ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲး, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးဖုခုၣ်ယုၢ်ဒီးလံ, ကနၢ်ဟူဘၣ်ဒီးတၢ်လၢပျၢၤလၢအမုာ်မုာ်ဒီးတဖျၢၣ်နီၤ. တၢ်လၢပျၢၤတဖျၢၣ်ဒီးမ့ၢ်ဒၣ်လၢ တၢ်လၢပျၢၤဝဲဒီးမ့ၢ်ဒၣ်လၢပှၤသ့ၣ်ခိၣ်ပှၤတၢ်အိၣ်တၢ်ယၢၤနီၤ. ပှၤသ့ၣ်ခိၣ်ပှၤတၢ်အိၣ်တၢ်ယၢၤန့ၣ် အဝဲကလဲၤဝဲသးဒ်လဲၣ်နီၤ, အိၣ်ခိးကနၣ်ပၠးနီၤ, မ့ၢ်မုာ်တမုာ်ဒီးတသ့ၣ်ညါဘၣ်နီၤ. လၢယဂီၢ်ဒီးမ့ၢ်ကနၣ်ထံဃဲဃဲဒီး မုာ်တမံၤယဲလီၤနီၤ. တၢ်မ့ၢ်သးတၢ်လၢပျၢၤဒီးအါဖျၢၣ်အါမံၤလီၤနီၤ, ဖိသ့ၣ်လံၤသ့ၣ်နီၤ. တနၢ်မ့ၢ်က့ဒီး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆိဝဲဒၣ်တၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ် ပှၤမုၣ်ပှၢ်ဒီးပှၤဖုပှၢ်အိၣ်ဒၣ်ခံဂၤ တဲဝဲဒၣ်. တၢ်လၢပှၤမုၣ်ပှၢ်ဒီးပှၤဖုပှၢ်ခံဂၤန့ၣ် ကဲဝဲဒၣ်ပှၤတၢ်အိၣ်တၢ်ယၢၤ, ကဲဝဲဒၣ်ပှၤသ့ၣ်ခိၣ်ဝၣ်ဘိနီၤ. ကဲဝဲဒၣ်ပှၤတၢ်အိၣ်တၢ်ယၢၤ ပှၤသ့ၣ်ခိၣ်ဝၣ်ဘိန့ၣ် တဲဝဲဒၣ်အိၣ်ဒီးစုလီၢ်ခီၣ်ခိၣ် အိၣ်ဒီးပျဲၢ်ဒီးဘီၣ်ကျီၢ်ပနၢ်ကသ့ၣ်ကဆီအိၣ်ဒီဒူၣ်ဒီထၢ တဲဝဲဒၣ်. ပှၤဒီမါဝၤခံဂၤန့ၣ် မ့မ့ၢ်ဃးဒီးလၢစုလီၢ်ခီၣ်ခိၣ်ကျီၢ်ဖိပနၢ်ဖိကသ့ၣ်ကဆီဒုးအိၣ်ခဲလၢာ်နီၤ, လၢဒီမါဝၤခံဂၤအကျါန့ၣ် တဲဝဲဒၣ်. အဒံၣ်အဖိန့ၣ်တအိၣ်နီတဂၤဘၣ်. တုၤမ့ၢ်လၢအဒံၣ်အဖိန့ၣ်တအိၣ်နီတဂၤဘၣ်န့ၣ် ဒီမါဝၤခံဂၤန့ၣ် ကွၢ်လီၤမဲာ်တဲထီၣ်လိာ်သး တဲဝဲဒၣ်တမ့ၢ်ဘၣ် ပှၤမုၣ်ပှၢ်ဧၢ, နၤဒီးယၤခံဂၤဒုး တၢ်အိၣ်တၢ်ယၢၤတဘၢဘၢ ကသ့ၣ်ကသ့ၣ်အိၣ် ကဆီကဆီအိၣ် ကျီၢ်အိၣ်ကျီၢ်အိၣ် ပနၢ်ပနၢ်အိၣ် ပျဲၢ်အိၣ်ပျဲၢ်အိၣ် ဒီဒူၣ်ဒီထၢဒီး ပကမၤဒ်လဲၣ်လၢပဒံၣ်ပဖိတအိၣ်နီတဂၤဘၣ်အံၤ. ဒီးအမါတဲအီၤသ့ၣ်ညါက့လဲၣ်, နပှၤဖုပှၢ်တၢ်ဒံၣ်တအိၣ်ဖိတအိၣ်ဘၣ်ဘျီ ပမၤတဘၣ်က့နၤ, ပမိၣ်သးဒီး ပမိၣ်သးဝဲပဒံၣ်ပဖိ, အမါတဲအီၤ. တဲဝဲဒၣ်အမါန့ၣ် ဒီးတၢ်ဒုးယံာ်ယံာ်ဒုး ပသးကပှၢ်လဲၣ်နၤ, ပဖိမ့ၢ်တအိၣ်နီတဂၤဘၣ်ဒုး ပစုလီၢ်ခီၣ်ခိၣ်သ့ၣ်တဖၣ်ဒုး မတၤတဂၤလဲၣ် လၢကအိၣ်အီၣ်က့ၤပတၢ်ပမ့ၢ်သံဒုး ပပျဲၢ်ပဘီၣ်သ့ၣ်တဖၣ်ဒုး ကအီၣ်ဂူာ်အီၣ်ဂီၤပတၢ်ကါအံၤလီၤ. ပကစၢ်ဒုး ပကသံဂီၤကလီလီၤလီၤ ပဒံၣ်တအိၣ်ပဖိတအိၣ်ဘၣ် ပကမၤဒ်လဲၣ်. ဘျီန့ၣ် ဒီမါဝၤခံဂၤန့ၣ် တၢ်ဆ့ၣ်နီၤဒီးတယာ်ထံတၢ်ဃဲ ဃဲဃဲနီၤ, ပမ့ၢ်ဘၣ်တဲဒီးလၢညါခါန့ၣ်နီၤ, ပှၤတဲဝဲအိၣ်ဒီးဝံအိၣ်ဒီးမီၣ် အိၣ်ဒီးချၢၣ်အိၣ်ဒီးဃီနီၤ. တၢ်အမါန့ၣ် ဆိကမိၣ်လီၤဝဲဒၣ်အသးနီၤ, တၢ်အံၤယဖိတအိၣ်ဘၣ်မၢ် ယၤအံၤ, တၢ်လၢယဖိတအိၣ်ဘၣ်အံၤ, ဒ်သိးလၢပှၤသူၣ်က့သးပှၢ်တဲဝဲဒၣ် တၢ်လၢနဖိတအိၣ်ဘၣ်န့ၣ် နဘၣ်လဲၤဃ့န့ၢ်ဝဲဒၣ်လၢချၢၣ်လၢဃီ လၢကျဲမုၢ်လၢကျဲဘိ, တဲဝဲဒၣ် နမ့ၢ်လဲၤဃ့န့ၢ်ဘၣ်ဖုနဖိန့ၣ် တၢ်မ့ၢ်သးကညီၤနၤန့ၣ် နကန့ၢ်ဘၣ်ဖုနဖိ. အဝဲနီၣ်ဘၣ်ကန့ၣ်ဘျီဒုးတၢ် အဝဲတဲဆၢဝဲဒၣ်အဝၤန့ၣ်နီၤ, တမ့ၢ်ဘၣ်ပှၤဖုပှၢ်ဧၢ, တဲဝဲဒၣ်ဘၣ်ဃးဒီးလၢပှၤမံၤပှၤပှၢ်လၢညါခါန့ၣ် တဲဝဲဒၣ်, တနီၤနီၤသ့ၣ်အဖိဒံၣ်တအိၣ်အဖိတအိၣ်ဘၣ်, တၢ်အဝဲပှ့ၤန့ၢ်ဝဲဒၣ်ပနဲပကး ဒီးကိၣ်ဖိနီဖိ, အဝဲမ့ၢ်လဲၤတလဲၤဃ့ဝဲဒၣ်လၢချၢၣ်လၢဃီဘၣ်န့ၣ် အဝဲလဲၤဃ့ဝဲဒၣ်လၢကျဲမုၢ်ကျဲဘိတဲဝဲ. အမ့ၢ်လဲၤဃ့ဝဲဒၣ်လၢကျဲမုၢ်ကျဲဘိဘၣ်န့ၣ် အဝဲလဲၤဃ့ဝဲဒၣ်လၢချၢၣ်လၢဃီ တဲဝဲဒၣ်. ခါအံၤဒုးဖဲတၢ်ဆၢကတီၢ်အိၣ်ဒီးပှၤအခါန့ၣ်ဒုးဘၣ်ဒီး ပကဘၣ်လဲၤဃ့န့ၢ်ကြီအသၢ, ပမ့ၢ်လဲၤဃ့န့ၢ်ဘၣ်ဖုးဒုး တၢ်မ့ၢ်သူၣ်ကညီၤသးကညီၤဝဲဒုး ပကန့ၢ်ဘၣ်ကြီပဖိတဂၤဂၤအသၢ. အဝၤန့ၣ် ကနၣ်ထံဒၣ်ဃဲ ဃဲဃဲလၢညါခါန့ၣ် ဘၣ်ဒီးအဝဲနၢ်ဟူဘၣ် ပှၤသူၣ်က့သးပှၢ်တဲကိၤတဲဒိအီၤန့ၣ် ကအိၣ်ဘၣ်ဖုးကနၢ်ဟူဘၣ်ဖုးဝဲတဘျီဘျီက့နီၤ. အဝဲတဲမ့ၢ်နၤ ပှၤမုၣ်ပှၢ်ဧၢ, နတဲတၢ်တထံၣ်ဒုးမ့ၢ်နၤ, လီၢ်ခၢၣ်ဝဲဒၣ်ယသးပ့ၤနီၣ် ယသးပ့ၤဒၣ်လၢလၢညါခါန့ၣ် ယနၢ်ဟူပှၤသူၣ်က့ပှၤသးပှၢ်တဲကိၤတဲဒိဝဲဒၣ်က့နၤ တဲဝဲ, ဖိမ့ၢ်တအိၣ်ဘၣ်န့ၣ် ဘၣ်ဂၤန့ၣ်တၢ် လဲၤဃ့န့ၢ်ဝဲလၢချၢၣ် လဲၤဃ့န့ၢ်ဝဲလၢဃီဒီးမ့ၢ်ဝဲကဲဃဲနၤ နတဲန့ၣ်. အမါတဲအီၤ မ့ၢ်လၢညါခါန့ၣ်တၢ် သးမိၢ်သးပၢ်န့ၣ်တဲကိၤသးက့, သးဖံသးဖုန့ၣ်တဲကိၤသးက့, ခဲအံၤဒုးတမ့ၢ်လၢပပှ့ၤကိၣ်ပှ့ၤနီတန့ၢ်ဘၣ်ဒုးတမ့ၢ်နၤ တဲဝဲ ကိၣ်ဖိနီဖိပနဲပကးသ့ၣ် ပကျိၣ်အိၣ်ပစ့အိၣ်ဒီး ပကဘၣ်လဲၤပှ့ၤန့ၢ်ကိၣ်ဖိနီဖိပနဲပကးတၢ် ပကဘၣ်လဲၤဃ့န့ၢ်လၢချၢၣ်လၢဃီ, ပမ့ၢ်တလဲၤဃ့န့ၢ်လၢချၢၣ်လၢဃီဘၣ်ဒုးတၢ် ပကဘၣ်လဲၤဃ့န့ၢ်လၢကျဲမုၢ်ကျဲဘိ, ဝဲတဲဝဲဒၣ်အဝၤန့ၣ်နီၤ. အိၣ်ဒီးအဝၤတဲမ့ၢ်ဝဲ, ပှၤမုၣ်ပှၢ်နတဲဒုးပှၤ ယသးပ့ၤနီၣ်သးပ့ၤ ယပီးနီၣ်ဘၣ်ဖဲနတဲအံၤလီၤ. ကဲ မ့ၢ်ကန့ၣ်ဒုး ခဲဂီၤကီၢ်တနံၤဒုး ပ ကလဲၤပှ့ၤန့ၢ်ကိၣ်ဖိနီၢ်ဖိ ပကလဲၤလၢချၢၣ်လၢဃီလီၤ တဲဝဲဒၣ်. အခဲအံၤန့ၣ် နဆိကမိၣ်ကွၢ်တဲဝဲဒၣ် ပကလဲၤဃ့လၢကျဲမုၢ်ကျဲဘိ မ့ၢ်ပကလဲၤဃ့လၢချၢၣ်လၢဃီလဲၣ်နၤ. ပှၤဝဲဆိကမိၣ် ဆိကမိၣ် ဆိကမိၣ် ဒီမါဝၤခံဂၤန့ၣ်တၢ် တဲဝဲဒၣ် ပမၤယါဒုးတပိၢ်တဘၣ်ဘၣ်. ပမ့ၢ်လဲၤဃ့န့ၢ်လၢကျဲမုၢ်ကျဲဘိလၢတၢ် ကျဲမုၢ်ကျဲဘိန့ၣ် ပှၤပိာ်ဝဲဒၣ်ဒီးတၢ်မုၢ်ဒီးတၢ်ဃၢ်ဒီးတၢ်ကမှံဒီးတၢ်ကလီဒီးတၢ်ယိာ်ဒီးတၢ်ပျဲၤဒီးတၢ်ဝံတၢ်နါလီၤ တဲဝဲဒၣ်. ပမ့ၢ်လဲၤဃ့န့ၢ်ဘၣ်ဖုးလၢကျဲမုၢ်ကျဲဘိဒုး ဘၣ်ဘၣ်မ့ၢ်တိဖုးကြီလၢ တၢ်ဝံတၢ်နါတၢ်ယိာ်တၢ်ပျဲၤ တၢ်တဂ့ၤတၢ်တဝါဘၣ်ဒုး ကကိးန့ၢ်ပှၤလီၤ တဲဝဲဒၣ်. ခဲဒီးပကဘၣ်လဲၤဃ့လၢချၢၣ်လီၤ တဲဝဲဒၣ်. အဝဲတဲဝဲဒၣ်အဝၤန့ၣ် ပကလဲၤဃ့လၢချၢၣ်ခါအံၤန့ၣ် နဲဒၣ်ဒီးလၢညါခါလၢနညါဘီၣ်ခါန့ၣ်ဒီး နကွၢ်ကသ့ၣ် နကွၢ်ကဆီဒုး နကဟးလၢပှၢ်မုၢ်သီထိပူၤ နကထံၣ်ဝဲချၢၣ်လၢ အဒိၣ်ဒိၣ်ထီထီဒုးကအိၣ်ဝဲတခိၣ်ခိၣ်ယဲၢ်ပှၤဖုပှၢ် ဒီးအဝၤတဲအီၤထံၣ်ဒုးထံၣ်ဝဲနၤချၢၣ်ဒ်သိးလၢ တၢ်လဲၤဃုအီၣ်တၢ်လဲၤဃုအီၣ်တၢ်လဲၤဃုကသ့ၣ်လဲၤဃုကဆီန့ၣ် တၢ်လဲၤထံၣ်ဝဲဒၣ်ချၢၣ်ဒုးအိၣ်တခိၣ်, တမ့ၢ်လၢအယံၤထဲန့ၣ်တဘၣ်. တနာ်မက့ဒုး ပမ့ၢ်လဲၤဒုး ပကလဲၤဃုအီၣ်လိၤ လဲၤဃုအီၣ်လိၤ ပကမံတီၢ်ဘုၣ်လံလီၤ. ပမ့ၢ်လဲၤတဟါက့ၤဒုး ပှၤဘၣ်ပှၤဒုးကနၣ်တကဲး ပမ့ၢ်မံတီၢ် ဃုအီၣ်တၢ်ဒိး ဃုအီၣ်တၢ်လၢ် ဃုအီၣ်ဒ့ၣ် ဃုအီၣ်ညၣ်တၢ် တသီခံသီဒီး ပကဟဲက့ၤ ကန့ၣ်ဒုးဘၣ်ပှၤကဘီတကဲးတဲဝဲ. တနာ်မက့န့ၣ် ပကလဲၤအီၣ်ဝံၣ်မ့ၤတခီတဘျီဒီး ပအိၣ်တၢ်လၢ တၢ်လီၢ်တၢ်ကျဲလၢဟံၣ်ပူၤဃီပူၤဒုး တၢ်အီၣ်တၢ်အီဒုး ပအီၣ်ဘၣ်ဒုးအီၣ်ဘၣ်မ့ၢ်လၢ တဲပမိၣ်သးအီၣ်က့ၤမးလၢ တၢ်အီၣ်လၢကစၢၢ်ကနၢၤယဲလီၤ. ဒီးအမါတဲအီၤကဲ မ့ၢ်ကန့ၣ်ဒုးတဟါညါအံၤန့ၣ် သးကလဲၤပှ့ၤပာ်ဝဲဒၣ် ကိၣ်ဖိနီၢ်ဖိပနဲပကး. အဝၤတဲအီၤ ပှၤမုၣ်ပှၢ် နမ့ၢ်အဲၣ်ဒိးလဲၤန့ၣ် လဲၤကၢ်ခီ လၢဂီၤဒုး ပကလဲၤဃ့န့ၢ်ပဖိလၢချၢၣ်ဖးဒိၣ်တထူၣ်န့ၣ် တဘျီန့ၣ်တၢ် အမါန့ၣ် ကၠီၤထီၣ်ဝဲဒၣ်က့န့ၣ်ဒီး လဲၤပှ့ၤန့ၢ်ဝဲကိၣ်ဖိနီၢ်ဖိန့ၣ် တၢ်ထံတၢ်နိၣ်တၢ်ဆၢထံတၢ်ထံ ပနဲပကး ပနဲနၢမူပနဲဝါနီၤ. အဝဲလဲၤပှ့ၤန့ၢ်ဝဲဒၣ်ဝံၤန့ၣ် တဲဝဲဟဲက့ၤကၠီၤဝဲတကၠီၤက့နီၤ. Sorry. တုၤမ့ၢ်လၢဟဲက့ၤကၠီၤဝဲတုၤလီၤဒုးတၢ် ပာ်လီၤဝဲဒၣ်လၢမ့ၤခိၣ်လီၢ်ခီၣ်ထံးန့ၣ်နီၤ. ဒွးဝဲဒၣ်လၢကလဲၤဃ့န့ၢ်ဖိဒုးတၢ် ကဘၣ်ပာ်ဝဲဒၣ်လၢအလီၢ်ဘၣ်က့လီၤ လၢဖယါက့ခီၣ်ထံးမတၤခီၣ်ထံးနီၤ တပာ်ကြီဝဲဒၣ်က့ဘၣ် တဲဝဲဒၣ်. တဘျီန့ၣ်ပှၤ လဲၤပှ့ၤကိၣ်ဟဲက့ၤတုၤလီၤဒုး အီၣ်လုၢ်ထံအီၣ်လုၢ်နိ တ့ကလံၤတ့ကလံၤ အသးကၠးကၠးနးနးနီၤ တၢ်ပှၤတၢ်အိၣ်တၢ်ယၢၤ တ့ကလံၤတ့ကလံၤအသးလီၤဒုး အီၣ်မ့ၤအီထံဝံၤလီၤဒုးတၢ်ခံး, တၢ်ခံးဝံၤလီၤဒုးတၢ် ပှၤဖုပှၢ်ဧၢ တဲဝဲဒၣ်, ခါဒုးပကဘၣ်မံဘၣ်ဂဲၤလိာ်အီၤဒုး ပကဘၣ်ဟူးထီၣ်ဂီၤဟူးထီၣ်သီ, ပကဘၣ်လဲၤတၢ်က့ၤတၢ်, ဒ်သိးလၢပတၢ်ပညိၣ်တၢ်တီပာ်န့ၣ် ဒ်သိးဒီးကလၢပှဲၤထီၣ်န့ၢ်ပှၤန့ၣ် ပှၤဖုပှၢ်ဧၢ ပကဘၣ်လဲၤလၢအဆိအချ့, ခဲကီၢ်ဒုးတၢ်ဆၢကတီၢ်မ့ၢ်လၢာ်န့ၢ်ပှၤဒုး ပမၤတဘၣ်ဘၣ်. ဝၤတဲအီၤ မံဂီၢ် ဘျီန့ၣ် ဒီမါဝၤခံဂၤန့ၣ် တဲလိာ်သးဘၣ်နၢ်လီၤဒုးမံဝဲဒၣ်န့ၣ်နီၤ. မံ မံမံတပျၢ်ဖိလီၤဒုး ဆၢကတီၢ်လၢ မုၢ်ဆ့ၣ်ဝါထီၣ်ဆိအိၣ်လီၤဒုး အမါန့ၣ်ဟူးထီၣ်ဖီမ့ၤလီၤနၤ. တုၤမ့ၢ်လၢအမါဟူးထီၣ်ဖီမ့ၤဘျီဒုး အဝၤန့ၣ် ပှၢ်တမံတန့ၢ်ယဲဘၣ်, ကနၣ်ထံဝဲဒၣ်လၢယၤကတၢၢ်လၢန့ၣ် အါ တၢ်အံၤဒုး ပကလဲၤဃ့န့ၢ်ပဖိဒုးတၢ် ယမါဟူးထီၣ်လံ. နီၢ်နီၢ်ဒုး ပမ့ၢ်လဲၤဒုး ပကဘၣ်လဲၤဒ်သိး ပဟူးထီၣ်ဒုး ပကဘၣ်ဟူးထီၣ်ဒ်သိးလီၤနၤတၢ်အံၤ. ဘျီခဲန့ၣ် အဝၤဒုးဟူးထီၣ်ပျၢ်ဝဲဒၣ်အမါခံန့ၣ်, ဟူးထီၣ်ပျၢ်အမါခံလီၤဒုးတၢ် အမါတဲအီၤ ပှၤဖုပှၢ်ဧၢ, ဒီး နဟူးထီၣ်ဂီၤဟူးထီၣ်သီမးလဲၣ်, တၢ်ဖီထီၣ်ဖီမ့ၤတဂၤလဲၣ်. ဒီးကိးဂီၤကိးဂီၤဒီးနတဟူးထီၣ်မး ပှၤဖုပှၢ်. အါ တၢ်တဂီၤညါအံၤဒီး လၢနဟူးထီၣ်တၢ်ဆၢကတီၢ်န့ၣ် တၢ်မံဒုးတမံတန့ၢ်လၢၤဘၣ် တဲဝဲဒၣ်. ဒီးမါတဲအီၤ နမံတန့ၢ်ဘၣ်န့ၣ်မ့ၢ် ပှၤဖုပှၢ်န့ၣ် ယဟူးထီၣ်ဒီး တမ့ၢ်လၢအသီၣ်အသဲမးထဲန့ၣ်တၢ်ယမး. အသီၣ်ဒုးတသီၣ်ဒုးတမ့ၢ်ဘၣ်, ပှၤမုၣ်ပှၢ်ဝဲတဲလၢ တၢ်ဆိကမိၣ်လၢတၢ်တဂီၤညါခဲအံၤဒုး ပကလဲၤဃ့န့ၢ်ပဖိဒုးတၢ် နဟူးထီၣ်ဘျီဒုး သးကဘၣ်ဟူးထီၣ်က့လီၤ. ပမ့ၢ်လဲၤဒုး ပကဘၣ်လဲၤဒ်သိးသိးလီၤ, ဒ်သိးဒုးပလဲၤကိးဂၤဒဲး တဲဝဲ. ဒ်သိးလၢနဟူးထီၣ်ဘျီဒုး သးဟူးထီၣ်ပျၢ်ဝဲဒၣ်နခံယါန့ၣ် တဲပကဘၣ်မၤလၢတၢ်ဃူတၢ်ဖိးလၢတၢ်အဲၣ်တၢ်ကွံ တဲဝဲဒၣ်အမါနီၤ. ဒီးတဲဝဲပှၤဖုပှၢ်နတဂီၤညါခဲဒုး နသူၣ်ဘၣ်နသးသ့ နသူၣ်ဘၣ်နသးဂ့ၤမးနီၤ. သူၣ်ဘၣ်သးဂ့ၤဝဲဒၣ် ပကလဲၤဃ့န့ၢ်ပဖိလၢချၢၣ်လၢဃီဒီး တဲဝဲဒၣ်အမါနီၤ. ကဲ မ့ၢ်ယၤန့ၣ် အမါတဲအီၤ နဟူးထီၣ်ဘၣ်လံဒီး လဲၤဘုၣ်လီၤက့ၤထီၣ် လဲၤဘုၣ်လီၤက့ၤဆီတထံၣ်, ပှၢ်ဝဲန့ၣ်တုၤလၢအမါမၢလီၤဒီး ခုဂ့ၤမး ဖှံဂ့ၤမးနီၤ. ဘျီန့ၣ် မၤဝဲဒၣ်ဂၤကျိၤ ဂၤကျိၤ ဂၤကျိၤဘျီဒီး တၢ်မ့ၢ်ဘၣ်ဃးဒီးလၢ အမါဒီးတ့အီၣ်ဖီဝံၤလီၤဒီး ကိးက့ၤဝဲဒၣ်အဝၤန့ၣ် ကဲဂၤဖုပှၢ်ဧၢ ဟးကထီၣ်အီၣ်မ့ၤအီထံခီ တဲဝဲဒၣ်, ပကတဲလၢနကမံထီၣ်တမ့ၢ်ဧါ. ဘၣ်မံ, အဝၤတဲအီၤ, မ့ၢ်ဘၣ်မံန့ၣ် တဲပကဆီအီၣ်ဒီးဘုဘုၣ်ဘုသးနီတကပၤခံကပၤ, သနာ်က့ဒီး ပကလဲၤဘိၣ်ဒီးမ့ၤတဘိၣ်. အၢ ဒီးအဝၤတဲအီၤ ဘိၣ်ဘၣ်ဘိၣ်ပျီၢ်ဧါ နမ့ၢ်ဘိၣ်ပျီၢ်ခဲကီး, ပလီၤဘဲမ့ၢ်ဒိၣ်န့ၣ် ပဖီတချုးဘၣ်ဘၣ်သ့ၣ်သ့ၣ်မး, အဝၤတဲအီၤ. အၢ ဒီးအမါတဲအီၤ မ့ၢ်ပှၤဖုပှၢ် ဘျီညါခဲန့ၣ် ဘိၣ်ထီၣ်မ့ၤဘိၣ်ထီၣ်ထံတၢ် အိးထီၣ်ဝဲဒီးထွံၣ်ဖိတဒုခံဒုဒီး ဝဲလဲၤဝဲဒၣ်လၢပှၢ်ပူၤန့ၣ်, လဲၤလဲၤဒီမါဝၤခံဂၤန့ၣ် လဲၤလဲၤတုၤဝဲဒၣ်လၢ ပှၢ်ဖးဒိၣ်ပူၤလံ, နဲဒၣ်ဝဲဒၣ်အမါန့ၣ် တဲဒီးဘၣ်ဃးလၢချၢၣ်ဒီးအဒိၣ်ကတၢၢ်တၢ်ထူၣ်န့ၣ်လီၤ. တၢ်ဟးဘၣ်တၢ်နံၣ်ပှဲၤအံၤ တၢ်လါပှဲၤအံၤန့ၣ် တဲဝဲဒၣ်ချၢၣ်ဒီးလၢကဒိၣ်နီၢ်တၢ်တထူၣ်ဒီးတအိၣ်ဘၣ် တဲဝဲ. တၢ်ထံၣ်ဘၣ်ဝဲဒၣ်ချၢၣ်ဒီးအဒိၣ်ကတၢၢ် ဝဲဒၣ်တၢ်တထူၣ်အံၤလီၤ ဝဲတဲအမါနီၤ. ကဲ အမါတဲအီၤ, နမ့ၢ်တဲလၢအဒိၣ်ကတၢၢ်တၢ်တထူၣ်န့ၣ် ခဲအံၤဒုးပကလဲၤကွၢ်ပၠးအီၤတထံၣ်, ဒီးအဝၤတဲအီၤ မ့ၢ်လဲၤကွၢ်ဒီးလဲၤကွၢ်ယၤ. ဘျီန့ၣ်လဲၤထီၣ်ဝဲဒၣ်ဒီမါဝၤခံဂၤန့ၣ်, ဒၢၣ်ထီၣ်ဒီးထံမီနတဂၤမီ ဘျီဒုးလဲၤထီၣ်ဝဲဒၣ်နီၤ. လဲၤထီၣ်တုၤဝဲဒၣ်လၢ ချၢၣ်ဖးဒိၣ်အခီၣ်ထံးန့ၣ် တဲချၢၣ်ဖးဒိၣ်တထူၣ်န့ၣ်ဒုး ပှၢ်အခီၣ်ထံးန့ၣ်တဲဝဲ, အိၣ်ဝဲခုၣ်ယုၢ် ကလးထိၣ်ဖိလံၣ်ဖိထိၣ်ဂ့ၢ်ဆီမံၤဟဲဝဲးဝဲဒၣ် အိၣ်ဒီဒူၣ်အခီၣ်ထံးနီၤ ဘၣ်ဒီးဝဲဖဲအသၣ်မံန့ၣ်ပိာ်ဆ့လီၤလဲၤန့ၣ်နီၤ. ဘၣ်ဝဲဖဲအသၣ်မံန့ၣ်ပိာ် ဘျီဒီးဒီမါဝၤခံဂၤန့ၣ်တၢ် ကျီန့ၢ်ဝဲဒၣ်သ့ၣ်ဒ့ ကျီန့ၢ်ဝဲဒၣ်ဝၣ်ဒ့န့ၣ်နီၤ ခွဲလ့ၤခွဲပျီချၢၣ်တထူၣ်နီၤ အခီၣ်ထံးန့ၣ် ပျီသ့ဝဲလၢနီၤ ပျီသ့ဘျီဒီးတၢ် ချၢၣ်သၣ်န့ၣ် အလီၤဘျီဒီး တဘၣ်လၢၤလၢသ့ၣ်လၢအပူၤခိၣ်မတၤခိၣ်ဘၣ်နီၤ ထိၣ်ဂ့ၢ်ဆီမံၤန့ၣ် ဟဲအီၣ်ဘၣ်ညါန့ၣ် တဲဝဲဒၣ် ဒီမါဝၤခံဂၤန့ၣ် ကွၢ်ကွၢ်ကွၢ်ဝဲဒၣ်န့ၣ် တနီၣ်လဲၤဃုအီၣ်ဃါအီၣ်လၢၤဘၣ်နီၤ. ကွၢ်ဝဲအပှၤအံၤ ချၢၣ်တထူၣ်ဒီးသၣ်ဒီး တၢ်ဟဲအီၣ်မးတဘၢဘၢအံၤ, တၢ်အံၤဒီး တၢ်မ့ၢ်ဟဲဝံဘၣ်ဒီးကျိဒုးဘၣ်ဒီးကကဲ တၢ်ကန့ၢ်ထိၣ်ဂ့ၢ်ဆီမံၤတဘ့ၣ်ခံဘ့ၣ်န့ၣ်, ဆိကမိၣ်ထီၣ်ဝဲနီၤ. အဆိကမိၣ်ထီၣ်ဝံၤဘျီဒီး ဝဲတဲပၠးညီမါနီၤ ပှၤဂီၢ်မုၢ်ပှၢ်တဲ မ့ၢ်သ့ၣ်ညါလၢချၢၣ်တခိၣ်အသၣ်မံဒီး သးကဟဲဝံဝဲဒီးကျိနီတထံၣ်နီၤ. အမါတဲအီၤ နဘၣ်ဆိကမိၣ်ဝဲန့ၣ်မးလဲၣ်နၤ ပှၤဖုပှၢ်န့ၣ် ဟဲဃ့န့ၢ်နဒံၣ် ဟဲဃ့န့ၢ်နဖိဒီး နကမၤဒီးလၢချံၣ်လၢပျၢ်လၢကျိဘိသ့ၣ်နၤကလဲၣ်နၤ. အိ မ့ၢ်ဒ်မ့ၢ် ပှၤမုၢ်ပှၢ်တဲဝဲတဲန့ၣ် ခီဒုးတဘၣ်ဘၣ် ဆိကမိၣ်ဝဲန့ၣ်ဒုး အတဘၣ်ဘၣ်, အမါတဲ ဆိကမိၣ်ဝဲန့ၣ်ဒုးတဂ့ၤဘၣ်. အၢ သးတဆိကမိၣ်လၢၤဘၣ် တဲဝဲကဲ, အမါတဲအီၤ နဆ့ၣ်နီၤကွၢ်တၢ်ဒုးဖးယံာ်ထီၣ်လံ. ခဲန့ၣ်နကဃ့န့ၢ်နဖိမ့ၢ်ယါ, နကဃ့န့ၢ်နဖိဒုး နကဘၣ်တ့ထီၣ်ဝဲဒၣ်တၢ်လီၢ်တၢ်ကျဲန့ၣ်တကဲး. တဘျီန့ၣ်တၢ် အဝၤန့ၣ်လဲၤကျီန့ၢ်ဝဲဒၣ်သ့ၣ် ကျီန့ၢ်ဝဲဒၣ်ဝၣ်န့ၣ် နတ့ကၠီမီန့ၢ်ဝဲဒၣ် ဒဲဖိကၠီၣ်န့ၣ်တကဲးဖိနီၤ, ဒ်သိးဒီးတ့အီၣ် ဒ်သိးဒီးပှၤကလုၢ်အီၣ်တၢ်ပာ်အီၣ်တၢ် နကတ့အီၣ်န့ၢ်ဒီးအလီၢ်တကဲးဖိမ့ၢ်နီၤ. ဘျီတၢ် တ့ကၠီမီန့ၢ်ဝဲတကဲးဖိလီၤဒီး ပာ်ထီၣ်ဝဲဒၣ်ကိၣ် ပာ်ထီၣ်ဝဲဒၣ်တၢ်ဆၢထံန့ၣ် ဒွဲၣ်ထီၣ်ဝဲဒၣ်ဒီးပနဲဝါန့ၣ် ပနဲဝါပနဲနၢမူန့ၣ် ဒွဲၣ်ထီၣ်ဘျီဒီးတၢ် ထိၣ်ဖးသဲကမီၤဃ့န့ၢ်ဝဲဒၣ်အဖိန့ၣ်နီၤ. ဃ့ဝဲန့ၢ်ဝဲဒၣ်အဖိဝံၤလီၤဒီးတၢ် ဘါလီၤဝဲဒၣ်ဒီမါဝၤခံဂၤန့ၣ်ဝံၤလံ. ဘါလီၤဝံၤလီၤဒီး ဟးက့ၤလီၤဝဲဒၣ်လၢထံကျိပူၤန့ၣ်နီၤ. တုၤမ့ၢ်လၢဟဲက့ၤလီၤလၢထံကျိပူၤဒီးတၢ် ဒီမါဝၤခံဂၤန့ၣ် ပမ့ၢ်ဘၣ်တဲယၤလဲၣ်နီၤ, ဃုဘုးအီၣ်ဆွဲၣ် ဃုဘုးအီၣ်သဒီၣ် ဃုဘုးအီၣ်ဒ့ၣ်ဘု ဃုဘုးအီၣ်ညၣ်လံၣ်န့ၣ်နီၤ, ဒီးသ့အံၤဒီးသ့ဘိန့ၣ် ဒီမါဝၤခံဂၤန့ၣ် တဖျၢၣ်ဖိလီၤဒီးတၢ် ဖီထီၣ်ဝဲဒၣ်ဒ့ၣ်ဘုညၣ်လံၣ်ဒီးတၢ် ဒီးသ့အံၤသ့ဘိန့ၣ် အီၣ်ဝဲဒုးဝံၣ်ဝံၣ်ဘဲဘဲနီၤ, အီၣ်ဝဲအီၣ်ဝံၤဝံၤဘျီဒီးမုၢ်ဘၣ်နီၤ. မုၢ်ဘၣ်လူၤတဲလိာ်သးဒီး ဒီမါဝၤခံဂၤန့ၣ် ပှၤဖုပှၢ်ဧၢ, တၢ်ဒ်သိးလၢပဟဲဃ့န့ၢ်ပဖိဒုး ပကဘၣ်လဲၤမံညီလၢချၢၣ်တထူၣ်န့ၣ်အခီၣ်ထံးဧါဒီးနၤ. ပှၤန့ၣ် အဝၤန့ၣ်တဲအီၤ မ့ၢ်ဒုးမ့ၢ်နီၤ ပှၤမ့ၢ်လဲၤမံလၢချၢၣ်ခီၣ်ထံးဒီး အပိၢ်ဒုးဘၣ်န့ၣ်တမျိုးက့နီၤ, မ့ၢ်ပကမံမီၢ်အကၠိအကၠီတမံၤမံၤယါ မ့ၢ်ပကန့ၢ်ဧါတန့ၢ်ဘၣ်ခီဒီး ပကမ့ၢ်လဲၤမံလၢချၢၣ်ခီၣ်ထံးဒီး ပကသ့ၣ်ညါဘၣ်တၢ်ဆၢတၢ်တလီၤနီၤ. အၢ ဒီးအမါတဲအီၤကဲ, ပလဲၤထီၣ်မံလၢချၢၣ်ခီၣ်ထံး မ့ၢ်ကန့ၣ်န့ၣ် ဒီးမိၢ်ဝၤခံဂၤန့ၣ် ကျီန့ၢ်ဒီး ဘၣ်မီတဂၤတမီလီၤဒီး တဲအီၤတထံတဂၤတမီလီၤဒီးထီၣ်ဝဲဒီးကျီအဒိန့ၣ်ခီၣ်ထံးန့ၣ်လီၤ. ထီၣ်ဝံၤဘျီဒီးတၢ် ကျီန့ၢ်ဝဲဒၣ်လိၣ်လၢ်န့ၣ် တဂၤတဘ့ၣ်ခံဘ့ၣ်လီၤဒီး ဒါလီၤဝဲဒၣ်ဖဲ အတ့ထီၣ်ဝဲဒၣ် ဒဲဖိကၠီလၢာ်န့ၣ်နီၤ. တ့ထီၣ်ဝဲဒၣ်ဒဲဖိကၠီန့ၣ် ဝံၤဘျီဒီး ဝဲမံနီၤဖဲဒၣ်ဒါလီၤဝဲလိၣ်လၢ် ဖဲဒဲဖိကၠီခီၣ်ထံးန့ၣ်နီၤ. မုၢ်ဟါလီၤတၢ် ဝဲဒွဲၣ်ထီၣ်ဒီးပနဲပကးန့ၣ် ဝဲထူဖးသဲကမီၤဝဲဒၣ်ဒီး ဘၣ်လီၤဝဲဒၣ်ဝဲမံဝဲဒၣ်န့ၣ်နီၤ. မံ မံဝဲဒၣ်တပျၢ်ဖိန့ၣ် ဝဲဖုသ့ၣ်နီၣ်ဝဲနီၢ်လိာ်သးန့ၣ် ဝဲကိးဝဲဒၣ်အဝၤန့ၣ်နီၤ. အဝဲကိးဝဲဒၣ်အဝၤန့ၣ် တဲဝဲဒၣ်တမ့ၢ်ဘၣ် ပှၤဖုပှၢ်ဧၢ မ့ၢ်နမံမီၢ် မပျီယိာ်ယဲၢ်မနုၤလဲၣ်. အဝၤတဲအီၤ ပှၤသးဝဲဒၣ်ဒီး ပှၤသးမံဒၣ်အံၤ တၢ်မဟါသးထံၣ်ဝဲဒၣ်ထိၣ်ဂ့ၤဆီမံၤတၢ်အုးတၢ်သွီၣ်အါန့ၣ် ပှၤသးမံမီၢ်ထိၣ်သးလူၤတၢ်အုးတၢ်သွီၣ်ဒီး ထိၣ်မံၤဆီမံၤ ထိၣ်ဂ့ၤဆီမံၤ ဟဲအီၣ်ဟဲအီတၢ်ဒီဒူၣ်ဒီထၢန့ၣ် သးမံမီၢ်မးသးပျီသီခီ သးတယာ်ဘၣ်နဘၣ်လီၤဘၣ်တဲဝဲ. တဲဝဲဒၣ်ပှၤမုၣ်ပှၢ်နဲမး နမံမီၢ်တၢ်လီၤတိၢ်လီၤဆီမံၤမံၤကဲ တဲဝဲဒၣ်လီၤတိၢ်လီၤဆီဘၣ်သးဒုးတမံၤနၤ ပှၤဖုပှၢ်, သးမံမီၢ်လၢ သးန့ၢ်အီၣ်ဝဲဒၣ်ချၢၣ်သၣ်တဖျၢၣ် တဲဝဲဒၣ်, ဘၣ်ဃးလၢချၢၣ်သၣ်တဖျၢၣ်န့ၣ်ဒုး အလီၤဆီလိာ်ပှၤဂၤနၤ တဲဝဲဒၣ်, ချၢၣ်သၣ်တဖျၢၣ်န့ၣ် အတကိးန့ၣ် ထဲစုမုၢ်လီၤ အဝဲန့ၣ် ထဲစုခိၣ်သၣ်ညါကဲ တဲဝဲ. အဝၤတဲအီၤ မ့ၢ်ကန့ၣ်ဒုး နအီၣ်ဘၣ် ဒီးသးအီၣ်ဝဲ သးမံမီၢ်လၢသးကလၤန့ၣ် သးအီၣ်မး တဲဝဲ. နမ့ၢ်အီၣ်ဘၣ်ကန့ၣ်ဒုး နန့ၢ်ဘၣ်ဖိတဂၤလံ တဲဝဲ ပှၤမုၣ်ပှၢ်ဧၢ. တဘျီန့ၣ်တၢ် တဲ တဲဒၣ်ဒီမိၢ်ဝၤခံဂၤန့ၣ် ဒီတနၤကျၢၤတမံလၢၤဘၣ် တဲဝဲ တုၤလၢမုၢ်ဝါန့ၣ်နီၤ. တုၤလၢမုၢ်ဝါလီၤဒီး ဒီမိၢ်ဝၤခံဂၤန့ၣ် ဟးက့ၤလီၤဖီမ့ၤလၢထံကျိပူၤန့ၣ်နီၤ. ဖီမ့ၤတပျၢ်ဖိလီၤဒီး ဃုအီၣ်ဃးအီၣ်ဒီးတၢ်တပျၢ်လီၤဒီး အီၣ်ဝံၤအီၣ်ဝံၤဝဲဟးက့ၤဝဲဒၣ်လၢဟံၣ်န့ၣ်နီၤ. တုၤမ့ၢ်ဟးက့ၤ ဟးက့ၤ ဟးက့ၤ ဟးက့ၤတုၤလၢဟံၣ်န့ၣ် ဟးက့ၤတုၤလၢဟံၣ်ဘျီဒီးတၢ် အပျဲၢ်အဘီၣ်လၢကွၢ်ကသံၣ်ကွၢ်ကဆီ ကွၢ်ကျီၢ်ကွၢ်ပနၢ် ဒီးအပျဲၢ်ပိာ်မုၣ်သ့ၣ်အိၣ်လၢဒၢးအိၣ်တနီၤနီၤ ဘုထီၣ်ဖီၣ်ဆီနီၤ. ဘျီဒီးတုၤမ့ၢ်လၢအသ့ၣ်ခိၣ်က့ၤတုၤလီၤဒီး ဝဲကးဝဲဒၣ်အသ့ၣ်ခိၣ်န့ၣ်နီၤ တမ့ၢ်ဘၣ်သ့ၣ်ခိၣ်, နလဲၤဃ့န့ၢ်နဖိဒီးဒီတနၤကျၢၤဒီး နကဘၣ်သ့ၣ်ညါဘၣ်အကၠိအကၠီမံၤမံၤဧါဒီး သ့ၣ်ညါဒုးသ့ၣ်ညါနၤ တဲဝဲမး, ပှၤဖိသၣ်အကၠိအကၠီ အဒုးသးတသ့ၣ်ညါက့ဘၣ် တဲဝဲ သးမံမီၢ်လၢ သးအီၣ်ဘၣ်ဝဲဒၣ်ချၢၣ်သၣ်တဖျၢၣ်, တဲဝဲဒၣ်ချၢၣ်တထူၣ်န့ၣ် အသၣ်ဒုး အသးအီၣ်တဖျၢၣ်န့ၣ် အဝဲလီၤဆီဝဲဒၣ်တကဲး တဲဝဲ. တၢ်လၢချၢၣ်တထူၣ်န့ၣ် အသးအီၣ်သၣ်တဖျၢၣ်န့ၣ် ထဲဝဲဒၣ်စုခိၣ်သၣ်ညါ တဲဝဲ. ဘၣ်ဃးဒီးလၢအပျဲၢ်အဘီၣ်သးအိၣ်ဒီးပှၤကညီလၢအသးပှၢ်ထီၣ်ဒီးအိၣ်တနီၤယ့နီၤ, ပှၤကညီလၢအမုၣ်ကနီၤဒီးအိၣ်တနီၤနီၤ, ပှၤကညီလၢအဘၣ်ဒံးဘၣ်ဖိဒီးအိၣ်ဒီးတနီၤနီၤနီၤ. တနီၤနီၤတဲဝဲဒၣ်တၢ် လၢညါခါန့ၣ် သးဒၢထီၣ်သီန့ၣ် သးမံမီၢ်ဝဲဒၣ်လၢပှၤဟ့ၣ်အီၣ်သးတၢ်သူတၢ်သၣ် တဲဝဲဒၣ်. တနီၤနီၤန့ၣ် မံမီၢ်ဝဲဒၣ်လၢ ပှၤဟ့ၣ်လီၤအဖီ ဝဲဒ့ထီၣ်ဖီနီၤ. မ့မ့ၢ်လၢဖီခီန့ၣ် အတက့ၢ်လၢဖိပိာ်မုၣ် တဲဝဲဒၣ်. မ့ၢ်လၢတၢ်သူတၢ်သၣ်ခီန့ၣ် အတက့ၢ်လၢဖိပိာ်ခွါဒီး တဲဝဲဒၣ် မ့မ့ၢ်ဒၣ်ယၤနီၤ. ဘျီဒုးသ့ၣ်ခိၣ်မုၣ်ပှၢ်ဒီးသ့ၣ်ခိၣ်ဖုပှၢ်န့ၣ်တၢ် တဘျီန့ၣ်တဲဝဲဒၣ် အမါန့ၣ်နီၢ်လိာ်သးလီၤနီၤ. တမ့ၢ်လၢနီၢ်လိာ်သးလီၤဒုး ပှၤအီၣ်မ့ၤတဝံၣ်အီထံတဝံၣ်ဘၣ် တဲဝဲဒၣ်အဝၤန့ၣ်နီၤ. ပှၤဖုပှၢ်ဧၢ, နတဲပှၤဒၢထီၣ်မ့ၢ်ကၢ်အံၤခီဧါ, ဒီးပှၤဒၢထီၣ်ကၢ်ဒီးနမၤကပ့ၢ်ဝဲလဲၣ်, တဲဝဲနအီၣ်မ့ၤတဝံၣ် နအီထံတဝံၣ် မ့ၢ်နၢဘၣ်နၤဒီး နမိၣ်သးဘှီးခဲလၢာ်လီၤဒီး တဲပှၤဒၢဒီး နမ့ၢ်ဒၢကၢ်အံၤအါဒၢဒၢဒီး တဖျၢၣ်ဖိဒီးနကဘၣ်ထူကၢလီၤဒီး တဲဝဲ. အဝၤတဲအီၤ တသ့ၣ်ညါယဘၣ် ပှၤမုၣ်ပှၢ်ဧၢ, ထူကၢတထူကၢဒီး တၢ်လၢခံလၢပျၢၤဒီး နမိၢ်နပၢ်နဖံနဖုပှၤကိးဂၤဒဲးဒီး ဒၢဘၣ်ဒံၣ်ဒၢဘၣ်ဖိဒီး အါဒၢဒီးအါမံၤလီၤ တဲဝဲ. အပျဲၢ်အဘီၣ်လၢ ဒၢဘၣ်ဝဲသ့ၣ်တဖၣ်န့ၣ်ဒီး တၢ်တဲအီၤက့နီၤ. တမ့ၢ်ဘၣ် သ့ၣ်ခိၣ်မုၣ်ပှၢ်အံၤ, တၢ်လၢနဒၢထီၣ်သီန့ၣ် ဘၣ်ဂၤဂၤနကၢ်န့ၣ်လီၤ တဲဝဲ. နအီၣ်တဝံၣ် နအီတဝံၣ်ဘၣ် မ့ၢ်နၢဘၣ်နၤသ့ၣ် နမိၢ်သးဘှီးခဲလၢာ်လီၤ တဲဝဲ. အတဘၣ်တၢ်နီတမံၤဘၣ် တဲဝဲ တုၤလၢမ့ၢ်လၢနဒၢပှၢ်ထီၣ်တဘျီန့ၣ် နအီၣ်ဝံၣ်နအီဝံၣ်လီၤ ဖဲတၢ်သၢလါတၢ်ခံလါအတီၢ်ပူၤန့ၣ်လီၤ. အၢ ဒီးမ့ၢ်ကန့ၣ်ဒီး တဘၣ်နီတမံၤဘၣ် တဲဝဲ. ပှၤဝဲအိၣ်ဒီးတၢ်န့ၣ် တယံာ်တမီၢ်လဲၣ်, န့ၣ်ဒီးလၢခံလါလၢသၢလါဒီး ဝဲအီၣ်ဝံၣ်အီၣ်ဝံၣ် အီဝံၣ်ထီၣ်က့ၤနီၤ, အဂံၢ်အဘါဒီးဟဲအိၣ်ထီၣ်က့ၤလံနီၤ. ဟဲအိၣ်ထီၣ်က့ၤလီၤဒုး ပမ့ၢ်ဘၣ်တဲဒီးလၢ အဖိန့ၣ် အခါဘၣ်ဒီးလၢ တၢ်ခွံလါပှဲၤထီၣ်လံဒီးန့ၣ် အဖိတဂၤန့ၣ်အိၣ်ဖျဲၣ်လီၤနီၤ. တုၤမ့ၢ်လၢအတၢ်အိၣ်ဖျဲၣ်လီၤလီၤဒုး အဖိန့ၣ်ပိာ်ခွါနီၢ်ကၠါ တဲဝဲဒၣ်. တုၤမ့ၢ်လၢအဖိပိာ်ခွါလီၤဒုးတၢ် အဝၤန့ၣ်သူၣ်ခုသးခုမးနီၤ. သူၣ်ခုသးခုလီၤဒုး တၢ်န့ၢ်ဘၣ်ဖိတဂၤလံ. တဘျီညါခဲဒုး မ့မ့ၢ်လၢသးမ့ၢ်သံန့ၣ် တဲဝဲဒၣ် သးဖိတဂၤဒုး ကအီၣ်က့ၤဝဲဒၣ်သးစုလီၢ်ခီၣ်ခိၣ် ကအီၣ်က့ၤဝဲဒၣ် သးကျီၢ်သးပနၢ်သ့ၣ်တဖၣ်အံၤ ဝဲကကွၢ်ထွဲဒီးကမၤအီၣ်က့ၤဝဲဆူညါခီ. မ့ၢ်လၢသးချုးသးကၠီၤတအိၣ်ဘၣ်ဒုး ပှၤတၢ်ကကိးဘၣ်သးဒုးရၤမး တဲဝဲဒၣ်. အမါတဲအီၤ နန့ၢ်ဘၣ်ဖိခွါတဂၤဒုး နသးခုလံနီၤန့ၣ်, အါ သးခုဝဲယၤပှၤမုၢ်ဝါ တဲဝဲ. ပှၤတၢ်ပဘၣ်လဲၤဃ့လဲၤချၢၣ် ဘၣ်လဲၤဃ့လဲၤဃီန့ၣ် တဲဝဲ တမ့ၢ်တၢ်ဘီၣ်လီၢ်ဘၣ်, ပဘၣ်လဲၤမံထီၣ်ဘုၣ်လံနီၢ်ကၠါ ဖိန့ၣ်လိၤလိၤအိၣ်တဂၤအံၤန့ၣ် တဲဝဲ. ပကဘၣ်ကုာ်ဂံၢ်ကုာ်ဘါ ဘၣ်တူၢ်နာ်သးန့ၣ်တခီလၢၤဘၣ် လၢပှၢ်မုၢ်သီထိပူၤန့ၣ် ပှၤအမါတဲအီၤ နတဲနာ်က့န့ၣ် အါတလၢလီၤ ခဲအံၤနန့ၢ်ဘၣ်လံ, ကရီကၠီၤလၢနဒ့ၣ် ကရီကၠီၤလၢနဖိဂီၢ်. ပှၤကရီကၠီၤထီၣ်ဝဲဒ့ၣ် ကၠီၤထီၣ်ဝဲဖိန့ၣ် နီၢ်အိၣ်ဒီးဝဲဒၣ်န့ၣ် တနံၤဘၣ်တနံၤ တနံၤဘၣ်တနံၤန့ၣ် တဲဝဲ တၢ်ဆၢကတီၢ်န့ၣ် ဖဲအီၣ်မ့ၤသ့အီၣ်ကိၣ်သ့ထီၣ်လံနီၤ. ဖဲအီၣ်မ့ၤသ့အီၣ်ကိၣ်သ့န့ၣ် တဲဝဲဒၣ်အမိၢ်ဒီးအပၢ်န့ၣ် ဒုးအီၣ်ဝဲဒၣ်မ့ၤန့ၣ် အန့ၣ်အီၣ်ထီၣ်မ့ၤသီဒ်လီၤနီၤ. အပၢ်ဖီန့ၢ်အမ့ၤတပူန့ၣ် တဲဝဲဒၣ်ဖဲပှဲၤပှဲၤကီၢ်န့ၣ် အပၢ်ဘ့ၣ်န့ၢ်အီၤန့ၣ် အမ့ၤတပူန့ၣ် အီၣ်ဝဲဒၣ်လၢာ်ပျီနၤ တဲဝဲဒၣ်. မ့ၤတပူဒီးအီၣ်လၢာ်လီၤဒုး ဖိတဂၤဒီးအနီၢ်ဆံးက့ၤဒံးဒံးဒီး ဖီန့ၢ်အမ့ၤတပူဒီးအီၣ်ဝဲလၢာ်ယၤလဲၣ် ဖိဒီးအီၣ်တၢ်ဆူၣ်တၢ်လံနၤ. အပၢ်န့ၣ်ဆိကမိၣ်နီၤ. ဘျီန့ၣ် ဒုးအီၣ်ဝဲဒၣ်တနံၤဘၣ်တနံၤ, တနံၤဘၣ်တနံၤဒီး ပှၢ်တနံၤဒီးအလၢာ်အါထီၣ်ဒီးတပူ, တနံၤဒီးအလၢာ်အါထီၣ်ဒီးတပူ, တနံၤဒီးလၢာ်အါထီၣ်ဒီးတပူနၤ တဲဝဲဒၣ်. အ့ဟ့ၣ်နၤ ဖိဒီးအီၣ်တၢ်ဆူၣ်တၢ်လံ. ဘျီခဲန့ၣ် ဝဲတဲဝဲလၢအမါန့ၣ် တမ့ၢ်ဘၣ် ပှၤမုၢ်ပှၢ်နၤ နဖိခွါတဂၤဒုးအီၣ်တၢ်ဆူၣ်တၢ်လံနၤ တဲဝဲ. အီၣ်တၢ်ဆူၣ်ယၤဒုးမၤပ့ၢ်ဝဲလံ. အမါတဲ နတဲဒၣ်ယၤန့ၣ်ဘၣ်လဲၣ် ပှၤဖိပှၢ်, နဖိဧၢ, နအီၣ်တၢ်ဆူၣ်အီၣ်တၢ်လၤဖဲကီၢ်ဝဲန့ၣ်, ခါဒၣ်တသ့ၣ်ညါဒံး စုစ့ၣ်စုဆၢဒီး တၢ်သံတၢ်မူဝဲတသ့ၣ်ညါဒံးဒီး, မ့ၢ်တုၤလၢအသ့ၣ်ညါဝဲဒုးအီၣ်ဝဲဒီးကတယာ်ဝဲယၤသု, နကဲလၢသ့ၣ်ခိၣ်ဖးဒိၣ်ဒီတဂၤညါဒီး ခါအံၤမးတလၢာ်ကွံာ်နကဆီတဒုဒံးဒီး တမ့ၢ်ဒုးမ့ၢ်ယဲခဲဂၤဖိပှၢ်တဲယတဲတၢ်တဲန့ၣ်ဒုး, အဆူၣ်ဒုးဆူၣ်တစဲးဖိ, ခီဒုးအမ့ၢ်ဒိၣ်ဘျီဒုးတယာ်ဘၣ်လဲၣ်နီၤ, ဘၣ်လီၤအမါတဲအီၤ. ဘျီန့ၣ် အိၣ်ဒီးဝဲဒၣ်န့ၣ် ပှၤအီၣ်ဆူၣ်န့ၣ်ဒိၣ်ထီၣ်ချ့လီၤဖိသၣ်န့ၣ်နီၤ. တဲဒၣ်ဖဲဒိၣ်ဝဲဒၣ်န့ၣ် ဖဲ 5 နံၣ်န့ၣ်နီၤ, ဖဲ 5 နံၣ်န့ၣ်, ပှၤကညီ 5 နံၣ်ဒုးအီၣ်ဘုသးဒုးတဘျီတပိနၤတဲဝဲ တဘျီတပိ, တဘျီတပိ, ယအီၣ်တဘျဲဒီးတပိန့ၣ်နီၤ. အီၣ်ဝဲတဘျဲဘၣ်ဘျီဒုးတၢ်, အဝဲတဲဝဲဒၣ်အပၢ်န့ၣ် ပၢ်ဧၢ, ပၢ်ဧၢ နဖီန့ၢ်ယဘုယမ့ၤဒီး ယဂၤဒိၣ်လံနၤ, နကဲမးလၢသ့ၣ်ခိၣ်အဘိဒီး ဖီလၢပှၢ်ပှၤထီၣ်ခံပိမး တဲဝဲ. တၢ်နဖီတပိလီၤဒုး ဘီၣ်တဘျဲဒီး ပှၢ်အပၢ်န့ၣ်ကွၢ်လီၤဒုး, ဖိဒုး အီၣ်ဘုသးတပိမးအီၣ်တဘျဲဒီး တဘျီလီၤဒီး ဝဲဘီၣ်တပိမးအီၣ်တလၢာ်ဒီး, ဘျီန့ၣ် ဝဲတဲဝဲဒၣ်အမါန့ၣ် ပှၢ်နဖိတဂၤဒုး အီၣ်ဖှီၣ်အီၣ်ယာ်လီၤပှၤသု, နမၤတၢ်အံၤ. အမါတဲအီၤ တမ့ၢ်ဘၣ် ပှၤဖုပှၢ်ဧၢ, နဖိန့ၣ်နလဲၤဃ့န့ၢ်ဝံၤလံဒီး နန့ၢ်ဘၣ်လံ, နန့ၢ်ဘၣ်လံဒီး တၢ်အအီၣ်ဝဲအီဝဲဒီး, ဖဲကအီၣ်ဝဲအီဝဲန့ၣ် တၢ်နဖိဧၢ, တမ့ၢ်ပှၤဂၤဖိဒီး, အအီၣ်ဝဲနာ်က့န့ၣ် ကစၢ်ဖိလီၤ, အအီၣ်ဝဲနာ်က့န့ၣ် နဂံၢ်နဘါလီၤ. ဒီးဘၣ်မနုၤလီၤလၢနလုၢ်အီၣ်နဟ့ၣ်အီၣ်တကဲလၢၤဘၣ်ကန့ၣ်ဧါ. ဟ့ၣ်အီၣ်တကဲဘၣ်န့ၣ် တမ့ၢ်ဘၣ် ဂီၤမုၢ်ပှၢ်ဟ့ၣ်အီၣ်ကဲ တဲဝဲဒၣ်, သးကွၢ်လၢသးအီၣ်တၢ်န့ၣ် လီၤဆီလီၤလးဘၣ်သးနၤ တဲဝဲ. အမါတဲအီၤ လီၤဆီလီၤလးဒၣ်ဝဲနဖိလီၤ, တမ့ၢ်ပှၤဂၤဖိဘၣ် နတဲန့ၣ်ဒုး, ဒ်သိးဒီး နတအဲၣ်နတကွံနဖိဘၣ်ခီဒီး ပှၤမုၢ်ပှၢ်တဲဝဲ သးအဲၣ်ဒုးသးအဲၣ်ဝဲသးဖိဒီး တဲဝဲ, တမ့ၢ်သးသးကွၢ်လၢသးအီၣ်တၢ်န့ၣ် လီၤဆီလီၤလးဘၣ်သးလီၤ တဲဝဲ. ပှၢ်တဘျီညါခဲန့ၣ်တၢ်, ဒီမိၢ်ဝၤခံဂၤန့ၣ် တပျုၢ်တပျုၢ်ကွၢ်ကွၢ်ဒၣ်အဖိဂၤန့ၣ် ဖီဝဲဒၣ်ခံပိ ခံပိ ခံပိယံာ်ယံာ်ဒီး အီၣ်တဘျဲလီၤဘၣ်နၤ, အီၣ်တဘျဲလီၤဒီး ယံာ်အီၣ်ဒီးသၢပိ, သၢပိ သၢပိယံာ်ဒီးလွံၢ်ပိ, လွံၢ်ပိ လွံၢ်ပိ ယံာ်အီၣ်လၢဒီးယဲၢ်ပိနၤ, ပှၢ်မုၢ်သးယဲၢ်ပိန့ၣ် ဖီထီၣ်ဒုးဖဲဃီဒီး လၢအိၣ်တစှၤယံာ်ဘၣ်နီၤ. ယံာ်ထီၣ်ဒိၣ်ထီၣ်ယလီၤ အီၣ်ပိာ်ပိာ်ဒီးဒိၣ်ထီၣ်ရီၤရီၤနီၤ အိၣ်ဒၣ်လၢအနံၣ် 10 ဘျီဒီး, ပှၤကညီနံၣ် 10 န့ၣ် တဲအီၣ်ဘုသးန့ၣ် လၢာ်ညီယဲၢ်နၤနီၤ တဘျီန့ၣ်ယဲၢ်နၤ, တဘျီန့ၣ်ပိာ် 10 န့ၣ်ဒီး, တဘျီန့ၣ်ပိာ် 10, တဘျီန့ၣ်ပိာ် 10 လီၤ ပှၢ်ပာ်ကွၢ်လီၤဒီး တဘျီပိာ် 10 လီၤဒီး ပှၤအီၣ် အီၣ်ဝဲဒၣ်န့ၣ် ပှၢ်တၢ်အီၣ်ထိ မ့ၤန့ၣ် အီၣ်တကးအံၤဘၣ်နီၤ ပှၤအီၣ်ဝဲဒၣ်ဒီးတၢ်ဖံးတၢ်ညၣ်ယဲ အပၢ်ဒုးကွၢ်လုၢ်အီၣ်က့ၤလၢပှဲၤလီၤသ့ၣ်ညါန့ၣ် အပၢ်လုၢ် လုၢ်လုၢ်လုၢ်ဘၣ်ဃးလၢကျီၢ်ဒုးလၢာ်လံ, ဆါလီၤဒီးကျီၢ်မတၤန့ၣ်, ဝဲအီၣ်ဟ့ၣ်အီၣ်ဒီးဖိခွါလၢကျီၢ်ညၣ်မတၤနီၤ, အဝဲဆါပယၤ ပှ့ၤန့ၢ်ဒီးအဖိကိၣ်ပယၤနီၤ ဒီးကူကၤ ယကျီၢ် 100 200 န့ၣ်လၢာ်နီၤ, ယကျီၢ်လီၤလၢာ်လီၤဆါလီၤဒီးပနၢ်, ဆါလီၤပနၢ်လီၤဒီးပနၢ်လၢာ်, ဆါလီၤဒီးကဆီ, ဆါလီၤဒီးကဆီန့ၣ် ဆါလီၤ ဆါလီၤ ဆါလီၤလၢာ်နီၤ, ဆါလီၤ ဆါလီၤလၢာ်လီၤဒီး ပှၢ်တရူးနီတမံၤဒီး အိၣ်ကတီၢ်က့ၤလၢ ဟီၣ်ခိၣ်လီၢ်ကပ့ၤလီၤနီၤ, ဆါလီၤကွံာ်ဟီၣ်ခိၣ်ကပ့ၤ, ဘၣ်ဃးလၢကျီၢ်လီၢ်သဝီလီၢ်စ့ၤလီၢ်နၤလီၢ်နီၤ ဆါလီၤ ဆါလီၤလၢာ်နီၤ, ဆါလီၤ ဆါလီၤလၢာ်လီၤဒီး ပှၢ်အိၣ်တီၢ်က့ၤလၢထူလၢစ့ၤသ့ၣ်တဖၣ်လီၤ. တဲဝဲကမုၢ်ပှၢ်ဧၢ, တၢ်အံၤဒုးပကဘၣ်ဆါလီၤဒီးထူဒီးဆါလီၤဒီးစ့ဧါဒီး, ဘၣ်ဃးလၢကျီၢ်ပနၢ်ကသ့ၣ်ကဆီထီၣ်ခိၣ်လီၢ်ကပ့ၤလီၤလၢလၢာ်ဒီးဖိတဂၤဒီး ဟဲအီၣ်ဖီဝဲတီတီလီၤဝဲန့ၣ် အမါတဲအီၤဘၣ်လၢအဒိၣ်ထီၣ်ခါဒီးအီၣ်ဒၣ်ဝဲ ဖှီၣ်လီၤယၢ်လီၤသ့ၣ်ညါဘၣ်. အအီၣ်ဒၣ်ဝဲတုၤလၢမုၢ်တနံၤခံန့ၣ် ကဘၣ်သ့ၣ်ညါဝဲတခီ ဖိဝဲဒုး သးတလိၣ်ဘၣ်လီၤကီလၢၤဘၣ် တဲဝဲဒၣ်, သးဖှီၣ်လီၤတမီၢ်ဒီး သးကလဲၤကူၣ်သံက့ၤလီၤ. အမါတဲအီၤသ့ၣ်ညါဘၣ် ပှၤဖိပှၢ်ဧၢ, နမ့ၢ်တဲလၢအီၣ်ဖှီၣ်နၤအီၣ်နးနၤဒီး ကွၢ်လၢနသးလီၤ သးဝဲဒၣ်ဒီးသးတမိၣ်သးလၢ သးဖှီၣ်လီၤသးယၢ်လီၤက့ဘၣ်, ဒီးဖိဒီးကွၢ်လၢဖိဒီးလီၤကီက့, တဲဘၣ်ကွၢ်ဒီးလၢ စုလီၢ်ခီၣ်ခိၣ်ဃီဒီး တၢ်တအိၣ်နီတမံၤလၢၤဘၣ်. အဝဲတဲယကလဲၤလီသံဝံၤတထံၣ်, ဘျီခဲန့ၣ် ဝဲကိးထီၣ်ဝဲဒၣ်ဖိခွါန့ၣ် ကဲ ဖိခွါတဲဝဲဒၣ်, အံၤဘၣ်ဃးဒီးလၢ နပျဲၢ်နဘီၣ်ဒီးတအိၣ်လၢၤဘၣ် တဲဝဲဒၣ်, အိၣ်တ့ၢ်က့ၤနမိၢ်ဒီးနပၢ်လီၤခါန့ၣ်, မိၢ်ခီဒုးသးပှၢ် ပၢ်ခီဒုးသးပှၢ် ခါပကလဲၤဃုအီၣ်သ့ၣ်မုၣ်တထံၣ်, လဲၤယီၤက့ၤသ့ၣ်မုၣ်တထံၣ်, အိၣ်ဒီးလဲၤယၤတဲပၢ် တဘျီညါခဲန့ၣ်တၢ်, တၢ်ပၢ်တဲအီၤကဲ ပလဲၤလီၤဖိခွါ, အိၣ်ဒၣ်လၢ 10 နံၣ်လံနီၤ, ဘျီညါခဲန့ၣ်ဝဲလဲၤ, လဲၤလဲၤလဲၤပှၢ် တဲအပၢ်တတုၤဒီးအပၢ်, အပၢ်တဲအီၤတတုၤဒံးဘၣ်နီၤဖိခွါ အပၢ်လဲၤကွၢ်ဝဲဒၣ်ဃီဖးဒိၣ်ဃီသူဃီဂီၤလၢဘၣ်နီၣ်ယဲၢ်ဖီတထူၣ်န့ၣ်တဲဝဲဒၣ်, ဘျီန့ၣ်အပၢ်န့ၣ် ကိၢ် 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 ကိၢ်ပှၢ်ဖိခွါ, ကိၢ်တကဲလဲၣ်န့ၣ် ဘၣ်ဟဲဒီးလိဂီၤတနံၤဧါဒီးနၤ, ပၢ်ပၢ်သ့ၣ်ကါအံၤလီၤနီၤ နကိၢ်တကးဘၣ်မ့ၢ်ဝဲလဲၣ်နၤတဲဝဲ, လိခီအိၣ်ခိးယီၤလံဒီး ဘျီခါန့ၣ်ဖိခွါ, ပၢ်သးပှၢ်ယဲ သးပၢ်အိၣ်ဘှံးနီတကၠိ, နမ့ၢ်အိၣ်ဘှံးနအိၣ်ဘှံးတဲ ယကကိၢ်ဒ်နၤဒ် ယခီၣ်လၢ်ဆိဒ်နၤဒ် ဘျီန့ၣ်ဝဲကိၢ်, ဖိခွါန့ၣ်ကိၢ်, ကိၢ်ကဒီးဖျးတထံၣ်ခံထံၣ်န့ၣ်တဲဝဲဒၣ်, သ့ၣ်န့ၣ်အလၢ်န့ၣ်လီၤတဲာ်န့ၣ်ဘၣ်တဖီဟု, တဖီဟုနီၤ, ပှၢ်တအါထံၣ်ဘၣ်န့ၣ် တနၣ်ရံၣ်န့ၣ်တဲဝဲဒၣ် လီၤလံဖးဖီတကွၢ်နီၤ, အခီၣ်လၢ်န့ၣ်နီၤ, ဘျီန့ၣ်ဖးဖီတကွၢ်လံ, ဘျီန့ၣ် အံၤပၢ်ဧၢ တဲနအိၣ်ဘှံးတဘျဲဒံးဧါ, ပၢ်တဲအိၣ်ဘှံးတဘျဲလံအဖိခွါ, အံၤပၢ်ကိၢ်က့ၤနၤ တဲဝဲသးအိၣ်ခိးယီၤထီၣ်ထံၣ် ခဲကိးမ့ၢ်ကၢ်လီၤဒုးတဘှံးတိၢ်ထါလၢာ်လီၤဒီးလၢခိၣ်လၢကျါအံၤတဲဝဲ, ဒီးပၢ်တဲအီၤမ့ၢ်ဘၣ်ဖိခွါ, အိၣ်ခိးယီၤနီၤ, ခွါလံ ပၢ်ဘၣ်ကိၢ်ဘၣ်တဲဝဲ တဘျီန့ၣ်တၢ် ဘၣ်ဃးဒီးလၢ ဖိခွါဝဲန့ၣ်နီၤ မ့ၢ်ကိးဝဲမံၤသၣ်ဒီး တၢ်လဲၤဒီးတနီၣ်ဘၣ်ယဲဘၣ်နီၤ, ယမ့ၢ်ဘၣ်ကိးဒီး ယကကိးန့ၢ်လၢဖးအီၣ်တၢ်ဆိလီၤနီၤ, ပကကိးညီလၢဖးအီၣ်တၢ်ဆူၣ်ထံၣ်နီၤ, အမံၤသၣ်ဒီးသးပ့ၤနီၣ်က့ၤနီၤ, ပှၤတဲဘၣ်ယၤဒီး သးပ့ၤနီၣ်ဃဲလီၤယၤန့ၣ်, တၢ်လၢပျၢၤသ့ၣ်တၢ်ဖးယံာ်ဖးထီလၢယဲနီၤ, ပှၤတဲယုာ်ဝဲလၢ နီၢ်ဘၣ်နးကီးနီၢ်ဆံးခါန့ၣ်နီၤ, ဘၣ်ကုၤသယာ်ထံက့ၤဃဲ ဃဲဃဲန့ၣ် တိၢ်န့ၢ်က့ၤပူၤတီၤပူၤတီၤနာ်က့ဒီး အဘၣ်ဒီးအဘၣ်တလၢာ်ဘၣ် တၢ်ပှၤတဲယုာ်အဃၣ်ပနၢ်ဆံးခါန့ၣ်လီၤနီၤ, ဘၣ်ဒီးဘၣ်တလၢာ်ကိးသိးဘၣ်သနာ်က့ဒီး ဘၣ်အဘၣ်ဒုးအါတကဲးနီၤ, သနာ်က့ဒီးကနၣ်ယၤအံၤလီၤ ပတဘၣ်ဘၣ် မ့မ့ၢ်လၢ ပှၤတဲတၢ်ကစၢ်တဂၤန့ၣ် မ့ၢ်အိၣ်န့ၣ်ဒုး က့ၤကးထံကီၢ်ထံအီၤဒုး မ့ၢ်ဝဲန့ၣ် တဲပျးဝဲအလီၢ်ဒုးဘၣ်ကဲကဲလီၤနီၤ. မ့ၢ်ဘၣ်ဃးဒီးလၢ ဖးအီၣ်တၢ်ဆူၣ်န့ၣ် လဲၤအိၣ်ခိးလီၤဝဲဒၣ်လၢ ဃီသူတထူၣ်န့ၣ် အကၢ်လီၤ လိၤလိၤဝဲဒၣ်သ့ၣ်ကၢ်လီၤန့ၣ်ဒီးနီၤ အပၢ်ဒုးကိးထီၣ်ဝဲအခီၣ်ခိၣ်တပၤန့ၣ် ကိး ကိးမးကိး ကိးမးကိး ကိးကိးပှၤန့ၣ်လၢတနၣ်ရံၣ်ခံနၣ်ရံၣ်လံဒီး ပှၤတလီၤနီတဘျီဘၣ်ဒ် အ့ဟ့ပၢ်နကိးတၢ်ဒီးယံာ်လဲၣ်နၤ ပှၤပၢ်ဒီးတၢ်တၢ်ဒိၣ်တၢ်ထီယဲ အဖိခွါနကိးတလီၤတထီယဲဘၣ် အါအါပၢ်တၢ်ကက့ၤကိးတၢ်နၤတပျၢ် ဘျီညါခဲန့ၣ် အဖိခွါန့ၣ် က့ၤကလၢထီၣ်ကွၢ်လၢအလီၢ်န့ၣ် ပှၤတပာ်တၢ်နကွၢ်ဝဲအဖှံတလၢယဲတဲဝဲ ပှၤကွၢ်ဒီးနီၢ်နီၢ်မ့ၢ်ကိးသ့ၣ်ကိးဝၣ်သ့ၣ်ဒိၣ်ထီၣ်ယၤဒီး နဘၣ်မၤလၢအကံလိ 20 ဘျဲၣ် 30 လၢန့ၣ်ဒီးတဲဝဲ တၢ်န့ၣ်တၢ်အိၣ်ဖဲယဲၢ်ခံပီအိၣ်ဒီး တကံလိယဲန့ၣ်ဒီး အါဆံးတလၢတဲလၢက့ၤပိာ်န့ၢ်ကွၢ်မ့ၢ်ဒိၣ်မ့ၢ်တီၤလၢကိးဝဲသ့ၣ်မုၢ်ဃိဝၣ်န့ၣ် ဘျီန့ၣ် ဝဲက့ၤဖျးဝဲဒၣ်ပၢ်န့ၣ် ကွၢ်ဖဲန့ၣ် ထီမးထီ ထီမးထီ လီၤတဲာ်တဖျါတဟု ခံဟု သၢဟုလီၤဒုး ပှၤသ့ၣ်န့ၣ်သီၣ်လံထီ ထီထါ ထီထါလၢအကိန့ၣ်နီၤ ဒ်သိးဝဲထဲး အတဲာ် အမဲာ်ညါန့ၣ် တဲာ်န့ၣ်နီၤ အညၣ်တဲာ်န့ၣ် ဘျီခဲပၢ်ဧၢ တဲဝဲသီၣ်ထီၣ်လံ အ့ကိၢ်က့ၤနၤ ဘျီညါခဲန့ၣ်ဒီး အဖိခွါန့ၣ်လဲၤအိၣ်ခိးဒၣ်လၢသ့ၣ်ကၢ်လီၤန့ၣ်နီၤ အိၣ်ခိးဝဲဒၣ်လၢသ့ၣ်ကၢ်လီၤဒီး အပၢ်န့ၣ် ကိၢ် ကိၢ် ကိၢ်ကိၢ်ဒီးလၢခံနၣ်ရံၣ်ဘျဲၣ်ညါန့ၣ်ဘၣ်ဒီး ဘျီန့ၣ်ဃီန့ၣ် ကၢ်လီၤလံ ဖးသးထီ ဖးဒိၣ်ဘျီကၢ်လီၤ ဘျီ မ့ၢ်လၢသီၣ်ဘျီဘၣ်နီၤ မ့ၢ်လၢပှၤမ့ၢ်အိၣ်ခိးယီၤလၢသီၣ်ဘျီလၢဒ်နီၤ ပှၤဃီထူၣ်ကၢ်လီၤတီတီ ယဖိခွါန့ၣ် ဖိခွါတဂၤဒုးကဘၣ်သံလဲၣ် ဘၣ်ပိာ်လဲၣ် ဝဲတၢ်ဆူၣ်တၢ်လၤညါပှၤ တၢ်ကၢၣ်သးကလဲၤလုၢ်အီၣ် ဒွးအီၣ်ဒိၣ်မး အီၣ်ကျီၢ်ကျီၢ်လၢာ် အီၣ်ပနၢ်ပနၢ်လၢာ် အီၣ်ကသ့ၣ်ကသ့ၣ်လၢာ် အီၣ်ကဆီဆီလၢာ်ဒ် မ့ၢ်တဘျီညါခဲဒီး နကဘၣ်သံ မ့ၢ်နပၢ်န့ၣ်က့ၤ ဝဲဒၣ်န့ၣ်နီၤ ဘျံးခိၣ်က့ၤလီၤ ကွၢ်ဆွဲလီၢ်ခံဘၣ် ပှၤအဖိခွါအိၣ်လၢခံအီၤဒုးတၢ် အသ့ၣ်ဒီးထူၣ်န့ၣ်လီၤဒ်သိးဒီးတသီၣ်ဘၣ်န့ၣ် အဖိခွါန့ၣ်ဆီၣ်လီၤကစီၤဝဲဒၣ်နီၤ ဒ်သိးဒီးတပၢၢ်ဝံၤလီၤဝဲဒၣ်အဒိးလၣ်ဘၣ်န့ၣ် ဆီၣ်လီၤနီၤတပာ်လီၤဝဲဒၣ်ကယီဖီလီၤပြဲကလၢနီၤ ဘျီန့ၣ်ဒၣ် တၢ်အံၤ ယကမၤယၤလဲၣ်န့ၣ် ဝဲကိးဝဲအပၢ်န့ၣ် ဝဲပၢ် ဝဲပၢ် ဒ်ယပၢ်ဂၤတကိးဆၢယၤလီၤ ယပၢ်က့ၤဃီလံဧါ အလဲၤဖဲလဲၣ် တၢ်အံၤမ့ၢ်မၤယမၤသ့ၣ်မုၣ်န့ၣ် မၤမၤသ့ၣ်မုၣ် မ့ၢ်က့ၤယီၤသ့ၣ်မုၣ်န့ၣ်မ့ၢ်လံနၤ မ့ၢ်ကက့ၤယီၤဝဲဒၣ်ဒိးဒၣ်လၣ် မ့ၢ်ကမၤလီၤတကုာ်တကုာ်ဒီး တတဲယၤတၢ်နီတမံၤဒီး က့ၤဃီလံယၤလၢယပၢ်တဂၤ တၢ်အံၤဒုးဘၣ်နီၢ်ကဘၣ်က့ၤယီၤဒီးဒိးဒၣ်လၣ်နၤ မၤယၤဒ်ယၤဘၣ်ဘၣ်လဲၣ် ဝဲယီၤထီၣ်ဝံၤ ဘျီဒီးဝဲသ့ၣ်ညါထံၣ်ဒီး အါ တၢ်အံၤမ့ၢ်က့ၤယီၤဒီးဒိးဒၣ်လၣ်ဒီးမး ယပၢ်မ့ၢ်ယမၤတကုာ်တကုာ်ခီဧါ ဒီးမ့ၢ်မၤမၤတကုာ်တကုာ်ခီဒီး တၢ်တအိၣ်နီတမံၤ ကွၢ်ဒီးယပၢ်က့ၤကၠီၤလံ ဘိရ့ဘိဆၢဘၣ် ယီၤညီဒီးဒိးဒၣ်လၣ်ဒ် နကနၣ်ဝါယီၤထီၣ်ဝဲဃီသူတထူၣ်န့ၣ် ဒီးဒိးဒၣ်လၣ်ပျီလီၤနၤ ဝဲယီၤ ယီၤ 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 က့ၤဆွါဆွါလၢနၤ က့ၤဆွါ ဆွါ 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 တုၤလၢဟံၣ်ခီၣ်ထံးလီၤဒုး တဲဝဲကိးကၠိ ဝဲမိၢ် ဝဲမိၢ် ယပၢ်ကပာ်လီၤသ့ၣ်မုၣ်ဖဲလီၤ ဒီးသ့ၣ်ညါဖိခွါ နပၢ်ကပာ်ဝဲလီၤ ဒီးယပၢ်မး တထံၣ်ဧါ တဲဝဲနပၢ်တဟးက့ၤဒံး ဒီးယပၢ်ဒီးကိးလီၤသ့ၣ်ဝံၤဒီးလီၤမၢ်လံဒီး တဲဝဲတၢ်ဆိကမိၣ်ဟးက့ၤလံ အမိၢ်တဲထံၣ်ဟးက့ၤန့ၣ်ဘၣ်ဖိခွါ အမိၢ်ကွၢ်လီၤ ကစၢ်ကျိ မ့ၢ်ယဖိခွါဒီး ယီၤပသ့ဝဲသ့ၣ်တထူၣ်အံၤဒီး မ့ၢ်အရၤလ့ ဖိခွါတဂၤဒီး အဂံၢ်အဘါရၤလ့ ဖိခွါတဂၤဒီး ပှၤတဘျီန့ၣ်တၢ် ဝဲကွၢ်လီၤဖိခွါ ဖိခွါတဂၤအံၤ ပှၢ်ပှၤကညီတၢ်အီၣ်တၢ်လၢာ်တမီၢ်န့ၣ်ဒီး ဂံၢ်ဘါတဘၣ်အိၣ်ဝဲတမီၢ်ယဲဒီး ဝဲဆိကမိၣ်ဝဲ ဘျီန့ၣ်တၢ် အပၢ်န့ၣ်ဆိကမိၣ်လၢအဖိခွါန့ၣ်သံလံန့ၣ် အဖိခွါတဂၤန့ၣ်သံဘျီဒီး အဝဲန့ၣ် ဟဲက့ၤဃုအီၣ်တၢ်ဒိးတၢ်လၣ်လၢကျဲန့ၣ်နီၤ ဃုတၢ်ဒိးတၢ်လၣ်လၢကျဲလီၤဒီး အဝဲဟဲက့ၤဝဲလၢ အဖိခွါလီၢ်ခံအီၤနီၤ ဝဲက့ၤထံၣ်ဝဲမတၤဒုလဲၣ်နီၤ လီၤကၠိဝံၣ်မးတၢ်ကျါအံၤ ပျီတ့ၢ်ကလါနီၤ တၢ်ဒ်သိးဒီးဝဲယီၤသ့ၣ်န့ၣ် ဒၣ်နီၢ်တထီယံၤဘၣ်နီၤ အဝဲကၠိဝံၣ်ဝဲဒၣ်သ့ၣ်ဒိးသ့ၣ်လၣ်န့ၣ် က့ၤကၠိဝံၣ်ဒၣ်န့ၣ် အပျီဝဲတကဝီၤန့ၣ်ကျဲန့ၣ်နီၤ ဒီးဝဲက့ၤ က့ၤသ့ၣ်တခိၣ်ဒီး ပိာ်မတၤဒုလဲၣ်နီၤ သ့ဧါ မတၤဒုလဲၣ်ခွဲးပျီသးတဘၢဘၢအံၤ ပှၤဒီဟံၣ်ပှၤဒီဃီဟဲခွဲးပျီဒီးမ့ၢ်ဘၣ်လီၤနၤတၢ်အံၤ ပှၤတဘျီန့ၣ်သး အပၢ်က့ၤ က့ၤ က့ၤတုၤဝဲဒၣ်ဒၢးန့ၣ်နီၤ က့ၤတုၤလၢဒၢးလီၤဒီး အဝဲန့ၣ်ယီၤခါန့ၣ်ဒီး ကးဒၣ်မိၢ်န့ၣ် ပၢ်ထါက့ၤဒီးမိၢ် နပၢ်ထါက့ၤန့ၣ်ဘၣ်ဖိခွါ အၢဒီးဘၣ်ပာ်လီၤဘၣ်ဖဲလဲၣ်ဒီး ပၢ်ထါက့ၤနီၤ ဘျီမၤလဲၣ်မိၢ် ယီၤခါကဲလၢယံၤယံၤ တဘျီန့ၣ်တပျၢ်ဖိလီၤဒီး ပၢ်န့ၣ်က့ၤတုၤလီၤ က့ၤတုၤလီၤဒီး ကးလီၤဖိခွါ ဟ့ ပၢ်နကပာ်လီၤဖဲလဲၣ်အံၤ အၢ ပၢ်တဲပာ်လီၤဖဲန့ၣ် နကဲလံဖိခွါဧၢ ပှၤဘျီညါခဲန့ၣ် ဝဲစၢၢ်လီၤ ဘြီလၢနီၤ စၢၢ်လီၤဘြီဒီး ပၢ်တဲမးနကပာ်ဖဲလဲၣ် ပာ်ဖဲလီၤယီၤခါတကဲဒီး ပှၤအပၢ်ကွၢ်လီၤ ဖိခွါဒီး တၢ်ဆိကမိၣ်လၢအသံ လဲၤသ့ၣ်ကၢ်လီၤသ့ၣ်ထူၣ်တမီၢ်အံၤဒီး ပှၤ ဖိခွါတဂၤဒီး အဂံၢ်ဘါဒီးဖးအိၣ်ညါမး တၢ်အံၤ နအီၣ်ဒၣ်လၢာ်တမီၢ်န့ၣ်ဒီး နဂံၢ်ဘါဘၣ်အိၣ်တမီၢ်န့ၣ်လီၤ အပၢ်ဆိကမိၣ်ဝဲနီၤ အပၢ်န့ၣ်ကျၢၤကျါလီၤမးခိၣ်ယဲလီၤနီၤ တုၤမ့ၢ်လၢကျၢၤကျါလီၤခိၣ်ဘျီဒီး တၢ်တဲဝဲဒၣ်ပၢ်ဧၢ ဘၣ်မၤယဲလီၤ တၢ်အံၤသ့ၣ်မုၣ်အဒ့အကၠီၤကျါဒီး ဘၣ်ဘီးကၢ်လီၤန့ၢ်နၤကၢ်ယၤဒီးပၢ်နီၤ ဃဲၤအိၣ်နီတဘ့ၣ်ဧါ ဃဲၤအိၣ်ဝဲလဲၣ် ဖိခွါတဲဝဲ အိၣ်ဝဲကွၢ်နပၢ်ကၠီၤဘ့ၣ်န့ၣ် နတဲဒီးအဆံး အဆံးန့ၣ် တဲယကျီၢ်တအါယၤဘၣ် တၢ်ဖံးပီမီၢ်ယါန့ၣ် မၤန့ၢ်ကွၢ်သးလၢအဒိၣ်ထီၣ်တဘ့ၣ် ဘျီန့ၣ်သး အပၢ်တဲအီၤ မ့ၢ်ကန့ၣ်အံၤ ဖျးဘၣ်စၢၤပၢ်ကွၢ်ဖိတဘ့ၣ် လၢအပၢ်ဂီၢ်န့ၣ် ကွၢ်တဘ့ၣ်န့ၣ် လၢယီၤလံနီၤ လၢဖျးလံ လၢဖိခွါဂီၢ်ဒီး တလၢဖျးတလၢယီၤဘၣ်နီၤ ဘျီန့ၣ်သး အဝဲလဲၤကျီလီၤပျဲဝဲဒၣ်ဃီတခိၣ်နၤဒ့န့ၣ်နီၤ အမ့ၢ်ဆံးထဲခီၣ်ကံၢ်ဒုၣ်မတၤန့ၣ် ဘၣ်တဖိးဃုကျါန့ၣ်သး ကျီဆါထီၣ်ဒိၣ်ဆံးဒိၣ်ဆံးဘီးကၢ်ဝဲဒၣ်နီၤ ဘီးလီၤပျဲဝဲဒ်သိးဒီး ပှၤယီၢ်ကၢ်သ့ၣ်မုၣ်ဒ့န့ၣ်နီၤ ဘီးကၢ်ဝဲ ပြး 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 ပြးဖးဒိၣ်ခီၣ်ထံးနီၤ ပြး ပြးဖးဒိၣ်ခီၣ်ထံးလီၤဒုးသး အိၣ်တီၢ်ဒၣ်ဒီဖူတဖူလီၤဒုး ဝဲဖျးတဲာ် ဖျးတဲာ်ဝဲဒၣ်ဒ်သိးဒီး ပှၤဖျးလီၤသ့ၣ်မုၣ်န့ၣ် တၢ်ကမၤဒ်အဂၤဒီး လွးဒီးလွးတအိၣ်က့ဘၣ်နီၤ ဘျီန့ၣ် ဝဲဖျးတဲာ်ဝဲဒၣ်န့ၣ် ဖျး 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 ပၢ်ကွၢ်ဖဲန့ၣ် နၢ်ပၢၢ်သ့ၣ်ပၢၢ်လီၤလၢကၠီနၤ ဘျီဒုးပှၤတၢ်န့ၣ် အကုာ် 10 10 ဘျဲၣ်နီၤ ကုာ် 10 10 ဘျဲၣ်သနာ်က့ဒီး ပှၤတၢ်တကတၢၢ်ဒံးဘၣ် အကွၢ်တဂ့ၤဘၣ်လီၤတဲာ်နီၤ အမိၢ်နၤဘၣ်တဲအီၤ တမ့ၢ်ဘၣ်ဖိခွါဧၢ ကဲလံ ပှၤနဖျါန့ၣ် မိၢ်ကွၢ်နၤပၢ်ကွၢ်နၤဒီး မိၢ်သးကညီၤပၢ်သးကညီၤနၤဒိၣ်မး ဘၣ်ဃးဒီးနဃုအီၣ်သ့ၣ်မုၣ်ဒီး ဒီးနပၢ်ဒီးနဲၣ်လံ အိၣ်တီၢ်လၢဆီလီၤ ခါဒီးပှၤနနီၢ်ဖိသၣ်ခွါထီၣ်လံ နအီၣ်တၢ်ဒီးလၢအါထီၣ်လံ နကဘၣ်မၤန့ၢ်လၢဆီလၢအဒိၣ်လီၤ မိၢ်တဲပၢ်တဲ ဘျီန့ၣ် မ့ၢ်ဃးဒီးလၢအမိၢ်ဒီးပၢ်ဒီး လဲၤဃုန့ၢ်ဝဲဒၣ်ကပၢၤလၢဖးဒိၣ်စံၣ်လၢကပၢၤတဲာ်အိၣ်လၢကြီ 5 နၤ 5 နၤဘျဲၣ် 5 နၤ 5 နၤဘျဲၣ်လီၤနီၤ 5 နၤလံန့ၣ် တုၤမ့ၢ်လၢအဖိသၣ်ခွါလီၤ ကဘၣ်ဖီခံကပၤညါတဲဝဲ တဘျီန့ၣ်တၢ် ဝဲလဲၤဃုန့ၢ်ဝဲဒၣ်လၢဆီဒီးလံနီၤ ဒီးအပၢ်န့ၣ် အပၢ်န့ၣ်လဲၤကွၢ်ဝဲဒၣ်လၢပှၤလၢသၢဖျၢၣ်အံၤဒီး လၢဖးဒိၣ်စံၣ်လီၤနီၤ ဖိခွါတဲလၢဒီးလၢသၢဖျၢၣ်လီၤ ဂ့ၤ လၢဆီဒီး အပၢ်တဲဆံးတလၢလၢသၢဖျၢၣ်အံၤ အပၢ်တဲအီၤကဲလံမၤဘၣ်ဘၣ်ဖိခွါဧၢ အိၣ်ပှဲၤအံၤဒီးတၢ် လၢ မ့ၢ်ဒိၣ်တလၢဘျီဒီးနယီၤတန့ၢ်ဘၣ် န့ၢ်အန့ၢ်အသ့ၣ်ညါ အပၢ်တဲမၤခူၣ်တၢ်ဝံၤဒီး အပၢ်နာ်က့ဒုးလၢကခူၣ်ထီၣ်ဖးဒိၣ်ဖးထီတခူၣ်ဝဲတကဲအီၤ ဒ်သိးဒီးပှၤကညီကနၤကပှၤဒီးအဂ့ၤဒီးတအိၣ်ဝဲဘၣ်နီၤ, တၢ်အီၣ်တၢ်လၢာ် မ့ၢ်တပူၤအီၣ်တလၢာ်ဒီးနဂ့ၢ်ကအိၣ်တထဲန့ၣ်တယါနီၤ. တဘျီန့ၣ်တၢ် အဖိခွါတဲအီၤ ကဲလံပၢ်မ့ၢ်န့ၣ် လၢသၢဖျၢၣ်အံၤဒုးနခူၣ်န့ၢ်ယၤဒံး, က့ၤတီတဘျီဃီလဲၣ်. အဃိဒီး ပၢ်တဲအီၤ မ့ၢ်န့ၣ်ဒုး အိၣ်ခိးဖဲ တီတီဝဲလၢလီၤရံၤန့ၣ်ဒီး အပၢ်ခူၣ် ခူၣ် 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 ပှၤ ပာ်တန့ၢ်ဒံးအီၤတဲဝဲ, အါ တန့ၢ်ဒံးဘၣ်ဖိခွါဧၢ, အိၣ်ခိး အါ ပၢ်မၤန့ၢ်တကျိးဘၣ်တဲ တၢ်ကခူၣ်တဖျၢၣ် ကနၣ်လၢမ့ၢ်လီၤမး ပှၤတဘျီညါကဲန့ၣ် ဝဲကဲခူၣ်က့ၤဝဲအပၢ်န့ၣ် ခူၣ် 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 အါ ဘူးထီၣ်လံ ပၢ်ဧၢ တဲဝဲအံၤ, ခူၣ်ကနၤဒံး, ပှၤ အပၢ်ဒုးလဲၤခူၣ်ဒီးလံ, ခူၣ် ခူၣ် ခူၣ်န့ၣ် ယကၢထီၣ်တန့ၢ်လီၤနီၤ, ကၢထီၣ်တန့ၢ်လီၤ, ကၢန့ၢ်အီၤလီၤဒုးတၢ် အဖိခွါန့ၣ်ကွၢ် ကွၢ်ဝဲဒၣ်ပၢ်န့ၣ်နီၤ တၢ်ပူၤပူၤတန့ၢ် ပူၤပူၤတန့ၢ် ပှၤ ပၢ်ကဲလံကဲလံတဲ ယကမၤက့ၤထံၣ်, ဘျီန့ၣ် အဖိခွါန့ၣ် လၢကလၢထီၣ်ဝဲဒၣ်လၢဖျၢၣ်န့ၣ် တီထီၣ်လၢခိၣ်သၣ်ဃံန့ၣ် ဟဲက့ၤသွါန့ၣ်, တီထီၣ်ဟဲက့ၤလီၤဒုး ကၠီလီၤဝဲဒီးခါန့ၣ်နၤ ဘၣ်ဧၢ, တုၤလီၤဒုး လဲၤယီၤန့ၢ်ဒီးတဖျၢၣ်ဒီး, ပှၤ ယီၤန့ၢ်ဒၣ်မ့ၢ်ဘၣ်တဲဒီးလၢဖုၣ်န့ၣ်တုၤလံ သၢဖျၢၣ်လၢာ်နီၤ. အမိၢ်တဲအဖိခွါဧၢ ပၢ်လီၤမ့ၢ်ဘၣ်, မိၢ်ကဆီထီၣ်ဝဲဒၣ် နကပၢၤ ဘျီန့ၣ်ဝဲဆီလီၤဘၣ်န့ၢ်ဝဲဒၣ်အမိၢ်လၢဆီတဘျီဒီးတၢ် အမိၢ်ကွၢ်လီၤ, တၢ်လၢဆီဒီးနကမၤတဘၢဘၢ နကပၢၤကကြီဖဲ အနၢ်ယဲၢ်နၢ်ဃုနၢ်ယၤန့ၣ်လီၤဒီး ကဘၣ်လိာ်သးဒီးလၢဆီလဲၣ် လၢဆီဒီးတၢ် နက့ၤကၠူလီၤဒီးခီၣ်ထံးမးကဖိသၣ်မး နလိၣ်တဲပကသးပှၢ်မးထီၣ်တကပၤလၢခိၣ်နီၤ. ပှၤမ့ၢ်ဖိခွါဝဲအံၤဒုး ဖိခွါလၢဂံၢ်ဆူၣ်ဘါဆူၣ် ဖိခွါလၢအီၣ်ဆူၣ်န့ၣ်လီၤ. ဘျီညါခဲန့ၣ်တၢ် တုၤမ့ၢ်လၢ အဝဲဖိသၣ်ခွါအိၣ်ဒီးဖဲ 14 နံၣ် 15 နံၣ်န့ၣ် အမိၢ်ဒီးအပၢ်န့ၣ်တဲအီၤ တမ့ၢ်ဘၣ်ဖိခွါဧၢ, မ့ၢ်နၤဒုးနမ့ၢ်အိၣ်ဒီးနမိၢ်နပၢ်ယၤဒုးဘၣ်ဒီး နအိၣ်တသ့နအီၣ်တသ့ဘၣ်, မိၢ်တဲပၢ်တဲ, တၢ်ဒ်သိးဒီး နအီၣ်တၢ်နအီတၢ်ဃီဒုး တဒ်သိးဒီးတမူတကိးဘၣ်, နအီၣ်တၢ်အီတၢ်ဒုး အရၣ်မး, မိၢ်တဲပၢ်တဲ နတမူတကိးသ့ၣ်ကွၢ်ဟုၣ်ကွၢ်စဲၣ်နၤ, ဒီးဘၣ်ဃးဒီးလၢ စးထီၣ်မ့ၢ်လၢနနီၢ်ဆံးဆံးတုၤလၢ နဖိသၣ်ခွါအံၤန့ၣ် နမိၢ်နပၢ်န့ၣ်လၢခံလၢညါန့ၣ် တၢ်အိၣ်တၢ်ယီၤအိၣ်ဒီးကသ့ၣ်အိၣ်ဒီးကဆီအိၣ်ဒီးလ့ၣ်မုၢ်ဟူအိၣ်ဒီးမီတီကါ အခါန့ၣ် တၢ်တအိၣ်နီတမံၤလၢၤဘၣ်ဖိခွါဧၢ, နဟဲထီၣ်လၢမိၢ်အိၣ်န့ၣ် နအီၣ်ဖှီၣ်လီၤ နအီၣ်ယၢ်လီၤမိၢ်လၢာ်, ဒီးနကမၤက့ၤနကအီၣ်က့ၤဒ်လဲၣ် မိၢ်တဲ. ဘျီနညါခဲန့ၣ်တၢ် အဝဲဆိလီၤခိၣ်ကနၣ်ဝဲဃဲ ဃဲဃဲအီၤ, ယၤအံၤ ယမိၢ်ယပၢ်တဲမးလၢ ယဟဲအီၣ်ဖှီၣ် ယဟဲအီၣ်နးဝဲတၢ်, အဝဲလဲၤကးဝဲဒၣ်ပှၤကညီလၢသဝီပူၤန့ၣ် ဖဲအဝဲတချုးသ့ၣ်ညါဒံးတၢ်ဘၣ်န့ၣ်မး အဆိကမိၣ်လၢအမိၢ်ပၢ်န့ၣ်လံၣ်အီၤဒီးနီၤ အဝဲကးပၠးဝဲပှၤသူၣ်က့သးပှၢ်လၢ ဒူပူၤသဝီပူၤန့ၣ် ကးဝဲဒၣ်တမ့ၢ်ဘၣ်နၤ, မုၢ်ဂၤသ့ၣ်ဧါ ဖါတံၢ်သ့ၣ်ဧါ, သးနၢ်ဟူဝဲဒၣ်လၢသးမိၢ်လၢသးပၢ်န့ၣ်တဲသးန့ၣ်, လၢညါခါန့ၣ် သးကဲဝဲဒၣ်သုးခိၣ်ဖးဒိၣ်တဂၤညါခဲ အိၣ်ဒီးသးပျဲၢ်အိၣ်ဒီးသးဘီၣ်အိၣ်ဒီး ကျီၢ်အိၣ်ဒီးပနၢ်အိၣ်ဒီးလ့ၣ်မုၢ်အိၣ်ဒီးမီတီကါအိၣ်ဒီးကသ့ၣ်အိၣ်ဒီးကဆီမူးမူးနီၢ်နီၢ်ဘၣ်မ့ၢ်ဘၣ်ကဲဃဲဧါ ပှၤတနီၤနီၤသ့ၣ်တဲအီၤမ့ၢ်ဘၣ် မိၢ်န့ၣ်ကးကီၢ်တၢ်လီၤနီၤ ပှၤလၢအယိအတီတနီၤနီၤသ့ၣ်ဒီး တဲဝဲမ့ၢ် ဖိဒိၣ်ခွါ မ့မ့ၢ်ဘၣ်တဲနၤလၢယိယိဒီး သူၣ်ထီၣ်သးထီၣ်ယၤတဂ့ၤ ယကတဲနၤယိယိလီၤ. နမ့ၢ်အဲၣ်ဒိးနၢ်ဟူဒီး မုၢ်ဂၤဖါတံၢ်ကတဲပၠးနၤယၤ, အၢဒီးတဲပၠး မုၢ်ဂၤဖါတံၢ်ဧၢ တဲဝဲ နသုမ့ၢ်တတဲပၠးယၤဘၣ်ဒီး ယတသ့ၣ်ညါတၢ်ဆၢတၢ်တလီၢ်ဘၣ် တဲဝဲဒၣ်. ဘၣ်ဃးဒီးလၢမုၢ်ဂၤဒီးဖါတံၢ်န့ၣ်တဲအီၤ တမ့ၢ်ဘၣ်ဖိဒိၣ်ခွါ, ဒ်သိးနမိၢ်စံးဒ်မ့ၢ်တၢ်ကဲဃဲလီၤ. လၢညါခါန့ၣ် နမိၢ်န့ၣ် အကဲဝဲဒၣ်သုးခိၣ်ဖးဒိၣ် တဲဒၣ်အိၣ်ဒီးကသ့ၣ်အိၣ်ဒီးကဆီအိၣ်ဒီးလ့ၣ်မုၢ်မီတီကါအိၣ်ဒီးပျဲၢ်အိၣ်ဒီးဘီၣ်ဒီဒူၣ်ညါခဲ, မ့ၢ်ဘၣ်ဃးလီၤလၢခါဒီးအနးနီၢ်ပှၤဒီး နမိၢ်န့ၣ် ဖဲမ့ၢ်တကပၤလၢကဖီန့ၣ် အိၣ်လၢၤဘၣ်, အိၣ်ဖဲဃုန့ၢ်ဝဲဒၣ်နဂီၢ်အံၤလီၤ. ခါန့ၣ် ပဘၣ်လဲၤဟ့ၣ်အီၣ်က့ၤ မ့မ့ၢ်တနံၤဒီး ပဘၣ်ထုးထီၣ်ဘုသးန့ၣ် တဂၤတတလီၢ်ခံတလီၢ် တဂၤတတလီၢ်ခံတလီၢ်တဘၣ် လဲၤဟ့ၣ်လီၤနမိၢ်န့ၣ်, နမိၢ်ဃီဒုးဖီန့ၢ်ဝဲနၤန့ၣ် သူၣ်ဘၣ်လီၤကီဝဲဒၣ်ဖိခွါဒီးတၢ် ပှၢ်ဘၣ်ဃးလၢဖးအီၣ်တၢ်ဆူၣ်န့ၣ်နီၤ ဝဲဆိကမိၣ်လိာ်သး, ယၤအံၤ ယတဂ့ၤဘၣ်မးနီၤ, ယတဂ့ၤဘၣ်ဒီးတဒံးဘၣ်ဂၤဘၣ်, တဂ့ၤဘၣ်လၢယအီၣ်တၢ်ဆူၣ်အံၤ, ယအီၣ်တၢ်ဆူၣ်အံၤ ဟဲအီၣ်ဖှီၣ်မးယမိၢ် ဟဲအီၣ်ဖှီၣ်မးယပၢ်ဒ်, အဝဲဆိကမိၣ်လိာ်သးတဘၣ်တကဲဘၣ်နီၤ. တုၤမ့ၢ်လၢဆိကမိၣ်လိာ်သးတဘၣ်ဘၣ်ဒီးတၢ်, အဝဲက့ၤဝဲဒၣ်န့ၣ် အဝဲသ့ၣ်ညါဝဲဒၣ်တၢ်ဆၢတလီၢ်လံနီၤ. အဝဲက့ၤလီၤဒီးတၢ်, အဝဲက့ၤတဲဝဲဒၣ်အမိၢ်န့ၣ်, တမ့ၢ်ဘၣ်မိၢ်ဒီးပၢ်ဧၢ, တဲဝဲဒၣ်မၤတဘၣ်ဘၣ်နီၤ. သးဟဲကတၢၢ်ထီၣ်တၢ်တဃၣ်ညါခဲဒီး မ့ၢ်ဘၣ်ယမနုၤလဲၣ်, ဒ်သးတသ့ၣ်ညါဘၣ် တၢ်အီၣ်တၢ်အီသ့ၣ်, သးဘၣ်အီၣ်မးလီၤဘီလီၤမုၢ်မးတဘၢဘၢဒီး သးတသ့ၣ်ညါယဲၢ်ဘၣ်, တဲဝဲဒၣ်. တၢ်သးအီၣ်ဝံၣ်ဒီးသးအီၣ်လၢာ်လီၤ တဲဝဲဒၣ်, တနၤမ့ၢ်ကဲဒီး အခါဒုးသးသ့ၣ်ညါတၢ်ဆၢတၢ်တလီၢ်လံ, လၢသးဟဲအီၣ်ဖှီၣ်နၤအံၤ ဒ်သိးဒီးပှၤသးပှၢ်တဲစိၤတဲဒိဝဲဒၣ်ဒီး ထံလီၤဆံၣ်ဒုးတပှဲၤအလီၢ်လၢၤဘၣ်. တနၤမ့ၢ်ကဲဒုးပှဲၤဂ့ၤတပှဲၤဂ့ၤ တဲဝဲဒၣ် ဖိခွါကလုၢ်အီၣ်ကဒါဝဲဒၣ်ဝဲနၤ, တဘၣ်လိၣ်အဲၣ်သးဆံးဘၣ်, မိၢ်ဒီးပၢ်ဧၢ, ခါခီဒုးနသူသးပှၢ်ထီၣ်လံ, အိၣ်ကလၢယကဘၣ်လုၢ်အီၣ်လုၢ်အီသူလီၤ. တနၤမ့ၢ်ကဲလိၣ်ဆိကမိၣ်နီတမံၤဘၣ်, နအိၣ်ပာ်စၢၤလၢလီၢ်ခံ တဲဝဲဒၣ်, သးကလဲၤဃ့တၢ်မၤစၢၤလၢပှၤဒူဖိတဝီဖိ, ဖဲတၢ်တနံၣ်အတီၢ်ပူၤန့ၣ်, ဟ့ၣ်အီၤသးမိၢ်သးပၢ် ဘုမ့ၢ်ဘုသး sorry နီၤ. တဘျီညါခဲန့ၣ်တၢ်, အဝဲတဲဝဲဒၣ်အမိၢ်ပၢ်န့ၣ်, မိၢ်ပၢ်န့ၣ်မ့ၢ် ဖိခွါဧၢ, တဲဝဲဒၣ်, ဖဲနအိၣ်ဖျဲၣ်လီၤဘျီဒီး နအီၣ်မိၢ်ပၢ်ယလီၢ်ခိၣ်ဃိဒုးလၢဝဲကဲဃဲဒီး ဒ်သိးပှၤတဲနၤဒုးမ့ၢ် တကမၣ်နီတကၠိၢ်ဘၣ်, အမိၢ်ဒီးပၢ်န့ၣ်တဲအီၤ အၢ ဂ့ၤလံ တဲမိၢ်ပၢ်ဧၢ မၤတဘၣ်ဘၣ်, ခါဒုးသးကဘၣ်ဟး, တဲဝဲဒၣ် သးမ့ၢ်ဟးဒုးသးဆိကမိၣ်ဒုးတနံၣ်န့ၣ် သးတနံၣ်န့ၣ် သးကဘၣ်ဟးက့ၤကွၢ်က့ၤနသု, ခဲကီးဒီးသုကသံဒၣ်ဝဲယၤဘၣ်သ့ၣ်သ့ၣ်အခါဒုး, သးကလဲၤဃ့တၢ်မၤစၢၤလၢပှၤဒူဖိတဝီ မ့ၢ်ဘၣ်ဃးဒီးလၢဘုဖိမ့ၤဖိန့ၣ် သးကမၢဒုးအီၣ်ဟ့ၣ်အီၣ်ဟ့ၣ်အီက့ၤသးမိၢ်ဒီးသးပၢ်, ဖဲတၢ်တနံၣ်အတီၢ်ပူၤန့ၣ် ဘျီညါခဲန့ၣ် ဝဲစံၣ်လီၤလၢသဝီဝဲတၢ်, အဝဲလဲၤတဲဝဲဒၣ်ပှၤဒူခိၣ်ပှၤတဝီခိၣ်န့ၣ်, ခါဒုးသးကဃ့တၢ်မၤစၢၤလၢနသုဒုးတနံၣ်, ခါဒုးဘၣ်ဖဲယဒိၣ်ထီၣ်, ခါဒုးယဂံၢ်ပှဲၤယဘါပှဲၤ ယကဘၣ်လဲၤဃုအီၣ်ယမိၢ်ယပၢ်, လဲၤဃုအီၣ်ယမိၢ်ယပၢ် အကျိၣ်အစ့ ဘၣ်ဃးဒီးလၢ အကသ့ၣ်အကဆီအကျီၢ်ပနၢ်လၢာ်သ့ၣ်တဖၣ်န့ၣ် တဲဝဲဒၣ်, ဘၣ်ဒီးသးကလဲၤဃုန့ၢ်ဂီၤ, သးမ့ၢ်တဃုန့ၢ်အီၤဘၣ်ဒီးပှၤ, ယမ့ၢ်ဘၣ်ကွၢ်ဒီးလၢ အမဲာ်အနါအီၤဒီး အတၢ်အိၣ်သးဒီးဘၣ်ဒီးအသူၣ်တအဲၣ်ခုသးတအဲၣ်ခုအါအါဘၣ် တဲဝဲ. ပှၤဒူပှၤတဝီဒီးတဲအီၤမ့ၢ် ဖိဒိၣ်ခွါဒ်သိးဒီး နတၢ်ဆိကမိၣ်န့ၣ်ဒုးတကမၣ်ဘၣ်, တဲဝဲဒၣ် နမိၢ်နပၢ်ဒုးဒ်သိးဒီး နဟဲအီၣ်လၢာ်အစုလီၢ်ခီၣ်ခိၣ်ဒုး အကစၢ်ဒုးသူၣ်တမုာ်သးတမုာ်အါအါဘၣ်. မ့ၢ်သးကွၢ်န့ၣ် သးသ့ၣ်ညါလီၤ တဲဝဲ တုၤမ့ၢ်လၢသးနီၣ်လီၤသးသးလၢနသုတဲပျၢ်ယၤတဘျီန့ၣ်, ခါဒုးယသ့ၣ်ညါဘၣ်တၢ်ဆၢတၢ်တလီၢ်လံ, တဲဝဲ. သးဃ့တၢ်မၤစၢၤဒုးတဒံးဘၣ်ဂၤဘၣ်, ဖဲတၢ်တနံၣ်အဂီၢ်န့ၣ် တဲဝဲဒၣ် ကွၢ်ဆၢန့ၢ်သးမိၢ်သးပၢ်, သုကွၢ်ဆၢန့ၢ်ယမိၢ်ယပၢ်မ့ၢ်မုာ်မုာ်နီၢ်နီၢ်န့ၣ် တဲဝဲတုၤလၢယလဲၤဃုဝဲဒၣ် ပန့ၢ်တၢ်ကၤ, ကလၢညါန့ၣ်နီၤ လဲၤဃုဝဲဒၣ်ကိးဝဲဒၣ်ပန့ၢ်တၢ်ကၤနီၤ ဘၣ်ဃးလၢလဲၤကူၣ်လဲၤကၢ်နီၤ. သးကလဲၤဃုဝဲဒၣ်ပန့ၢ်တၢ်ကၤဒီးတၢ်, မ့ၢ်န့ၢ်ဒီးသးကဟဲက့ၤဟ့ၣ်ပၠးဒီးနသုက့ၤ, ကွၢ်ဟ့ၣ်အီၣ် ကွၢ်ဟ့ၣ်အီယမိၢ်ယပၢ်တၢ်အီၣ်တၢ်အီမ့ၢ်လၢပှဲၤ တဲဝဲ. ပှၤဒူပှၤတဝီသ့ၣ်မးဒီးအသူၣ်ဘၣ်သးသ့က့လီၤလၢညါခါန့ၣ် ဘၣ်ဃးလၢဖးအီၣ်တၢ်ဆူၣ်အမိၢ်အပၢ်န့ၣ် တဲဝဲဒၣ်, အဝဲကွၢ်ထွဲဘၣ်ပှၤဒူဖိတဝီဖိလၢအနးနးဖှီၣ်ဖှီၣ်သ့ၣ်တဖၣ်န့ၣ်ဒီး အဝဲဟ့ၣ်အီၣ်ဟ့ၣ်အီဝဲဒၣ်, တုၤလၢအဝဲလီၤနးလီၤဖှီၣ်ဘျီဒီး ပှၤဒူဖိတဝီဖိန့ၣ် ဟ့ၣ်အီၣ်ကးက့ၤက့လီၤ ဒ်သိးအဖိခွါဃ့ဝဲတၢ်န့ၣ် ပှၤမၤစၢၤအီၤဒ်န့ၣ်လီၤနီၤ. တဘျီန့ၣ်တၢ် အဝဲမၢလီၤကိးတြီဒီးပှၤဒူပှၤတဝီဒူဝံၤလံနီၤ. ဘျီန့ၣ် အဝဲက့ၤတဲဝဲဒၣ်အမိၢ်ဒီးပၢ်န့ၣ်, မိၢ်ဒီးပၢ်ဧၢ, သူၣ်ဆံးသးဆံးတဂ့ၤ, တဲဝဲဒၣ်, ခါဒုးသးမၢလီၤဝဲဒၣ်ပှၤဒူပှၤတဝီဖိဒူဝံၤလံ, တဲဝဲ, အိၣ်လၢသးကဘၣ်လဲၤလီၤ. ခဲဂီၤကီၢ်န့ၣ် သးကလဲၤလီၤ တဲဝဲဒၣ်မိၢ်, တဘၣ်ဖီန့ၢ်လၢသးမ့ၢ်လၢၤဘၣ်, သးကစၢ်ကဖီလီၤ, ပှၤဖီထီၣ်တဖျါဃီန့ၣ် အနၢ် 10 န့ၣ်ဒီး, အနၢ် 10 လၢအပိာ် 20 လဲၣ်နီၤ. ဖီထီၣ်ဖျါဃီန့ၣ် အပိာ် 20 န့ၣ် ဝဲအီၣ်မးအီၣ်, အီၣ်မးအီၣ်, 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 အီၣ်အီၣ်အီၣ်, ပှၤ တၢ်နၢ် 20 န့ၣ် ဟ့ၣ်တၢ်ပိာ် 20 န့ၣ် ပလီၢ်နၤနီၤ. သုမ့ၢ်လၢအီၣ်လၢာ်ဘျီဒုး အဝဲဒုးကသူတသီက့ၤသီယါဒီး ဆိကမိၣ်ဝဲ, တဘျီန့ၣ်အီၣ်လၢာ်ဘျီဒုး တၢ် အီၣ်တမံၤအီၣ်လၢာ်အီၣ်လၢာ်ဘျီဒုး အဝဲတယာ်ဝဲဒၣ် ကလၢာ်ဒီးတၢ်ဟုဖၢန့ၣ် သ့ၣ်ညါပှဲၤတလံပှဲၤတလဲၣ်တၢ်လံမး, ဘျီညါခဲန့ၣ် အဝဲအီၣ်မ့ၤအီထံဒုးဝံၤလံ, အဝဲဆ့ၣ်နီၤဘူးသးတပျၢ်ဘျီန့ၣ်တၢ် အဝဲတဲဝဲဒၣ်အမိၢ်ဒီးပၢ်န့ၣ်နီၤ, ကဲ မိၢ်ဒီးပၢ်ဧၢ, တဘျီညါခဲဒုးသးကလဲၤလီၤ တဲဝဲဒၣ်, သးမၢလီၤကိးထီဝဲဒၣ်ပှၤဒူဖိပှၤဒူဖိဒုးဝံၤလံ, ခဲဒုးသးကဘၣ်လဲၤဃုန့ၢ်က့ၤဝဲဒၣ် တၢ်လၢ နတၢ်အဝဲလၢာ်ဂီၤသ့ၣ်တဖၣ်န့ၣ် နတၢ်လီၤဆံၣ်သ့ၣ်တဖၣ်န့ၣ် သးကဘၣ်ဃုကၢ်န့ၢ်က့ၤသု တဲဝဲဒၣ်, ယမ့ၢ်တဃုကၢ်န့ၢ်က့ၤနသုဘၣ်ဒုး ပှၤ နသုတၢ်ဆိကမိၣ် နသုတၢ်ဆိကမးဒုး ယံာ်ထီၣ်ဒီးအါထီၣ် ယံာ်ထီၣ်ဒီးအါထီၣ်လီၤ တဲဝဲဒၣ်, တခါဒီးယကဘၣ်ဃုလီၤ. အမိၢ်သးပၢ်န့ၣ်တဲအီၤ ဖိခွါဧၢ, မၤတဘၣ်ဘၣ်, နဒိၣ်ထီၣ်ထီထီၣ်လံ, ဆူညါနဒိၣ်ထီၣ်ထီလံဒီး ကွၢ်က့ၤလၢနသးလီၤ. နမ့ၢ်အဲၣ်ဒိးဃုဒီးနဃုမ့ၢ်ဘၣ်နဃုသ့, ဃုမ့ၢ်တဘၣ်ဘၣ်ဒီး တဲအိၣ်နၤဒုးတဘၣ်ယဲဘၣ် တဲဝဲဒၣ်. မ့ၢ်ဘၣ်ကွၢ်ဒီးလၢ နအီၣ်တၢ်အီတၢ်ဟီဒီး လၢာ်တမီၢ်ဒီး ကြၢးဘၣ်ဒီးနဃုကဘၣ်ဘၣ်ဒံးမး ပၢ်တဲ, နဃုဘၣ်အီၤဒီးနတၢ်, နဃုတဘၣ်ဘၣ်ဒီးနတၢ်လီၤ. နဃုဘၣ်အအါဂီၢ်ဂီၢ်နာ်က့ အကဲနတၢ်လီၤ, တမ့ၢ်လၢအကဲနမိၢ်နပၢ်တၢ်လၢၤဘၣ် တဲဝဲဒၣ်. နဃုတဘၣ်ဘၣ်သနာ်က့ဒီး နတၢ်လီၤ. တမ့ၢ်လၢနမ့ၢ်ဃုနဘၣ်ဃီဒီး လၢခံလၢလာ်ဃီဒီး နတအီၣ်ဘၣ်နအီဘၣ်လၢၤဘၣ်န့ၣ် မိၢ်ဒီးပၢ်တဲအီၤ အဝဲဆိကမိၣ်လီၤသးတၢ်ဒီး မ့ၢ်တဃုတုၤလၢဘၣ်ဘၣ်ဒီး ယမိၢ်ယပၢ်ဒီးဘၣ်ဒီးအမ့ၢ်သံနာ်က့ဒီး အမဲာ်တဘ့ၣ်ဘၣ်. အဝဲမ့ၢ်ထံၣ်ဘၣ်စ့ၢ်ကီးလၢ မ့ၢ်တပှဲၤအလီၢ်နာ်က့ဒီး မ့ၢ်ထံၣ်ဘၣ်ဖဲတကဝံတကဝၢ်ဒီး ဘၣ်ဒီး အတၢ်နံၤကမှံမတၤဒီး အါဝဲဒၣ်တက့ၢ် တဘျီန့ၣ် အဝဲဘၣ်လီၤဝဲဒၣ်အမိၢ်ဒီးပၢ်န့ၣ်, ဘၣ်လီၤဝဲဒၣ်အမိၢ်ဒီးပၢ်လီၤဒီး အဝဲဆိလီၤခိၣ်ဒ့လီၤနၤ သ့ၣ်ညါခဲန့ၣ်နီၤ. ဝဲဒ့ ဒ့ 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 ပှၢ် လွဲထီၣ်န့ၣ် လွဲလၢသ့ၣ်မုၢ်သ့ၣ်ကျါန့ၣ် လွဲလၢပှၢ်မုၢ်ပူၤ တီထိပူၤ လၢလ့ခိၣ်ကျါ လၢလ့ကျါကလၢမုၢ်ကၠိကွီၢ်ဃ့ တထံၣ်လၢကျဲ တထံၣ်လၢပှိၤဘၣ်နီၤ. လွဲ လွဲလွဲဝဲဒၣ်န့ၣ် ပှၢ် တဲဝဲဒၣ်ပှဲၤနံၤပှဲၤသီလဲၣ်, နီၢ်က့သူကျါက့ၤကွီၤကျါန့ၣ် ပှၢ် ဟုဖီဒုး အီၣ်ဝဲကးကးန့ၣ် ဖဲတၢ်သၢသီအတီၢ်ပူၤန့ၣ် တဲဝဲကွၢ်ပညီမ့ၢ်န့ၣ်ယနၤနီၤ. ဝဲလဲၤတၢ်န့ၣ်သၢသီန့ၣ် တဲဝဲသၢသီန့ၣ် ပှၢ်ဝဲလဲၤန့ၣ် တုၤညီလၢ ပှၤတဝီတဖျၢၣ်န့ၣ် ဝဲလဲၤထံၣ်ဝဲဒၣ်လၢပှၤတဝီတဖျၢၣ်န့ၣ် ပှၤတဝီတဖျၢၣ်ဒုးပှၢ် ပှၤတီၢ်မၤတၢ်ဒုး တီၢ်မၤတၢ်လၢဃီသူဃီဂီၤလဲၤလဲၤန့ၣ် တဝီတဖျၢၣ်ဒုး အ့ၣ် အ့ၣ်ကွၢ်အ့ၣ် ပှၤတကျးဒုး ပှၤဂံၢ်ပှၤဘါဆူၣ်နီၢ်မ့ၢ်ယၤဒံးအသၢနၤ, ယပာ်လီၤသးလၢယဂံၢ်ဆူၣ်ဘါဆူၣ်လံဒီး ပှၤတတီၢ်လၢဃီသူဃီဂီၤယါအံၤဒီး နာ်က့ဒုး ကလဲၤကွၢ်နုာ်ကွၢ်ပၠးတဘျီနၤ, အတီၢ်တၢ်တဂၤဒုး ခးတခးတကပၤဘၣ်နၤ ဝဲမၤထီၣ် ဒ်သိးဃီသူဃီဂီၤန့ၣ် မၤထီၣ်ဒ်သိးပှၤတီၢ် ဝဲဒၣ်တီၢ်ဘျဲန့ၣ်နီၤ သၢဘျဲသၢဘျဲန့ၣ်ဒီး ပှၢ် အဝဲလဲၤဒီးဝဲထူလီၤပှီၢ်ဝဲတၢ်ဘျီ လီၤဒီးဝဲ ခးထီၣ်လဲၤနုာ်ဝဲလၢပှၤကရၢၢ်ပူၤန့ၣ်နီၤ. ဘျီန့ၣ်ဒီးတီၢ်လီၤပှီၢ်သီၣ်န့ၣ် ပှၢ်ပှၤကစၢ်န့ၣ်ဟဲထံကီၢ်လီၤနၤ, ပှၤကစၢ်ဟဲထံကီၢ်ဃ့ ဖိသၣ်တဂၤန့ၣ်မၤလီၤပှီၢ်လၢတီၢ်ယါလဲၣ်, ဖိသၣ်အီၤတၢ်အံၤ, ဖိသၣ်ဒီးတဲဝဲ, ဝဲလဲၤကွၢ်ဒုး လဲၤကွၢ်တၢ်တလိၣ်န့ၣ်ခီဒုးပှၢ်, ဘၣ်ဃးဒီးလၢ ပှၤဒူပှၤတဝီလၢန့ၣ် တမ့ၢ်လၢပှၤကညီလီၤကဲကဲဘၣ်နၤ တဲဝဲဒၣ်, ပှၤကညီန့ၣ် အကဲဝဲဒၣ်လၢ ဒီးတကး တၢ်လၢညါခါန့ၣ်ဒီး ဒီးတကးဒီးအါယဲလီၤနီၤ, တိတလိၣ်ဒီးတကးနီၤ, တၢ် ဒီးတကးန့ၣ် ဟဲကီးဒုးအကွၢ်ဝဲထံၣ်ဝဲလၢ ဖးအီၣ်တၢ်ဆူၣ်န့ၣ်နီၤ အ့ၣ် အ့ၣ် ဒီးကဲပှၤဖိတဒုဒီး နီၢ်ဆံးဆံးကွၢ်ဖိဒီး နမၤလီၤပှီၢ်လၢတီၢ်ယါလဲၣ် တဲဝဲ, မၤဒုးမၤလီၤပှီၢ်တီၢ်ဒုးမ့ၢ်ဒုးမ့ၢ်နၤ တဲဝဲ, တၢ်ယဟးယလဲၤတၢ်ပၢၢ်နီၤကၠိလီၤ ယမၤလီၤပှီၢ်ဘၣ်နတီၢ်ယဲနၤ ပာ်ထီၣ်က့ၤဒီး တဲအါ ယပာ်ထီၣ်ဒံးဘၣ် တဲဝဲဒၣ်, မ့ၢ်တပာ်ထီၣ်ဘၣ်ဒီး နၤဒုးယအီၣ်နၤခဲလၢာ်လဲၣ် တဲဝဲ, အအီၣ်ဃီ တဲဝဲ နအီၣ်မ့ၢ်လၢာ်ဒီးအီၣ်ဃီ, အီၣ်မ့ၢ်တလၢာ်ဒီးယအီၣ်ကဒါနၤယဲလီၤ တဲဝဲ, အ့ၣ်ဟဲ ဂီၤတကးဖးတ့ၢ်ဒ်န့ၣ် တဲဝဲအ့ၣ် ဟ့ၣ်နဆ့ၣ်ခံကွၢ်ဖှိၣ်လီၤ နကလုၢ်သီၣ်ထီၣ် မဲာ်တဃဲးညီမးတဘၢဘၢအံၤမ့ၢ်ဧါန့ၣ်, မ့ၢ်ဂ့ၤတမ့ၢ်ဂ့ၤဒုး ပဝဲဒုးသ့ၣ်ညါဘၣ်ဒီးတဲဝဲ, တိပအီၣ်သ့ၣ်ပအီၣ်လၢာ်သ့ၣ်ပာ်လီၤ. ပှၢ်လီၤယၤခဲန့ၣ် တဲအါတၢ်ဒီးဒီးတကးဖးတ့ၢ်ဒ်န့ၣ် တၢ်ပျၢ်ဖိလီၤဒီး, အ့ၣ်ဟဲ, ဒီးတကးဖးတ့ၢ်တဲအီၤ နဘၣ်နၤလီၤတၢ်ဘၢန့ၣ် နီၢ်ဆံးဆံးခီဖိဒီး, ယကထဲးညီနၤသ့ၣ်ဒီး နကဖျိးညီကၢလၢာ်ဒီး အါလၢ အါလၢဒီးတကးဧၢ, တဲဝဲဒီး နနီၢ်ဒိၣ်နာ်က့န့ၣ် တဘၣ်လိၣ်နၤလိာ်သးတဂ့ၤ. ပဝဲပနီၢ်ဆံးမးပနၤလိာ်သးတဘူၣ်ဧါ, နနီၢ်ဒိၣ်နၤလိာ်သးဘူၣ်ဒီး, ပနီၢ်ဆံးဒီးပနၤလိာ်သးတဘူၣ်ဧါ တဲဝဲ. ဒီးဝဲတဲဝဲဒ်သိးဒီး ဒီးတကးဒုး နကနၣ်မုာ်မုာ်တမုာ်မုာ်, မုာ်မုာ်တမုာ်မုာ်ယဒီး ဒီးတကးတဲဖုးဒ် တဲဒီးတကးတဲဖုး, မၤသးတဆူအါယဲဘၣ်နီၤ, ဒီးတကးတဲဒုး ဆိကမိၣ်နီၢ်ဆံးခီဒုး တဲတမီၢ်ဒုးကဖျိးဖးယံၤဒီး, ဒီးဒီးတကးတဲန့ၣ် ဝဲဖီၣ်ဒီးတကးခီၣ်န့ၣ် ကဲကနၤနီၤ, ဝဲထုးဒီးတကးဒုးလီၤတက့ၤတၢ်ဒီးနီၤ, ဝဲထုးဒီးတကးခီၣ်န့ၣ် ဒီးတကးဒုးနဟိးထီၣ်အ့ၣ်ဟဲ, ကဲဘီဖိတဒုအံၤ, လီၢ်ခၢၣ်နဂံၢ်ဆူၣ်တဃီၤယဲမးနီၤ, ယကမၤဒီးလၢလၢထံၣ်, ဒီးတကးဧၢ, မိၣ်သးမၤန့ၣ် မၤပျးမး, တဲမၤပျးမး, တဘျီန့ၣ်တၢ်, ဒီးတကးခးချ့ထီၣ်ကၢ်န့ၣ် ဒီးတကးတဲဝဲလၢလၢလၢန့ၣ်နီၤ, လၢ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 ဂံၢ်န့ၣ် ဒီးတကးတဲန့ၣ်အဖီ, ဒီးဖီန့ၣ်အဖီဝဲဒီးတကးခီၣ်ခံခီကၠူန့ၣ်နီၤ, အဝဲထုးဝဲတဝံၤဝဲဒၣ်န့ၣ် ဝးညီသၢဝီန့ၣ် ဝဲပာ်လီၤကဒါဒီးတကးဒုးန့ၣ်, မဲာ်ခ့သူတကဲဒီးနီၤ, ပှၤတၢ်သၢဝီလီၤဒီး မဲာ်ခ့သူလီၤဒီး ဒီးတကးတဲအီၤ ဟိ, ဟိ, ဟိ ပှၤ, ယဆိနၤလံ, ကဲဘီဖိ, တဲယဆိနၤလံ နဆိနၤ နဆိယၤ နကျၢၤလံဧါ တဲဝဲ, နနီၢ်ဒိၣ်ဒီးနနၢ်လိာ်သး, မ့ၢ်ပနီၢ်ဆံးဒီးပနၢ်လိာ်သးမးတဘူၣ်ဒီးပနီၢ်ဆံးဒီးတဲဝဲ, နနီၢ်ဒိၣ်ဒီးနနၢ်လိာ်သးဘူၣ်ဒီး နကမၤညီတပျၢ်ဒံးဧါ, ပှၤကဲလံ, ကဲဘီဖိ ကဲလံ တဲဝဲနမၤတၢ်တပျၢ်ဒီး, ဘၣ်သးပှၤတဃဲးလီၤ မ့ၢ်မၤဘၣ်အါပျၢ်တဘၣ်ဒီးသးကမှဲလီၤတဲဝဲ မ့ၢ်ကဲဒီးကဲနီၤ တဲဝဲ အါအံၤန့ၣ်, နမ့ၢ်တဲလၢကဲန့ၣ် နကဘၣ်ဟ့ၣ်အီၣ်ယမ့ၤတကပၤ, အိၣ်ဒီးတကပၤ ခံကပၤလိၣ်ဝဲလဲၣ်နၤ တဲဝဲ ဒီးတကးတဲအီၤ, ဘျီညါခဲန့ၣ် ဒီးတကးန့ၣ် တၢ်က့ၤကိးဝဲဒၣ်လၢ အတၢ်လီၢ်န့ၣ်နီၤ, ကဲ နမ့ၢ်မိၣ်သးမ့ၢ်ဒုး, ကဲလၢယတၢ်လီၢ်န့ၣ် သရၣ်နီၤ ကိးလၢ သရၣ်ထံဃီလီၤ က့ၤလၢသးတၢ်လီၢ်ဒီး သးကဖီယူၤနၤ, နကအီၣ်ဘၣ်သးဆံးအါလဲၣ်. ဘျီညါခဲန့ၣ်တၢ် က့ၤတုၤလၢအတၢ်လီၢ်ဘျီဒီး ဒီးတကးန့ၣ် ဖီထီၣ်ဝဲဒၣ်ဘုသးန့ၣ်နီၤ, ဖီထီၣ်ဘုသးန့ၣ် ပှၤ ဘၣ်ဒီးတဘျုးညါခဲက့ၤန့ၣ် လၢအမိၢ်ခါန့ၣ် ဒီးတကး တၢ်ဒီးတကးဝဲဒၣ်အိၣ်ညီဒီးတကးလီၤန့ၣ် ဘၣ်နီၤ အိၣ်ညီဒၢးလၢ 10 ဘျဲၣ် 20 က့ၤန့ၣ် အိၣ်ညီတမီၢ်န့ၣ်က့ၤ မ့မ့ၢ်တၢ်မံၤဒ်အဒိၣ်ကတၢၢ်ဝဲဒၣ်ဖဲ တၢ်တပျုာ်လိာ်သးဒီးဖးဝဲတၢ်ဆူၣ်တၢ်န့ၣ်နီၤ. ဘျီခဲန့ၣ်တၢ် အဝဲကိးထီၣ်ဝဲဒၣ်ဘၣ်ဃးဒီးဒီးတကးလဲၤလဲၤန့ၣ် ကဲ ဒီးတကးဟဲဖီမ့ၤ ဟဲဖီန့ၣ်ကဲဘၣ်ဖိတဒုအမ့ၤဒ် အ့ဟ့ ကဲဘၣ်ဖိဆံးကွၢ်ဒီး ဘၣ်ဖီန့ၣ်မ့ၤအအါဂီၢ်ဂီၢ်မ့ၢ်ဝဲလဲၣ်. သုတဘၣ်တဲလၢဆံးဘၣ် တဲတပျုာ်ယၤဝံၤလံ. နသုရဲၣ်န့ၣ် နသုနီၢ်ဆံးနီၢ်ယၤဒံး တဲဝဲသုဘၣ်နၢ်လီၤသုသးတဂ့ၤ. ပှၢ် အဝဲကျးဒုးကွၢ်ဒီးတၢ်ဆံးကရံယၤတလီၤပျံၤဘၣ်. နနီၢ်ဆံးဆံးယၤဒုး ပထူသံန့ၣ် နတဘှံးထံဃီလဲၣ်. ပှၢ် ပှၤညါခဲန့ၣ် အဝဲ ဒ်သိးလၢအခိၣ်ကတၢၢ်ဒ်န့ၣ် တၢ်မၢလီၤဘျီဒီး အဝဲဘၣ်ဖီလီၤနီၤ. ဖီဒီးတကးတၢ်န့ၣ် ဖီနာ်က့ဖီလၢမတၤ သူၣ်တအဲၣ်မံသးတအဲၣ်မံဘၣ်နီၤ. ဖီ ဖီဖီဝဲဒၣ်ဒုးဝံၤလီၤနၤ. ဖီဝဲဒၣ်န့ၣ် ယဲၢ်မီခါန့ၣ်တဲဒီး ယဲၢ်မီခါန့ၣ် ပှၢ်ဒီးတမီခါန့ၣ်အိၣ်လၢ ယဲၢ်ပိယဲၢ်ပိယဲၢ်လီၤနီၤ. တမီခါန့ၣ်အိၣ်ဝဲဒၣ်ယဲၢ်ပိ တမီခါန့ၣ်အိၣ်ဝဲဒၣ်ယဲၢ်ပိန့ၣ်နီၤ. ယဲၢ်မီခါ 25 ပိန့ၣ်လီၤနီၤ. ပှၢ်ဝဲအီၣ် ဝဲဖီဝံၤလီၤဒီး တၢ်တၢ်အီၣ်တၢ်အီ ကးကးတၢ်အီၣ်တၢ်အီလၢအဝံၣ်ဝံၣ်ဆၢဆၢဘဲဘဲန့ၣ်ဒီး တၢ်ဖံးတၢ်ညၣ် ဒီးမိၢ်ဂ့ၤတိၢ်န့ၣ် မိၢ်ဂ့ၤတိၢ်န့ၣ်လၢမီခါပူၤယဲၢ်လီၤတဲဝဲ. ပှၢ်ဘၣ်ဃးလၢ ဖးအီၣ်တၢ်ဆူၣ်န့ၣ် ဆ့ၣ်နီၤဝီတက့ၢ်လီၤ အီၣ် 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 ယဲၢ်မီခါန့ၣ် ပျီနၤတဲဝဲ. ယဲၢ်မီခါန့ၣ်ပျီဘျီဒီး ဝဲဝါပၠးတမီခါခံန့ၣ် ရၢ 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 ဘျီဒီး ပှၢ်ဒီးတကးလၢ အတကနိဘၣ်တၢ်ဘၣ်ကျါန့ၣ် အကဲဝဲ ဒီးတကးဖါတံၢ်ဒုးန့ၣ် အပျဲၢ်တၢ်န့ၣ် ကွၢ်ပှၢ် ကဲဘီဖိတဒုဒု ကဲဘီဖိတဒုအံၤ အီၣ်တၢ် ပသီၣ်ပှဲၤမး တၢ်တယဲၢ်မီၤခါမး ပအီၣ်တၢ်လၢာ်ဒီး အဝဲတဂၤမးအီၣ်လၢာ်ဒုးပှၤ မ့ၢ်ဘၣ်ကွၢ်လီၤအီၣ်တၢ်ဒုးဘၣ်ဒီး နီၢ်လၢသးလၢၤဘၣ် ပကလဲၤ ဆိဝဲဒၣ်တၢ်တဲလီၤနီၤ. တဲဝဲဒၣ်သးနီၣ်မ့ၢ်ဖဲဒီးတကးန့ၣ် ဟ့ၣ်အီၣ်ဝဲဒၣ် အမ့ၤအထံဝံၤဘျီဒုးတၢ် အဝဲတဲဝဲဒၣ်ဒီးတကးန့ၣ်နီၤ. ကဲ ဒီးတကးဧၢ တဲဝဲဒၣ်ခဲအံၤဒုး နသုအိၣ်တၢ်လီၢ်အိၣ်တၢ်ကျဲတဖၣ်အံၤန့ၣ် တဲဝဲဒၣ် ယနၢ်ဟူကၠိယထံၣ်ကၠိနသုအံၤ ပှၤကညီတဂၤလၢ်လၢ်လၢမ့ၢ်ဟဲခီဘၣ်နတၢ်လီၢ်အံၤန့ၣ် အါတက့ၢ်လၢပှၤကညီန့ၣ် တက့ၤဘၣ်နီတဂၤလၢၤဘၣ် မ့ၢ်ဧါ. ဒီးတကးဝဲဒၣ်တယာ်ထံတပျၢ်မ့ၢ်ဒ်မ့ၢ် တဲဝဲဒၣ်ပှၤကညီမ့ၢ်ဟဲဘၣ်ဖုးလၢညါလၢညါဒီး သးတပျဲက့ၤနီတဂၤဘၣ် သးအီၣ်ခဲလၢာ်လီၤ. ဟဲတိၢ်ဘၣ်ဖုးလၢနၤတဂၤအံၤ နနီၢ်ဆံးဆံးကီး ဆိကမိၣ်လၢယကအီၣ်နၤဒုး ပှၤယအီၣ်နၤဒုးတသ့ဘၣ် တဲဝဲဒၣ်. နကဆူၣ်နီၢ်ယၤဒံး ယမ့ၢ်အီၣ်နၤဒုး မ့ၢ်လၢယအီၣ်နၤတန့ၢ်ဘၣ် နကအီၣ်ကဒါက့ၤယၤဒုးဘၣ်ဒီး မ့ၢ်ကဲဃဲလီၤ တဲဝဲဒၣ်. ယမ့ၢ်ဘၣ်ကွၢ်လီၤလၢနဂံၢ်နဘိ ယမ့ၢ်ဘၣ်ကွၢ်လီၤနအီၣ်နအီဒုး ပှၤယတဘူၣ်နၤဘၣ် တဲဝဲဒၣ်. နမ့ၢ်တဘူၣ်ယၤဘၣ်န့ၣ်ကဲလံ. အခဲအံၤန့ၣ် နကဘၣ်ကဲကုၢ်ယၤ နဘၣ်ကဲန့ၢ်ယပျဲၢ် နၢ်ဟူဧါ. ဒီးတကးတဲအီၤနၢ်ဟူ ခဲဒုး ယမ့ၢ်ဘၣ်ကဲန့ၢ်နပျဲၢ် ယကကဲန့ၢ်ဒၣ်ဝဲ သနာ်က့ဒုး သးကျိၣ်သးစ့သးထူသးလွဲမတၤဒုးအိၣ်ဒီဒိၣ် ယမ့ၢ်ကဲဘၣ်န့ၢ်ဘၣ်ဖုးနပျဲၢ်ဒုး ယကဘၣ်က့ၤဝံက့ၤကၠီခဲလၢာ်လီၤ. ဘၣ်က့ၤဝံက့ၤကၠီခဲလၢာ်ဝဲသၢ တဲဝဲ က့ၤဝံက့ၤကၠီဘၣ်သ့ဝဲလဲၣ်. တဘျီန့ၣ်တၢ် ဝဲတဲပာ်ဒီးတကးအိၣ်ခိးယၤဖဲအံၤ ပှဲၤနံၤပှဲၤသီလဲၣ်ဒုး ယတဲလီၤတံၢ်နၤတသ့ဘၣ်. ယကဟးက့ၤဖီကၠိနၤဒုး ဟးက့ၤဖီကၠိနၤဒုးလီၤတံၢ်လံ. ပှဲၤနံၤပှဲၤသီလဲၣ် ပှဲၤနံၣ်ပှဲၤလါလဲၣ်ဒုး ယတဲလီၤတံၢ်နၤတသ့ဘၣ် နၢ်ဟူဧါ. တဲနၢ်ဟူလံ တဲဝဲဒၣ် ကစၢ်ဧၢ နၢ်ဟူလံ. တဘျီန့ၣ် ဝဲတဲဒီးတကးအံၤန့ၣ်ဘျီဒုး ဝဲလဲၤဝဲဒၣ်န့ၣ်နီၤ. လဲၤ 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 လဲၤတၢ် တထံၣ်လၢကျဲ တထံၣ်လၢပဝဲ လဲၤဝဲဂ့ၢ်သူကျါဂ့ၢ်ဂီၤကျါ ပှၢ်မုၢ်ပူၤသီထိပူၤန့ၣ်နီၤ. လဲၤ လဲၤ လဲၤတၢ် ဝဲထီၣ်ဝဲဒၣ်ကစၢၢ်တဘိန့ၣ် တၢ်ထီၣ် ထီၣ် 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 ထီၣ်တုၤဝဲလၢ ကစၢၢ်ဒီခိၣ်န့ၣ်နီၤ. တုၤဝဲလၢကစၢၢ်ဒီခိၣ်န့ၣ် ဝဲကွၢ်လီၤတၢ်ဝး ဝးဝးနီၤ ဝဲကွၢ်လီၤတၢ်န့ၣ် ပှၤထံၣ်ဝဲဒၣ် ဒ်သိးဒီး ကးတ့ဒီးခိၣ်လၢသိးပျါနီၤနီၤ ဒ်သိးတၢ်ဆဲးဘၣ်မဲာ်န့ၣ် ဖျါဝးဝးအိၣ်တလိၣ်နီၤ. ပှၤဝဲကွၢ်လီၤဒုးဘၣ်ဒီးလၢ တၢ်ဖျါဝးဝးဝးတလိၣ်ဒုးဘၣ်ဒီး ပှၤခူပှၤဝ့ၢ် ပှၤဟံၣ်ပှၤဃီဒီး ကအိၣ်ဖဲန့ၣ်တဖျၢၣ် ဘၣ်ဒီးကဘၣ်လဲၤလီၤဖဲန့ၣ်လီၤ. ယၤဒုး ယမ့ၢ်တလဲၤလီၤဖဲန့ၣ်ဘၣ်ဒီး ယၤဒုး ဘၣ်ဒီးယတထံၣ်လၢကျဲထံၣ်လၢပှၤဘၣ်နီၤ. ပှၤဘၣ်လဲၤလီၤန့ၣ်တဘိဒံးဘၣ် တဲဝဲဒၣ်. ဘီညါခဲန့ၣ်တၢ် အဝဲလီၤဝဲကစၢၢ်န့ၣ်တၢ် လီၤစံၣ်ဝဲဖး ဖး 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 မ့မ့ၢ်ဖိသၣ်ဝဲန့ၣ် ဘၣ်ဃးလၢဖးအီၣ်တၢ်ဆူၣ်န့ၣ် တဲဝဲဒၣ်. မ့မ့ၢ်သ့ၣ်ဃံၣ်မုၢ် ထဲစုဒ့ထဲခီၣ်ဒ့န့ၣ် တၢ်ကွၢ်အီၤနာ်က့တနီၤဘၣ်နၤ ထူထူလီၤ တဲဝဲ. သ့ၣ်ဖိဘၣ်ဖိဖဲ ဆံးဆံးကီၢ်ဖိဖဲ ဘၣ်တဖိးဟု တဖိးဟုန့ၣ် ဝဲစံၣ်ယီၢ်ဝဲစံၣ်တၢၢ်ဝဲဘျ့ဘျ့လၢကၠီၣ်လီၤ တဲဝဲ. ပှၤ လီၤစံၣ်ဝဲဒၣ် ဘၣ်ဝဲဖိဒံဖိသၣ်ဘၣ်သူၣ်ဖှံသးဖှံနီၤ. ဘၣ်ဝဲဒိၣ်ထီၣ်သီန့ၣ် ဒုးသူၣ်ဖှံသးဖှံ ဝဲစံၣ်လၢကစၢၢ်န့ၣ် စံၣ် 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 သးပျၢ်အိၣ်ဘှံးနီၤ လၢကစၢၢ်ဝဲထံန့ၣ် တုၤဝဲဒၣ်လၢထံဖိထံကျိတဘိလီၤဒီး ဟဲယွၤလီၤတၢ် ဝဲဆ့ၣ်နီၤအိၣ်ဘှံးလၢထံကျိနံၤန့ၣ်နီၤ. ဝဲဆ့ၣ်နီၤအိၣ်ဘှံးလၢထံကျိနံၤလီၤဒီးတၢ် အိၣ်ဘှံးအိၣ်သါဝဲခုၣ်လီၤလံ. ဝဲအီလုၢ်ထံအီလုၢ်နိ ဝဲထံၣ်ဝဲလၢ ပှၤဖိသၣ်ဟဲထီၣ်ဃုအီၣ်ညၣ်ခံဂၤနီၤ. အဝဲထံၣ်ဝဲဒၣ်ဂၤဖိသၣ်ဟဲထီၣ်ဃုအီၣ်ညၣ်ခံဂၤန့ၣ် တဲဝဲဒၣ်မ့ၢ်မးဂၤဖိသၣ်ဧၢ, သုအိၣ်ဒူအိၣ်သဝီဖဲလဲၣ်နၤ. ယအိၣ်ဒူအိၣ်သဝီဒုး တဲဝဲ ယအိၣ်ဒၣ်ဟီလၢန့ၣ်ခီန့ၣ် တဲဝဲဒၣ်. ဒီးတဲဝဲဒၣ်လၢ နသုဒူသုသဝီန့ၣ် ဒ်သိးဘၣ်သးဒီးတၢ်သီၣ်တၢ်သဲတၢ်တထုးတၢ်တထိရၤလံ ကမၤလဲၣ်. ဘၣ်ဃးလၢပှၤတထုးတၢ်တထိလၢန့ၣ် တဲဝဲတမ့ၢ်ဘၣ်ဂၤဘၣ်မး ပှၤမၤဘူၣ်ပှၤမၤဘါ တဲဝဲဒၣ် ဂၤမၤဘူၣ်ဂၤမၤဘါန့ၣ် ခါန့ၣ် ပှၤထိဒီးပှဲၤထိန့ၣ် တဲဝဲ ကညီလၢအထိသ့ ပှၤကညီလၢအထိဘၣ်သ့ၣ်တဖၣ်န့ၣ်ဒီး တၢ်ပှၤလီဝဲလၢကျိၣ်ဖိစ့ဖိဒိၣ်ဒိၣ်ထီထီန့ၣ် တဲဝဲ ပှၤထိမ့ၢ်နၤဂၤန့ၣ် န့ၢ်ကျိၣ်န့ၢ်စ့ဒီဒူၣ်ဒီထၢ တဲဝဲ မ့မ့ၢ်လၢပှၤထိမ့ၢ်စိကျါဒီးန့ၢ်စှၤ အထိမ့ၢ်နၢၤကျါဒီးန့ၢ်ဧါ တဲဒၣ်တၢ်ဝဲသး တၢ်လိာ်ကွဲသ့ၣ်တဖၣ်န့ၣ် ဖိသၣ်တဲ တၢ်လိာ်ကွဲသ့ၣ်တဖၣ်န့ၣ် တမ့ၢ်လၢပှၤထါမဒါလိာ်ကွဲဒ်တမ့ၢ်ဘၣ် စီၤပၤတၢ်လိာ်ကွဲ မ့မ့ၢ်ဒီးလၢပှၤထိ ထိထိလီၢ်ခံကတၢၢ်န့ၣ် တဲဝဲဒၣ် လီၢ်ခံကတၢၢ်န့ၣ် ပှၤထိလၢအနၢၤတၢ်ကျါန့ၣ် ဘၣ်အိၣ်ဖှိၣ်ဒီးတဲ ပှၤကညီလၢအထိတၢ်နၢၤတကျါန့ၣ် ဘၣ်က့ၤထိကဒါလိာ်သးဒီး က့ၤထိကဒါလိာ်သးန့ၣ် လၢအထိတၢ်မ့ၢ်နၢၤဒီးတဂၤန့ၣ် န့ၢ်ကျိၣ်န့ၢ်စ့န့ၣ် ဖးအါဖးဂီၢ်ညါတဲဝဲဒၣ် မ့မ့ၢ်တဝံလၢကစၢ်ဒုန့ၣ် တကးဘၣ်မဲာ်ညါန့ၣ် တၢ်စီၤပၤန့ၣ်တဲဝဲဒၣ် ပှၤကညီလၢအထိတၢ်နၢၤလၢတၢ်လီၢ်ခံတဂၤန့ၣ် စီၤပၤန့ၣ် ခ့ၣ်ဒုးခးဝဲဒၣ်ဒီးဖိမုၣ်နီၢ်ဆါဒံး တဲဝဲ အမ့ၢ်ယၤလၢနဖိဒိၣ်ခွါတဲဝဲ တဲန့ၣ် တဲဝဲ မ့ၢ်တမ့ၢ်ယၤဒုး တၢ်တသ့ၣ်ညါလီၤတံၢ်ဘၣ်နၤတဲဝဲ တၢ်နၢ်ဟူလၢပှၤတဲဒုးကန့ၣ် ခါဒုးပှၤထိတၢ်န့ၣ်တနံၤခံနံၤလၢ တပာ်လီၤဝဲဒၣ်န့ၣ် ပှၤကထိန့ၣ် တနူညါခဲမးတဲဝဲ ပှၤထိတၢ်ဒုး မ့ၢ်လၢပှၤထိတၢ်ဒုးန့ၢ်ဝဲဒၣ်ခံနံၤသၢနံၤဒီးတၢ်နံၤညါအံၤ တဲဝဲဒၣ် ကဲ ဖိဒိၣ်ခွါ နသူဃုဝဲညၣ်ပှဲၤန့ၣ်ကဲလံတဲဝဲ ကဲက့ၤဆှၢတံၢ်ဒံး ပပှၤဟဲလီၤခါအံၤဒီး န့ၢ်ညၣ်တဘိခံဘိဒီး မၢက့ၤအီၤဒ်လဲၣ် က့ၤ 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 က့ၤအီၤ တက့ၤဒံးဘၣ် တဲဝဲဒၣ် ပဟဲခါအံၤလီၤ ဝံသးစူၤလီၤ တံၢ်အကၠီဧါနီၤ ဖဲခါအံၤဒီး မ့ၢ်ကန့ၣ်ဒ်က့ၤဃီ ယကဃုစၢၤနသူညၣ်ဒံး ဟဲကၠီ မ့ၢ်ဒိးသးခါ ပှၤဝဲယိၤလီၤတဂီၢ်နၤ ခးပၠးခံဘိသၢဘိ ပၠးခံဘိသၢဘိ တနၣ်ရံၣ်တအိၣ်ဘၣ်နၤ ပှၤဖိသၣ်ခံဂၤန့ၣ် အကုဃ့ၢ်ပှဲၤတၢ် အကုဃ့ၢ်ပှဲၤလီၤဒုး ပှၤဖိသၣ်ခံဂၤန့ၣ် သးခုယဲနၤနီၤ ခးန့ၢ်ညၣ်ဒိၣ်ညၣ်ထီနီတဘျီဒီး န့ၢ်ညၣ်ဒိၣ်အအါယဘၣ်နီၤ တုၤလၢဝဲန့ၢ်ညၣ်အါန့ၣ်လီၤဒုး တဲဝဲဒၣ်ပှၤ နမ့ၢ်က့ၤတက့ၢ် တဲဝဲကၠီ နမ့ၢ်က့ၤန့ၣ် တဲဝဲ က့ၤဆှၢဒ်ဃီလိာ်ဂၤမၤပှဲၤထိပူၤလိၣ်န့ၣ်လီၤနီၤ က့ၤဆှၢနၤလံ တဲဝဲနဟဲဘၣ်လံဒီး က့ၤဟးလၢပဒၢးဝံၤမးဒီး ပကလဲၤဆှၢနၤ က့ၤပာ်နထၢၣ် က့ၤပာ်နမိၢ်မတၤသ့ၣ် လၢဟးအိၣ်ကိးပှၤတကၠိၢ်တလီၢ် ဘၣ်ဃးဒီးလၢဖးအီၣ်သးဆူၣ်အီၤဒုး တဲဝဲ ယမ့ၢ်လဲၤဟးအိၣ်တကိးနၤမးဖိဒုး ကကိးပှဲၤထိ ကလၢာ်ဘၣ်ကိးမး တလၢာ်ဒံးဘၣ် တဲဝဲ တနွံတီၢ်ပူၤန့ၣ် ကစးထီၣ်အိၣ်တီၢ် လွံၢ်သီနံၤညါဒီး တဲဝဲ တၢ်သၢသီပနုာ်လီၤနံၤညါအံၤဒီး သၢသီပန့ၢ်နံၤညါဒီး ကထိန့ၢ်ခံနံၤန့ၣ်လီၤ တဲဝဲ ဒီးမ့ၢ်ကန့ၣ်ဒီးကန့ၣ်ယါ တဲမ့ၢ်ဘၣ်က့ၤဟးလၢနဟံၣ်နဃီဒီး က့ၤဟးယါ တဘျီန့ၣ်တၢ် အဝဲကဖိသၣ်ခံဂၤန့ၣ်က့ၤ ဝဲဒၣ်န့ၣ်ပျၢ်ထီၣ်ကဖိသၣ်ခံန့ၣ် က့ၤက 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 က့ၤကတုၤ ဝဲလၢပှၤဖိသၣ်ဒၢးခီၣ်ထံးန့ၣ်နီၤ က့ၤက က့ၤကတုၤလၢ ပှၤဖိသၣ်ဒၢးခီၣ်ထံးလီၤဒီး ပှၤဖိသၣ်န့ၣ် တဲဝဲ ကၠီတုၤလံ ဘျီညါခဲဒုး ဟဲထီၣ်ဘှံးအိၣ်သး ဘျီညါခဲန့ၣ် ဝဲလဲၤထီၣ်လၢပှၤဖိသၣ်ဂၤဒိးန့ၣ်နီၤ ပှၤဝဲလဲၤထီၣ်တုၤလီၤဒီး ကၠီဧၢ တဲဝဲဒၣ် အီၣ်မ့ၤဒ်ယၤ ပှံၤမးလဲၤ ပှၤဝဲဆိကမိၣ်ထံလီၤသးဃဲ ဃဲယၤဒီးဂၤတုၤအီၣ်တၢ်အီၣ်မ့ၤဝံၤဒီး ယကွၢ်လီၤနကပၤဒုးတမီၢ်ဒီး တၢ်ယအီၣ်တဘျဲဘၣ် တဲဝဲဒၣ် ကၠီတဲ ကၠီတဲနၤတထံၣ်အီၣ်ဖးစၢၤအီၤ ကၠီဝဲဒၣ်ဒီး ဒ်သိးလၢတဂၤမၤဘူၣ်ဂၤမၤဘါဒီး ကၠီကလဲၤအီၣ်အီၣ်ညီလၢဘူၣ်ပူၤဘါပူၤညီထံၣ်ဧါ ဒီးကၠီမ့ၢ်ကန့ၣ် ပကလဲၤအီၣ်တကိးလၢဘူၣ်ပူၤဘါပူၤကိးဂၤဒဲးလီၤယၤ ဒီးမ့ၢ်ကန့ၣ်န့ၣ်လဲၤအီၣ်တဲ ပပျၢ်လီၤထီၣ်ခံလဲၤ ဝဲလၢဘူၣ်ပူၤန့ၣ်နီၤ လဲၤတုၤလီၤဒုးတၢ် ပှၤကွ့မ့ၤပှၤကွ့ထံနီၤ ပှၤဒ်သိးဒီး ကၠီပာ်မၤဘူၣ်ဖးဒိၣ်ဖးထီဒီးတၢ် ပှၤဘျီညါခဲန့ၣ်တၢ် ပှၤကွ့မ့ၤကွ့ထံ ဘၣ်ဃးလၢဖးအီၣ်တၢ်ဆူၣ်န့ၣ် ဝၢ်ဟီၤလၢပှၤအီၣ်မ့ၤလီၢ်န့ၣ်နီၤ ပှၤအီၣ်မ့ၤလီၢ်န့ၣ် လီခီန့ၣ် ထံၣ်ဃီန့ၣ် ခံဘ့ၣ်သၢဘ့ၣ်န့ၣ် ဝဲဝၢ်ဖှိၣ်ဝဲအီၣ် အီၣ် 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 ပီၣ် ယံာ်ထီၣ်ယံာ်ထီၣ် ပီၣ်နီၤ မ့ၤ ခံပှဲၤသၢပှဲၤန့ၣ် ပှၤဝဲအီၣ်ဒ်လၢာ်ကၠီန့ၣ် ပှၤကွၢ်ဖှိၣ်ညီယဲန့ၣ် ပှၤတဲဖိဒိၣ်ခွါ မၤဒ်မ့ၢ်ဒၣ် မၤဒီးမ့ၢ်အိၣ်တဲဝဲ ပှၤပှၤက့ၤဟံးဒီးဝဲဒၣ်န့ၣ်နီၤ က့ၤဟံးတပျၢ်ခံပျၢ်လီၤဒီး ပှၤလၢတၢ်ကဖီဒီးတၢ်သူတၢ်မီၢ်ဝံၣ်ဝံၣ်ဆါဆါန့ၣ် ပှၤအီၣ်အီၣ်အီၣ်လၢာ်ညီတအီၣ်ဒူၣ်ယဲန့ၣ်နီၤ ဝဲအီၣ်အီၣ်ဝဲလၢဟုဖၢကးလီၤန့ၣ် ပှၤတၢ်လၢာ်ညီဒီဒူၣ်ညါ ပှၤဖိသၣ်လၢ အလဲၤဃုအီၣ်ဝဲညၣ်ခံဂၤန့ၣ် တဝဲကွၢ်ညီဝဲဒၣ်ကၠီတၢ်ဆူၣ်န့ၣ်နီၤ အိၣ်ကၠီတဲ နအီၣ်ဒၣ်တဘၢဘၢ နလဲၤပာ်က့ၤနဟုဖၢဖဲလဲၣ် နတပာ်နီၢ်ကၠိမး ကၠီတဲ ပာ်မးဖဲဟုဖၢပူၤ အိၣ်ဒီးတဲဝဲတၢ်အံၤ ပအိၣ်နဂံၢ်ဖးဆူၣ်ဧါတကၠီ သ့ၣ်ညါယဲဘၣ်ဒီး တဲဆူၣ်တဆူၣ် ထဲန့ၣ်တဲယဲဘၣ် ဆူၣ်ပှၤသီဆူၣ်ယဲလီၤမး တဲဝဲ တဲဝဲဒၣ် ခါအံၤဒုး ပှၤထိဒုးအိၣ်ဒံးကဲ, ပလဲၤကလဲၤဆဲးလီၤန့ၢ်မုာ် လဲၤဆှၢနၤဒံး. ဘျီခဲန့ၣ်သး ဝဲဒီးလၢပှဲၤထိဃၢၤန့ၣ် လဲၤကွဲးလီၤဝဲဒၣ်အမံၤန့ၣ်နီၤ. ယဃးလၢပှၤဝဲဒုး ခဲထိဘၣ်သးက့နီၤ, မ့ၢ်အိၣ်ဖဲလဲၣ်အိၣ်ဖဲလဲၣ်ဒုး တကးလီၤတံၢ်ဝဲက့ဘၣ်နီၤ. ဘျီညါခဲန့ၣ်သး ပှၤကညီလၢအဘၣ်မူဘၣ်ဒါန့ၣ် ကွဲးနီၣ်ကွဲးဃါဝဲနီၤ. ပှၤတဲဖိဒိၣ်ခွါနမံၤညါလဲၣ်. အါ ဘၣ်ဃးလၢယၤဒုး ယမံၤလၢဖးအီၣ်တၢ်ဆိး တဲဝဲဒၣ်. အိ မံၤလၢဖးအီၣ်တၢ်ဆိးလၢ်, ဖးအီၣ်တၢ်ဆိးလၢ် တဲဝဲဒၣ်. ဖးအီၣ်တၢ်ဆိးန့ၣ် ကွဲးနီၣ်လီၤဝဲဒၣ်မံၤန့ၣ် ကဲ အတဲဘၣ်ထိဝဲဒီးမတၤတဂၤမတၤတဂၤ ပှၤကွဲးနီၣ်ကွဲးဃါဝဲဒၣ်န့ၣ်နီၤ. Sorry နီၤ. ပှၤကွဲးနီၣ်ကွဲးဃါဝဲဒၣ်ဖးအီၣ်တၢ်ဆိးမံၤန့ၣ် ရဲၣ်ရဲၣ်နီၤ. ကွဲးနီၣ်ကွဲးနီၣ်ကွဲးနီၣ်လီၤဒီး ပှၤဘၣ်ထိဒီးပှၤဝဲန့ၣ်ဝဲန့ၣ်သး ပှၤကွၢ်ဒီးကကြၢးဒီးကဝဲန့ၣ်ဝဲန့ၣ်သး ကစိာ်လီၤန့ၢ်ဝဲဒၣ်အမံၤနီၤ. ပှၤလီၤညါခဲန့ၣ်တုၤလၢမုၢ်ဃ့လီၤ 1 နၣ်ရံၣ် 2 နၣ်ရံၣ် တၢ်ကထိဒီနံၤလီၤနၤ တဲပၠးဘၣ်နီၤ. ဘျီန့ၣ်ကလဲၤကးဘၣ်လၢဝဲလံ, ကလဲၤကးဘၣ်လၢဝဲလီၤန့ၣ်တၢ် ပှၤကိးထီၣ်ဝဲဒၣ် ဖိဒိၣ်အီၣ်တၢ်ဆိး ဖိဒိၣ်အီၣ်တၢ်ဆိးန့ၣ်, ပှၤဝဲလဲၤထီၣ်လီၤ ပှၤဝဲန့ၣ် အလဲၤအီၣ်ဒီးတဘ့ၣ်လီၤဆ့ကူဆ့ကၤဘၣ်နၤ, လဲၤအီၣ်တဂီၢ် ကတဲဖိဒိၣ်ဘ့ၣ်လီၤဆ့ကူဆ့ကၤဒီး, အါ လိၣ်ပၠးလီၤတံၢ်တဲဝဲ, ကတဲဖိဒိၣ်ခွါန့ၣ်ထိဘၣ်ဘျီဘျီယၤန့ၣ် ဒီးသ့ၣ်ညါထိဘၣ်န့ၣ် တထိဘၣ်နီတဘျီဘၣ်တဲဝဲ, မ့ၢ်ပှၤထိယမၤသးမၤတထံၣ်ဘၣ်နီတဘျီဘၣ် မ့ၢ်ထိဒ်လဲၣ်, မ့ၢ်ထိဘၣ်နီတဘျီဘၣ်ဒီး သ့ၣ်ညါဘၣ် ကွၢ်လၢနကစၢ်လီၤနီၤဝဲ, ကွၢ်လံ တဲဝဲ, ဘျီညါခဲန့ၣ်တၢ် ပှၤမၢဘ့ၣ်လီၤဆ့ကၤဒီးတန့ၢ်ဝဲဒၣ်, ပှၤကထိကန့ၣ်ဒီးထိကန့ၣ်လီၤ ဘျီညါခဲန့ၣ်ထီၣ်လံ ထီၣ်လီၤဒီးတၢ် ပှၤတဲထိထီၣ်နီၤ ဖိဒိၣ်ခွါတဲထိဘၣ်နီတဘျီဘၣ်မ့ၢ်ယၤ, ထိဒုးထိဘၣ်နီတဘျီဘၣ်, ပှၤထိကန့ၣ်န့ၣ် ဘၣ်ထိ, ပှၤမ့ၢ်ထိနၤန့ၣ် နဘၣ်ထိကၣ်က့ၤပှၤ, အီ ကန့ၣ်ခီ, မ့ၢ်ထိကၣ်ပှၤဘၣ်ထိဖးဆိယၤ ဖးတံၢ်, သ့ၣ်ညါကွၢ်နကထိန့ၣ် နထိလၢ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 ဂ့ၤန့ၣ် ပှၤထိနၤထိလၢလၢဂ့ၤဒီး, ကးမကးတဲအီၤနီၤ အီ မ့ၢ်ကန့ၣ်ဒုးကဲဝဲ တဲဝဲ, ဘျီန့ၣ်တၢ် ပှၤလဲၤထီၣ်လီၤ ကးမကးန့ၣ် တဲထိ, နတဲဝဲနထိန့ၣ် ပှၤပှၤထိကထိတပျုာ်ထံၣ်နၤ, ပှၤကြီလဲၤလိာ်နၤ ကြီ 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 ဝ့ၢ် ပှၤတဲဖိဒိၣ်တၢ်ဆူၣ်ဒီးထိသု, ပှၤကြီလဲၤလိာ် ပှၤထိမဲာ်တဘၣ်နီတထံၣ်ယဘၣ်နၤ တဲဝဲပှၤကတဂၤန့ၣ် ထိဖးခဲညါနီၤ, တုၤလၢခိၣ်န့ၣ်ဟဲဂီၤ ညါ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 ဒီးဝဲထဲးယါ ညါညါဒီးကတဲယါ ညါညါဒီးကတဲယါနီၤ ပှၤ မၤခဲန့ၣ် ကးမကးပြဲးက့ၤ ပှၤတဲနၤဖိဒိၣ်ထိဒီး နဒိၣ်ထိပှၤညီ, ဘၣ်လီၤ ပှၤတဂၤထိလၢဆါဒိၣ်လၢသးထိလီၤထံၣ်ယၤဒီး အဟ့ဒီးဖိဒိၣ်ခွါတဲနၤထိဒီး နတထိ, အါ ပှၤတဂၤဒီးထိဂၤတၢ်တဆါနီၤ တတဲထိဂၤဆါဆါဒီး ဘျီညါခဲန့ၣ်ဒၣ် ကးမကးတဲအီၤထိနီၤ တဘၣ်ညါခဲအံၤ, ထိလံတဲဝဲ, ပှၤဘျီညါခဲန့ၣ်ဒၣ် ကးမကးတဲထိ, မ့ၢ်လၢပှၤလူၤကၠီၤဖိတၢ်န့ၣ် လူၤကၠီၤဖိလံနီၤ, ထိသ့ဒၣ်န့ၣ်ဒၣ် တၢ်တဘ့ၣ်ထိဒီးဝဲန့ၣ် ပှၤထိဒီးဝဲကြီ ထိဒီးဝဲကြီ ဝဲတထိပှၤနီတထံၣ်ဘၣ်နီၤ ဝဲစံၣ်ကြီ စံၣ်ကြီ စံၣ်ကြီ စံၣ်ကြီဘျီန့ၣ် သၢပျၢ်ကပှဲၤထီၣ်ဒီး ကးမကးတဲအီၤတဲနၤထိဒီး ဖိဒိၣ်ခွါနဟဲတူၢ်ဆါလိာ်သးခီတဲ, နမ့ၢ်တူၢ်ဆါလိာ်သးယါဒုးန့ၢ်ဘၣ်က့ဘၣ်, န့ၣ်နၤဒုး နတဲဝဲသးဝဲဒီး သးမိၣ်သးက့နၤ, မ့ၢ်မိၣ်သးက့န့ၣ် ထိဒီး တဲနၤထိဒီး ဘျီညါခဲန့ၣ်တၢ် အဝဲ အိၣ်ထီၣ်က့ၤတဝီလီၤ ကးမကးတဲအီၤဝဲ မ့ၢ်တထိလၢၤဘၣ်ဒုးန့ၢ်ဘၣ်က့လၢၤဘၣ်, အထိလံ တဲပျၢ်ညါခဲထိလံ, တဘျီညါခဲန့ၣ် ဟဲကိးယၤ ဟဲကိးလၢဝဲတရံးဝဲဒၣ်န့ၣ်ထံၣ်ညါခဲဒုး ဝဲတရံး တရံး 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 ပှၤဝဲလါအီၤချုးတထံၣ် နၢ်က့ၤထံၣ်န့ၣ်ညါ လၢပှၤ ကလၢလီၤဝဲပှၤတၢ်ထိပှၤဆူၣ်လံနၤတဲဝဲ ဘျီန့ၣ် အါထံၣ် အါထံၣ်လီၤဒုး ပှၤတၢ်ဒုးယကသဲဒၣ်ဒုး, ကတဲ ကးမကးတဲအီၤထိဒီး ဖိဒိၣ်တဲနၤထိဒီး, တဘျီန့ၣ်တၢ် တၢ်ယမ့ၢ်ထိဒုးနၤတဲဝဲကဆူၣ်တလၢ, ဒီးကတဲအီၤဆူၣ်တလၢအကၢ်တလၢ ထိလၢနမုၢ်ထိဒုးနၤနၤန့ၣ်ဒီး ပှၤ ဝဲပလဲၤပလဲၤယံၤလီၤ ဝဲဖီၣ်န့ၢ်ညီစုဒ့ဝဲကျိဝဲညီခိၣ်သၣ်က့ၤ, ကျိဝဲနမ့ၢ်ကျိလၢဆူၣ်ယံၤဘၣ်နီၤ, ကျိဝဲကျီလၢန့ၣ်တၢ်မိၢ် လူၤကၠီၤဖိတၢ်နီၤ, ဖီၣ်ဝဲစုဒ့လီၤဝဲထိဂၤဝဲလီၤဝဲကျိခိၣ်သၣ်က့ၤတၢ်လီၤနီၤ, တၢ်မိၢ် ဝဲဒၣ်တရံးဒုးပှၤကကြၢးလံနၤ, ထံၣ်ညါအံၤနီၤ, ပှၤတဲဖိဒိၣ်အီၣ်တၢ်ဆူၣ်ဒီး ယကွၢ်မးကျိၤဃီကယီကယီဒီး ဝဲဒၣ်မူညီယါလီၤ. တဘျီန့ၣ် ဝဲတဲဘၣ်ဃးလၢ ဖိဒိၣ်အီၣ်တၢ်ဆူၣ်ဒီး န့ၢ်တၢ်လံ ဘၣ်ဃးဒီးတၢ်တပှဲၤအံၤဒီး တဘျီန့ၣ်ဒီး အိၣ်တီၢ်က့ၤတၢ်လွံၢ်နံၤတီၢ်န့ၣ် အဝဲထိကီးမုၢ်နံၤလီၤနီၤ. ပှၤဝဲဒုးတၢ်ကထိတဘျီလၢ ဆိကတီၢ်လၢ ခံဘျီသၢဘျီနီၤ. အဝဲန့ၣ်ထိကီးမုၢ်နံၤလီၤ. အဝဲထိတဝီဝီဒီး ဝဲမၤယါန့ၣ် အဝဲကျိၤဝဲခိၣ်သၣ်ဃံလီၤ. ထိတဝီဝီဒီးကျိၤဝဲခိၣ်သၣ်ဃံ, ခံဝီဝီဒီးဝဲကျိၤဝဲခိၣ်သၣ်ဃံလီၤ. တၢ်မ့ၢ်ထိဆူၣ်ဆူၣ်သးတၢ်ကသံဒီး ဝဲကျိၤဝဲခိၣ်သၣ်ဃံန့ၣ် တၢ်မူလံဒီး ဘျီန့ၣ်တၢ်ထိဝဲကိးမုၢ်နံၤ ကိးမုၢ်နံၤန့ၣ် ထိဝဲတုၤလၢ အကတၢၢ်ဝဲဒၣ်တနံၤန့ၣ်နီၤ. တုၤလၢအကတၢၢ်တနံၤန့ၣ် စီၤပၤဘၣ်ဃးလၢစီၤပၤန့ၣ် ကွၢ်ဝဲဒၣ်မးမးနီၤ ဘၣ်ဃးလၢပှၤထိဖိနီၤ. စီၤပၤဒိၣ်စဲးဝဲဒၣ်ပှၤထိဖိဒီး ပှၤထိမ့ၢ်သ့ဂၤ ထိမ့ၢ်နၢၤတဂၤဒီး ကဒုးဖျီဝဲဒၣ်အဖိမုၣ်နီၤ. အဖိမုၣ်ဂၤဒီး အိၣ်တဂၤယဲလီၤနၤတဲဝဲ. ပှၤဖိမုၣ်န့ၣ် အဘှဲကိးအတၢ်တဂၤန့ၣ် အတဒါတၢ်တဂၤန့ၣ်လီၤနီၤ. ပှၤဘျီညါန့ၣ် ဝဲထိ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 တုၤလၢ အကတၢၢ်တနံၤန့ၣ် စီၤပၤန့ၣ် ကွၢ်ကွၢ်ပှၤဖိသၣ်တဂၤဒီး ထိတၢ်ဒီးယကွၢ်ဒ်တလၢာ်ဂံၢ်လၢာ်ဘိဘၣ်နီၤ ကျိၤအခိၣ်သၣ်ဃံကျီလၢပှၤမူ ကျိၤအခိၣ်သၣ်ဃံကျီလၢပှၤမူဒ် အဖိသၣ်ဝဲဒီး တမ့ၢ်လၢထိဂၤညီလၢာ်ဂ့ၤဘၣ် ကွၢ်ဝဲ တၢ်သ့ၣ်ညါ တဘျီန့ၣ်တၢ် ပှၤထိထိလၢာ်လံဧါ. ဘျီန့ၣ် ဘၣ်ဃးလၢဖးအီၣ်တၢ်ဆူၣ်န့ၣ် ပှၤကွဲးနီၣ်မံၤကိးဝီၢ်ဒီးနီၤ ပှၤဝဲန့ၣ်ထိတၢ်တဝီၢ်န့ၣ်နၢၤတၢ်, ထိတၢ်တဝီၢ်န့ၣ်နၢၤတၢ်, ထိတၢ်တဝီၢ်န့ၣ်နၢၤတၢ်တၢ်, ဘၣ်ဃးလၢပှၤထိဝံၤလၢာ်လံဧါ. ပှၤထီၣ်မူဒၣ်ကဒီးဖးအီၣ်တၢ်ဆူၣ်အစုန့ၣ်နီၤ. ကဲ ဖးအီၣ်တၢ်ဆူၣ်ဒီးနၢၤတၢ်ဒီးကိးဝီၢ်ဒဲးလီၤ. ပှၤကညီလၢထိတၢ်နၢၤန့ၣ် ကဘၣ်ဟဲထီၣ်ထိက့ၤဒီးဖးအီၣ်တၢ်ဆူၣ်အံၤ, ထိဖးအီၣ်တၢ်ဆူၣ်မ့ၢ်နၢၤန့ၣ် ဘၣ်ဃးလၢစီၤပၤတၢ်ဃုထၢက့ၤလီၤဝဲန့ၣ်. ဖးအီၣ်တၢ်ဆူၣ်ထိနၢၤဧါ, ထိဖးအီၣ်တၢ်ဆူၣ်ကနၢၤဧါ, စီၤပၤတၢ်ဃုထၢလီၤ. စီၤပၤမ့ၢ်အဲၣ်ဒိးလၢမၤမၤဒီးဘၣ်မၤမၤလီၤ. တကးဘၣ်မဲာ်ညါန့ၣ် စီၤပၤကဟ့ၣ်လီၤဝဲဒီးကျိၣ်ဒီးစ့ဒီဒူၣ်ဒီထၢဒံး, ကၠီညါလီၤဝဲဒၣ်နီၤ. ပှၤဘၣ်ဃးလၢပှၤထိသ့ၣ်တဖၣ်န့ၣ်နီၤ, ဒိၣ်ဒိၣ်ဆံးဆံး မီၢ်မီၢ်ပှၢ်ပှၢ် ထိသ့ၣ်တဖၣ်န့ၣ် ကွၢ်ဒၣ်လၢဖးအီၣ်တၢ်ဆူၣ်န့ၣ် အထိမီၢ်န့ၣ်န့ၣ် တမ့ၢ်လၢကုၢ်ဟ့ၣ်ကုၢ်ဘါဒံးဘၣ်, ကျိၤအဂၤခိၣ်သၣ်ဃံကျါကနၤန့ၣ် ပှၤပရံးလံ, ပှၤထီၣ်ထိအီၤတဘူၣ်နီတဂၤဘၣ်. ပှၤတဲဒီးပှၤပှဲၤပှဲၤညါဒီး ထိဖိဒိၣ်ခွါတဂၤ နီၢ်ဆံးဆံးဃီ ထိဘူၣ်နီတဂၤအီၤ, ပှၤထိဒုးတဘူၣ်နီတဂၤဘၣ်နီၤ. တဘျီန့ၣ်တၢ် ပှၤထိတဘူၣ်ဘၣ်တၢ် ဘၣ်ဃးဒီးလၢဖိဒိၣ်ခွါအီၣ်တၢ်ဆူၣ်န့ၣ်နီၤ, ပှၤဆဲးလ့ၣ်ဆဲးလဲၣ်ဝဲဒၣ် ဘၣ်ဃးဒီးလၢဖိဒိၣ်ခွါဖးအီၣ်တၢ်ဆူၣ်အံၤ, ပှၤဟဲထိမ့ၢ်ဘူၣ်ဂၤဂၤန့ၣ် စီၤပၤ ပှၤထိအီၤမ့ၢ်ဘူၣ်ဂၤ ပှၤထိအီၤမ့ၢ်နၢၤဂၤန့ၣ် စီၤပၤကဟ့ၣ်လီၤလၢအဖိမုၣ်သဒါ ဒီးကျိၣ်ဖိစ့ဖိန့ၣ် ဒီဒူၣ်ညါခဲ, မ့မ့ၢ်လၢပှၤထိအီၤမ့ၢ်ဘူၣ်နီတဂၤဘၣ်ဒီး ဘၣ်ဃးဒီးလၢကျိၣ်ဖိစ့ဖိ ဒီးစီၤပၤဖိမုၣ်သဒါဒီး အဝဲကန့ၢ်ဘၣ်ဝဲလီၤ. ပှၤအဝဲကန့ၢ်ဘၣ်ဝဲလီၤဘျီဒုးတၢ် ပှၤဆဲးလ့ၣ်ဆဲးလဲၣ်န့ၣ် ဝဲဟူဝဲဒၣ်လၢ ဒီးတကးဖါတံၢ်ဝဲတဒုနၤတဲဒၣ်, ဒီးတကးဖါတံၢ်ဒုန့ၣ် တဒုဃီဝဲဒၣ်လၢ ဖိဒိၣ်အီၣ်တၢ်ဆူၣ်တဂၤန့ၣ် ဟဲအီၣ်ဝဲဒၣ်အမ့ၤန့ၣ်ဒီးနီၤ, တၢ်ဖီၣ်ကွံာ်ဝဲဖိဒိၣ်အီၣ်တၢ်ဆူၣ်တဂၤအမ့ၤန့ၣ်နီၤ. ဘၣ်ဃးတဃးပမ့ၢ်တဲဒီးတကးတဒုန့ၣ် ဝဲလိၣ်သးလၢပှၤကညီဒီးသ့, ဝဲလိၣ်သးလၢဒီးတကးဒီးသ့လီၤနီၤ. ဘျီညါခဲန့ၣ်တၢ် အဝဲလိၣ်သးလၢပှၤကညီလီၤဒီး အဝဲဟးဝဲဒၣ်ဒီး အဝဲဟးလီၤဒီး အဝဲထံၣ်တိၢ်နီၣ်ပှၤကညီတၢ်, အဝဲပှၤကညီန့ၣ်တဲအီၤအံၤ, ပှၤလၢန့ၣ်တဂၤ တၢ်ပှဲၤထိ ဂၤမံၤဒိၣ်သၣ်တူၢ်ညိ ပှၤကၠီညါလၢဝဲဟူရၤဘၣ်နီၤ. ပှၤတဲပျးအီၤ ပှၤမ့ၢ်နၤဒိၣ်အီၣ်တၢ်ကကဲနၤ, ဘၣ်အဝဲကနၣ်ဒီးကဲလံ, ပှၤတဲပျးအီၤ ကန့ၢ်ဘၣ်ဒီးကျိၣ်န့ၢ်ဘၣ်ဒီးစ့ ကန့ၢ်ဘၣ်ဒီးစီၤပၤဖိမုၣ်သဒါတဂၤ, ဘၣ်ဃးလၢဒီးတကးဖါတံၢ်ဒီး ကနၣ်အီၤဒီးကဲလံ ဝဲဒီးကဲလံ, ကအီၣ်ဘၣ်ပျးလၢပှၤကညီတဂၤ, ကန့ၢ်ပျးဒီးစ့ မ့ၢ်တအီၣ်ဘၣ်နီၢ်က့ဒီးကပာ်လၢဖိလၢမါ, ပှၤဒီးတကးဖါတံၢ်ဒီးလဲၤ ဒီးတကးဖါတံၢ်ဒုးလဲၤလံ, လဲၤလဲၤတုၤလံ, ပှၤတဲပှၤ, ပှၤဟဲ ပှၤထိဖိဟဲဒီးတဂၤဒီးလံ, ပှၤတဲပှၤကၠီညါလီၤ ပှၤထိဖိဟဲတဂၤန့ၣ် ဟဲထိဝဲဒၣ်ဒီး ဖိဒိၣ်ခွါအီၣ်တၢ်ဆူၣ်, ဖိဒိၣ်ခွါအီၣ်တၢ်ဆူၣ်လီၤတဲဝဲ. တနါမ့ၢ်က့ၤဒီး မ့ၢ်ထိဖိဒိၣ်ခွါအီၣ်တၢ်ဆူၣ်နၢၤတနၢၤန့ၣ် တသ့ၣ်ညါဘၣ် တဲဝဲဒၣ်. ဘျီညါခဲန့ၣ် ပှၤကၠီညါလီၤလံ ဘၣ်ဃးဖဲဝ့ၢ်ပူၤန့ၣ်နီၤ, ဖိဒိၣ်ခွါအီၣ်တၢ်ဆူၣ်တဂၤဒုး အဆိဖးဟဲအိၣ်ဝဲလံ ဟဲတုၤလံ ခဲဂီၤဂီၤတနံၤဒုးကဘၣ်ထိလီၤ ဝဲတဲ ပှၢ်ဒီးတကးနာ်က့ဒုး အီၣ်တပှၢ်တၢၢ်ဒုးလၢတကဂၤယဘၣ်နၤ တဲဝဲ နာ်က့ဒုးညါနီၢ်မ့ၢ်ဖးအီၣ်တၢ်ဆူၣ်ဒံးနီၤ. ဘျီန့ၣ်တၢ် ပှၤတဲဒုး လၢဂီၤဒုးကဘၣ်ထိလီၤ. ပှၢ်စီၤပၤန့ၣ် အရဲၣ်လီၤသးဒီးပျဲၢ်ဒီးဘီၣ်ဒီး အမါတၢ်ဖိန့ၣ်နီၤ ကွၢ်လီၤဝဲတၢ်ပြး ဒီးတကးဒုးန့ၣ် တဲလိၣ်ထီၣ်သးဒုး ပှၤဒိၣ်ပိာ်ခွါတၢ်ဒုးဂ့ၤတံၢ်နၤ, ဒိၣ်ပိာ်ခွါတၢ်ဂ့ၤတံၢ် ဒိၣ်ပိာ်ခွါလီၤအဲၣ်တံၢ်နၤ ဒိၣ်ပိာ်ခွါညၣ်ဝါအိၣ်နမဲာ်သူမဲာ်မှဲတခိၣ်သူဂီၢ်လၢကနၤယလီၤတဲဝဲ. ပှၢ်ဘျီညါခဲန့ၣ်တၢ် ပှၤကိးထီၣ်လံနီၤ ဘၣ်ဃးဒီးဒီးတကးဖါတံၢ်ဒုးလဲၤတၢ်လံ ညါလၢပှဲၤခိၣ်န့ၣ်နီၤ, ဘၣ်ဃးဒီးလၢ ဖးအီၣ်တၢ်ဆူၣ်ဒုးလဲၤအီၤလၢတၢ်လီၢ်ခံန့ၣ်နီၤ. တုၤမ့ၢ်လဲၤတၢ်လီၢ်ခံဒီးတၢ် ပှၤဒဲဝဲယုာ်လံနီၤ ကထံၣ်ဘၣ်ဒီးဖိဒိၣ်ခွါအီၣ်တၢ်ဆူၣ်ဒီးအထိဒီးလီၤ ပှၤတဲ. ပှၢ်ဘျီညါခဲန့ၣ် ဒီးတကးဖါတံၢ်န့ၣ်နီၤ လိၣ်သးဒိၣ်ပှၢ် လိၣ်တၢ်တဖံးတညၣ်တဲတနဲလီၤနီၤ ပှၢ်ပှၤတဲ တဂၤတဂၤန့ၣ် အမံၤယါလဲၣ် ဘျီညါကသးကထိဒီးကွဲးဒီးနီတမံၤန့ၣ်သးယနီၤ. မ့မ့ၢ်လၢဒီးတကးတဂၤန့ၣ်နီၤ ဒီးတကးတဂၤန့ၣ် ဝဲယုၢ်လီၤမံၤလၢဖးဘူၣ်နီၤ. ပှၤဖးဘူၣ် ဖးဘူၣ် ပှၤတဲဖးဘူၣ် ဖးဘူၣ်နီၤ. ဖးဘူၣ် ဖးဘူၣ်ဒုးမ့ၢ်အိၣ်ဒူအိၣ်တဘီဖဲလဲၣ်ဒုး ပတသ့ၣ်ညါယဘၣ်နီၤ. ဖဲတၢ်တနံၤညါခဲဒုးကထိဝဲဒီးဖးအီၣ်တၢ်ဆူၣ်နီၤ ဖးအီၣ်တၢ်ဆူၣ်နာ်က့ဒုး အိၣ်ဒူတဘီဖဲလဲၣ်ဒုး ပှၤတသ့ၣ်ညါယဘၣ်နီၤ ဝဲတဲ. ပှၤခံဂၤဒုးဘၣ်ဒီးကကဲလီၤသးနီၤ တဲထိ. ဘျီညါခဲန့ၣ်တၢ် လဲၤထီၣ်လံနီၤ လဲၤထီၣ်လီၤဒုး ဖးအီၣ်တၢ်ဆူၣ်န့ၣ်လဲၤထီၣ်လံ. လဲၤထီၣ်လဲၤထီၣ်တၢ် ပှၤထိၣ်ဂီၤဒုး ပှၤဖးအီၣ်တၢ်ဆူၣ်န့ၣ်ဖုဒံးနၤ, ဒီးတကးဒုးန့ၣ် ဖးဒိၣ်ဖးထီနၤ တဲဝဲထိၣ်လိၣ်အသးနီၤ. ဖးအီၣ်တၢ်ဆူၣ်န့ၣ်ဖုနီၤ. လၢဖးအီၣ်တၢ်ဆူၣ်န့ၣ် ဝဲလဲၤန့ၣ်ဘၣ်ဒီး လဲၤတလၢကွံာ်ဒ်သိးဒီး ဝဲဟဲလဲၤကျဲလဲၤတလၢကွံာ်ဒီးတကးတဝီလၢန့ၣ်, ဘၣ်ဒီးကန့ၢ်လၢ 2 နံၣ် 3 နံၣ်ညါယနီၤ ဝဲဒိၣ်တၢ်ဖးဒိၣ်ထီၣ်ဒိၣ်ထီၣ်ရီၤရီၤလၢၤဝဲန့ၣ်, ဒီးတကးဒုးန့ၣ် ကွၢ်နီၣ်တဘၣ်လၢၤတဝၢ်လၢၤဒီးနီၤ. ဒီးတကးဒုးန့ၣ် ကွၢ်နီၣ်တဘၣ်ဘျီဒုးတၢ် ဒီးတကးဒုးန့ၣ် ဆိကမိၣ်ဝဲမ့ၢ်နၤဒုးန့ၣ် ဆံးဆံးကီၢ်ဖိဒုး ယကသဲးနၤလၢပြူၤဒီးပြူၤလၢၤဝဲန့ၣ်. ပှၢ်ဘျီညါခဲန့ၣ်တၢ် ကးမကးတဲအီၤ ဖိဒိၣ်အီၣ်တၢ်ဆူၣ် ထိလီၤနီၤ, တဝီညါခဲဒုးထိလီၤနီၤ, ထိလံတဲဝဲ. ပှၢ်ဘျီညါခဲန့ၣ် ကးမကးပျၢ်စုန့ၣ် ပှၢ်ဒီးတကးဖါတံၢ်န့ၣ် တၢ်ဖိန့ၣ် တၢ်ဖိန့ၣ်ဝဲပလဲၤပူၤသွါနၤ. ဘျီညါခဲန့ၣ် ပှၢ်ဝဲတီးတကးဖါတံၢ်န့ၣ်အထိ ထိဝဲပလဲၤ ပလဲၤ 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 ပှၢ်ကွၢ်ဒုးပှၤဒုးကၠူဒုးဟဲဃီၤဒုးထိမးနၤ. ဘျီခဲန့ၣ် ဝဲဟဲဝဲဒၣ် ဖးအီၣ်တၢ်ဆူၣ်န့ၣ် တထံၣ်ထံၣ်တလၢလၢန့ၣ် ဖးအီၣ်တၢ်ဆူၣ်န့ၣ် ဖျိးမးထါမးယဲနၤနၤ, တထံၣ်ဖျိးမးထါညါ ဟ့ ပှၤတဲဖိဒိၣ်ခွါဒီးထိဒုး ပှၢ်ဘျီညါခဲန့ၣ် ဖးအီၣ်တၢ်ဆူၣ်န့ၣ် ကွၢ်ဝဲဒၣ်န့ၣ် ပှၤဝဲအံၤဒုး ပှၤကညီဒုးတမ့ၢ်ဘၣ်, ပှၤထိဒၣ်ဝဲဒုး, ယသ့ၣ်ညါလံ ပှၤကညီဂ့ၢ်ဒုးတမီၢ်အံၤဒုးတအိၣ်ဘၣ်, ပှၤဝဲဒုးကဘၣ်မ့ၢ်ဒီးတကး, ဒီးတကးမ့ၢ်မ့ၢ်လၢတၢ်ဝံတၢ်နါ, ပှၤဝဲဒုးကဘၣ်မ့ၢ်တၢ်ဝံတၢ်နါ မ့မ့ၢ်လၢဒီးတကးတၢ်ခံထံၣ်န့ၣ်လီၤ. ပှၤဝဲဒုးယကဘၣ်ထိလီၤ ယတထိဘၣ်ဒုး, အဝဲဒုးပှၤတဲယၤတထံၣ်ထံၣ်ဒုး ဖးဆူၣ် ယကဘၣ်သဲးတၢ်ဟီလီၤ. တဘျီညါခဲန့ၣ်တၢ် ဖးအီၣ်တၢ်ဆူၣ်န့ၣ် အိၣ်ခိးလီၤဝဲဃဲးဃဲးနီၤနီၤ တပ့ၢ်ထီၣ်ကၠိခိၣ်တၢ်လၢကၠးကၠးန့ၣ်, ဖးဘူၣ်န့ၣ် တဲဝဲန့ၣ် ဖးဘူၣ်န့ၣ် တဖိဃီဒၣ်န့ၣ် ဝဲဖီၣ်ဝဲဒၣ်စုန့ၣ် ဖီၣ်တၢ်စုန့ၣ် ဝဲထိညါခိၣ်တၢ်ခံန့ၣ် အထီၣ်ဝဲဒၣ်န့ၣ်, ဝဲပျၢ်လီၤတၢ်ရ့မိၢ်လိၣ်ကိးန့ၣ်နီၤ. တၢ်ရ့မိၢ်လိၣ်ကိးလီၤဒုး ပှၤဒဲဝဲစုဒီးလံနီၤ, ပှၤဖိဒိၣ်ခွါဖးအီၣ်တၢ်ဆူၣ်ဒုးနၢၤထီၣ်လံနၤ ကတဲနၢၤထီၣ်လံ. ပှၤဒီးတကးဒုးန့ၣ် မူညီတပျၢ်ဖျိတၢ် ကးမကး လဲၤဘ့ၣ်ဘ့ၣ်ကံၣ်ကံၣ်ဒၣ်နီၢ်သးလီၤဒုး, ဖးဘူၣ်န့ၣ်ဟိးထီၣ်တဆံးဒီး ခိၣ်ထဲးထဲးထဲး အီ ပှၤကတဲနဘိန့ၣ် ဖးဘူၣ်, ပဝဲဒုးကနၣ်လၢပမံၤဒီး ဖးဘူၣ်ဒီးတဲ ပဘူၣ်ဝဲသု မ့ၢ်ဘူၣ်ဒီးဘူၣ်, ပကွၢ်လၢနၤလီၤ မ့ၢ်အဲၣ်ဒိးစိအီၤဒုး ဘၣ်တူၢ်စိသ့, ဘျီညါခဲန့ၣ်တၢ် ဘိတဲဝဲဒၣ်, ပမ့ၢ်ဘၣ်တဲလၢဖုၣ်န့ၣ် ထိန့ၣ်သၢပျၢ်န့ၣ်တဲဒၣ်, သၢပျၢ်န့ၣ် ပှၢ်ဒီးတကးဖးဘူၣ်န့ၣ် မိၢ်လိၣ်ကိၢ်ကိးပျၢ်ဒဲးနီၤ, တုၤမ့ၢ်လၢမိၢ်လိၣ်ကိၢ်ဘျီဒီး ဘၣ်ဃးဒီးလၢဖးအီၣ်တၢ်ဆူၣ်န့ၣ် တထိလၢလၢဂ့ၢ်ဒံးဘၣ်နီၤ, မ့မ့ၢ်တၢ်ဂ့ၤဂ့ၤန့ၣ် မ့မ့ၢ်တၢ်မံၤမံၤန့ၣ်မး အဂ့ၢ် 100 န့ၣ် ဝဲတီၣ်ထီၣ်ဖဲ 50 လီၤနီၤ, ဝဲထိဖဲတၢ် 50 ဂ့ၢ်န့ၣ်လီၤနီၤ, တၢ်တကယၤဂ့ၢ်န့ၣ် မးတပာ်ဒံးဘၣ်နီၤ. ဘျီညါခဲန့ၣ် ပှၢ်ဒီတကးဖးဘူၣ်န့ၣ်တဲဝဲဒၣ် အဝဲဆိကမိၣ်ထံလီၤသးပိာ်ကဝဲဒီး ပှၤထိယၤဝဲဒီး တမ့ၢ်လၢပှၤကလီကလီဘၣ်, ကမ့ၢ်ကဒီးဖိသၣ်လၢ ယလုၢ်အီၣ်မ့ၤတဂၤန့ၣ် သ့ၣ်ညါဘၣ်. အဟဲဒၣ်တလၢအံၤ တၢ်ခံနံၣ်သၢနံၣ်လံ ဘၣ်ဘၣ်နီၢ်ဒိၣ်ထီၣ်ကဒီးဧါ. ဘျီန့ၣ်တၢ် ဝဲလဲၤကွၢ်ထံဝဲဒၣ်ရဲၣ်ရဲၣ်ရဲၣ် ပှၤကွၢ်ထံဝဲဒၣ်လီၤဂာ်နၤ, ဒီးတကးန့ၣ် ဝဲနီၢ်သးလဲၤကွၢ်ထံဝဲနီၤ. ဘျီန့ၣ်ကွၢ်ထံဝဲဘျီတၢ် ဝဲဟးက့ၤလီၤမူဝဲဒၣ်လၢ ကွၢ်လၢဒ့နီၤ ဝဲစံးဝဲဒၣ်, နၤန့ၣ်မတၤတဂၤလဲၣ် နကဲမတၤတဂၤလဲၣ် ကၠီသူအကၠီဝါ သးအဲၣ်ဒိးသ့ၣ်ညါဝဲယၤလၢနမံၤဒ်ဧါ. အဲၣ်ဒိးသ့ၣ်ညါယမံၤဒုးသ့မး တဲဝဲဒၣ် ယၤန့ၣ် ဖးအီၣ်တၢ်စူၣ်လၢ ယဟဲမးဒီးတကး အဒူအတဝီတဖျၢၣ်မး တဲဝဲဒၣ်. တၢ်ဘၣ်ဃးလၢဒီးတကးအဒူတဝီတဖျၢၣ်န့ၣ် ယမ့ၢ်က့ၤဂီၤဒီး ယကဘၣ်က့ၤကိးခဲလၢာ်လီၤ တဲဝဲ တၢ်ကကဲန့ၢ်ယပျဲၢ်ယဘီၣ် မ့ၢ်တကဲန့ၢ်ယပျဲၢ်ယဘီၣ်ဒီး ယကက့ၤထူတ့ၢ်တဘှံးသံယၤခဲလၢာ်လဲၣ် တဲဝဲ. ပှၢ်ဒီးတကးဖးဘူၣ်န့ၣ် မ့ၢ်လံ တဲဝဲဒၣ်နၤလီၤ. တနၢ်မ့ၢ်က့ၤဒီး သးဆိကမိၣ်လၢပှၤဂၤဒီး ပှၤဂၤဒီးဘၣ်ဂၤဒီး ပှၤမံၤလီၤကျီၢ်လီၤသးအိၣ်က့ၤ တဲဝဲဒၣ်. သးတဆိကမိၣ်လၢနၤယဘၣ်ဝံသးစူၤလီၤ တဲသးထိကမၣ်ဘၣ်နၤ. ဖးအီၣ်တၢ်စူၣ်တဲအီၤလိၣ်ဘၣ် တၢ်ဝဲဒၣ်ဒီး မ့ၢ်အဲၣ်ဒိးကါဂ့ၢ်ကါဘါဒီးကါသ့မး, တၢ်မ့ၢ်သး တၢ်ဂ့ၢ်ဒီး တမ့ၢ်တၢ်တကယၤန့ၣ်ဒုး တၢ်တမၤပှဲၤပှဲၤမး, သးဟ့ၣ်ထီၣ်နတၢ်ထိလၢနၤအံၤ သးတီၣ်ထီၣ်ဖဲ 50 လီၤ. မ့ၢ်သးထိလၢပှၤဂၤန့ၣ် 50 မး သးတီၣ်ထီၣ်ဖဲ 10 ဘျဲၣ် 10 ဘျဲၣ်လီၤ တဲဝဲ. 10 ဘျဲၣ် 10 ဘျဲၣ်န့ၣ် သးသးပ့ၤနီၣ်ဆၢလၢကသံန့ၣ်, သးကွၢ်လၢနၤတဂၤဒီး သးကွၢ်ဒီးဆူၣ်တစဲးလီၤန့ၣ် သးတီၣ်လီၤလၢ 50 ဂ့ၢ်န့ၣ်, အပှၤအံၤ ဒီးတကးဖးဘူၣ်တဲ နမၤ 50 ဂ့ၢ် အမ့ၢ်မၤဒီကယၤဂ့ၢ်ဒီး ခိၣ်သၣ်ဃံလၢနသိအီၣ်တသ့လၢၤဘၣ်. သ့ၣ်ညါဘၣ် တဲဝဲသိအီၣ်သ့တသ့ဒီး သးမ့ၢ်မၤလၢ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 မးနီၤ ခိၣ်သၣ်ဃံလၢဒီး မ့ၢ်ဒ်သိးနတဲလီၤ သိအီၣ်ဒုးတသ့လၢၤဘၣ်. နတဲဒုးမ့ၢ်ကန့ၣ်ဒုးနၤလီၤ တဲဝဲဒၣ်, သးဆိကမိၣ်ကမၣ်တၢ်တကဲး သးထိကမၣ်ဘၣ်နၤနီၤ သရၣ်နီၤ ဝံသးစူၤ တဲဝဲ. ဖးအီၣ်တၢ်စူၣ်တဲ ဘၣ်တၢ်နီတမံၤဘၣ်, တၢ်နသ့ၣ်ခီသ့ၣ်ညါဘၣ်နထိကမၣ်ဘၣ်ဝဲ. တဘျီညါခဲန့ၣ်တၢ် ပှၤကၠိညါလံ ပှၤကညီလၢကထိဖိဒိၣ်အီၣ်တၢ်ဆူၣ်န့ၣ် အိၣ်ဂၤဂၤဒံးဧါ. ပှၤကၠီညါဝဲဒၣ်ဂၤအိၣ်ခိးဒီးတနွံန့ၣ် တပၢၢ်ထီၣ်နီတဂၤလၢၤဘၣ်နီၤ. တမ့ၢ်လၢတပၢၢ်ထီၣ်နီတဂၤဘျီဒီး ကစီၤပၤန့ၣ်ဟဲလီၤလံ, ဒီးဖိမုၣ်တဂၤဒီးအမိၢ်, ဒီးကစီၤပၤဒီးအမါတဂၤဒီးအဖိမုၣ်နီၤ ဟဲလီၤလံ. အိၣ်ခိးတၢ်ဆၢကတီၢ်ဒုးဘၣ်ဃးလၢ ပအိၣ်ခိးတၢ်ဆၢကတီၢ်ဒုး န့ၢ်ဝဲဒၣ်တနွံဒီးလံ, တၢ်ခဲလၢာ်န့ၣ် 14 သီညါ တဲဝဲဒၣ်, လၢပှၤကထိဝဲဒၣ်ဖိဒိၣ်ခွါအီၣ်တၢ်ဆူၣ်တဂၤဒုး ဘၣ်ဒီးတအိၣ်နီတဂၤလၢၤဘၣ်. အခါအံၤဒုး ပကဟ့ၣ်လီၤက့ၤဖိဒိၣ်ခွါအီၣ်တၢ်ဆူၣ်တဂၤအစိၤ တဲဝဲဒၣ်. ဘၣ်ဃးလၢပကဟ့ၣ်လီၤက့ၤဖိဒိၣ်ခွါအီၣ်တၢ်ဆူၣ်တဂၤအစိၤန့ၣ် တဲဝဲဒၣ် အဝဲန့ၢ်ဝဲဒၣ်ခိၣ်ဖးတၢ, ခိၣ်ဖးတၢန့ၣ် အဝဲဟ့ၣ်လီၤဝဲဒၣ်ဒီးကျိၣ်တစ့နီၤ, ဘၣ်ဃးလၢကျိၣ်စ့ဒုး ဖးအါဖးဂီၢ်ညါခဲဘၣ်နီၤ. ပှၤဖိဒိၣ်ခွါအီၣ်တၢ်ဆူၣ်ဧၢ ဒီးယဟ့ၣ်လီၤနကျိၣ်နစ့ ဝံလၢနဝံန့ၢ်န့ၣ် နဝံဒၣ်ကန့ၢ်ဖးအါယၤ. အါ ဖါတံၢ်စီၤပၤဧၢ တဲနဟ့ၣ်လီၤယၤလၢယဝံတၢ်န့ၢ်ဒုး ပှၤနကျိၣ်နစ့ကျါလၢလၢ ကးလၢၤဘၣ်ခီအသု မ့ၢ်ဝဲလဲၣ်နၤ ဖိဒိၣ်ခွါ တဲနဝံတၢ်န့ၢ်ညီသမီၣ်န့ၣ်ညါခဲ အါ သမီၣ်န့ၢ်ဧါ တသမီၣ်န့ၢ်ဧါ တသ့ၣ်ညါဘၣ် တဲဝဲဒၣ်. အအိၣ်ဆံးအါဆံးကလဲၣ် တဲဝဲ နကျိၣ်နစ့နအိၣ်ဖးအါညီခဲဧါ. မ့ၢ်တအိၣ်အါဘၣ်န့ၣ် မ့ၢ်အိၣ်က့ၤဖဲသၢပူၣ်တပူၣ်န့ၣ် ယဃံနတၢ်ဖဲတပူၣ်တကဝၤလီၤ. နမ့ၢ်အဲၣ်ဒိးလၢဟ့ၣ်ယၤဂီၢ်န့ၣ် ဟ့ၣ်ယၤဖဲတပူၣ်တကဝၤန့ၣ်ကဲလီၤ တဲဝဲ တၢ်သၢပူၣ်တပူၣ်န့ၣ် မ့ၢ်အဲၣ်ဒိးဟ့ၣ်ယၤ မ့ၢ်အါဒီးဟ့ၣ်ယၤဖဲခံပူၣ် ပာ်ထီၣ်က့ၤနကစၢ်ခီၣ်န့ၣ်တပူၣ် တဲဝဲဒၣ်. မ့မ့ၢ်လၢသးကစၢ်နမ့ၢ်တဲလၢ ယကစၢ်ဝံန့ၢ်လၢ နဝံန့ၢ်လၢနတၢ်န့ၣ်တအါဘၣ် သးဝံန့ၢ်ကန့ၢ်တပူၣ် တဲဝဲ. ပှၤဘျီညါခဲန့ၣ် စီၤပၤန့ၣ် တနာ်အီၤန့ၣ် ဖိဒိၣ်ခွါန့ၣ် နဂ့ၢ်ဆူၣ်လီၤ နဘၣ်ဝဲန့ၣ် မ့ၢ်ဝဲလၢနနာ်အီၤလီၤ နဂ့ၢ်နဘိ နဟဲခံအူလီၤထိဒီးပှၤနၢၤဒီး နဟဲခံအူမတြီသးဒုးမ့ၢ်ဝဲလဲၣ် မ့ၢ်အီၤ ယခံအူလီၤသးဒုး မတြီသးဒုးတမ့ၢ်ဘၣ် ဖါတံၢ်စီၤပၤ ယကတဲနၤယိယိလီၤ တဲဝဲ. နမ့ၢ်တနာ်အီၤယၤဘၣ်န့ၣ် အခါအံၤန့ၣ် ကလဲၤ နကမၢယကၠီၣ်မတၤဒ်လဲၣ် နမၢပၠး တဲဝဲ. ပှၤဘျီညါခဲန့ၣ်တၢ် ဘၣ်ဃးဒီးဖဲစီၤပၤဝ့ၢ်ခီၣ်ထံးန့ၣ် အိၣ်ဝဲဒၣ်ဒီးလၢပှၢ်သံၣ်န့ၣ်သၢဖျၢၣ်နၤ တဲဝဲဒၣ် ဒ်သိးဒီးလၢဆီခီၣ်ယဲလီၤ လၢသၢဖျၢၣ်န့ၣ် အအံၤ စီၤပၤတဲအီၤ, လၢသၢဖျၢၣ်အံၤလၢ ယဖံကၠိဖုကၠိလၢညါ, sorry နီၤ, ကိးအီၤဒ် ဝဲသီၣ်ညီချဲးကလၢ sorry, စီၤပၤန့ၣ်ကီး စီၤပၤလၢမၤသး အတဲခံအူတၢ်မၢကးကီၢ်ဂ့ၤဒၣ် sorry, စီၤပၤတဲအီၤလၢယဖံကၠိဖုကၠိလၢညါန့ၣ် ဝဲဆီလီၤပာ်န့ၢ်ယၤလၢဆီအံၤတဲဝဲ, သၢဖျၢၣ်အံၤမၢယဖီမ့ၤဒီးတၢ်, ယဖီတသ့တဘၣ်ဘၣ်ဒိၣ်တလၢ, ခဲအံၤန့ၣ် လဲၤစီၤပၤန့ၢ်ယၤလၢအဃၣ်ဃၢၤထံၣ်, လၢဆီသၢဖျၢၣ်န့ၣ်တဲ လၢသၢဖျၢၣ်န့ၣ် ဝဲဆီလီၤသးဒ်သိးလၢဆီယဲလီၤနီၤ, လၢသၢဖျၢၣ်န့ၣ် မ့ၢ်ပှၤကညီကၢနၤကၢပှၤခါဒ်ကၢသိး ပခုယုၢ်မတၤဒ် ပှၤကညီလၢ 200 300 မးကၠီၤတန့ၢ်ဒံးဘၣ် တဲဝဲကၢမးတရံးဘၣ် အၢဒီး ဖါတံၢ်စီၤပၤဧၢ, မ့ၢ်ကန့ၣ်ဒ်နတဲလၢသၢဖျၢၣ်အနီၢ်နၤ ဖးဒိၣ်ညါခဲအံၤ, ဖါတံၢ်စီၤပၤတဲအနီၢ်ယၤ, တၢ်ဘၣ်ဃးဒီးယဖံန့ၣ်ယဖုလၢညါခါန့ၣ် ဆီလီၤပာ်န့ၢ်ယၤတၢ်ပနီၣ်တဲဒၣ်, ယကွၢ်ဒီးခါဒီးအနီၢ်ယၤ ယမၢန့ၣ် ဆီပာ်န့ၢ်ယၤလၢဃၣ်ဃၢၤလိာ်ကသ့ယၤ ဒီးနတၢ်ကလုၢ်မ့ၢ်လီၤဒုး သ့တသ့ဒုး ပမိၣ်သးကၠီယၤမး တဲဝဲဒၣ်, ခဲအံၤန့ၣ် လဲၤနဲၣ်လီၤဝဲဒၣ်အလီၢ်တထံၣ် တဲဝဲ. ဖါတံၢ်စီၤပၤန့ၣ် အဲၣ်ဒိးစးယၤတၢ်လီၤမး, မ့ၢ်ဧါ မ့ၢ်ဧါ, ဖါတံၢ်စီၤပၤတဲအီၤ ကဆီလီၤန့ၢ်ယၤဖဲတၢ်မဲာ်ညါဒိၣ်န့ၣ်နီၤ, ဖဲယကျဲပိာ်တပိာ်န့ၣ် ကျဲပိာ်တပိာ်န့ၣ် ပှၤလ့လိၤအါမး တၢ်တဲအီၤဒီးတဲတန့ၢ်ဘၣ် အါဒံအါဂၤဒီး မိၣ်သးလ့လိၤန့ၣ် ကဆီတ့ၢ်န့ၢ်ယၤဒံး ဘျီန့ၣ် ဖးအီၣ်တၢ်ဆူၣ်န့ၣ် တၢ်လဲၤကလၢထီၣ်ဝဲဒၣ်လၢဖျၢၣ်န့ၣ်, လ့လိၤလ့လိၤယၢ်ခီန့ၣ် အတီလီၤလၢခိၣ်သၣ်က့ၤကၠိလီၤဝဲထီလီၤဖဲ စီၤပၤကျဲမဲာ်ပိာ်န့ၣ် တ့ၢ်တကုနီၤ, လဲၤကီဒီးဝဲဖျၢၣ်ဒီးက့ၤကၠီထီၣ်ကၠီပာ်ဝဲ ဝဲတဖျၢၣ်န့ၣ်ဖၢခိၣ်နီၤ, သၢဖျၢၣ်န့ၣ် ထီမကၠီထီၣ်ဝဲလၢအဖၢခိၣ်န့ၣ် ရီကလၢနီၤ. ပှၤစီၤပၤကွၢ်အီၤဒုး မ့ၢ်ကဲဃဲ ဖိဒိၣ်တဂၤဒုး ဂံၢ်ဘါဒုး မ့ၢ်တၢ်ကဲဃဲလီၤ. တမ့ၢ်လၢပှၤကလီကလးဘၣ် ဖိဒိၣ်တဂၤဒုး မ့ၢ်ကဲဃဲ ဒ်သိးကစၢ်တဲဝဲဒုး တၢ်မ့ၢ်ဒုးဝံအီၤလၢဝံဝဲန့ၣ် လၢအကစၢ်ဝံဝဲပိာ်န့ၣ်ဒုး ဘၣ်ဃးလၢသးထူသးစ့ကျါဒုး ကသးကဘၣ်ဆါလီၤ သးကသ့ၣ်သးကဆီဒုးဖးအါဖးဂီၢ်ဒံးလီၤ. တဘျီန့ၣ်တၢ် ဝဲဆီထီၣ်န့ၢ်စီၤပၤဝံၤလီၤဒုးကဲ စီၤပၤတဲအီၤတမ့ၢ်ဘၣ် ဖိဒိၣ်ခွါ ယတဲပျးနၤတၢ်လီၤ. နမ့ၢ်ဆီတံၢ်ဖါတံၢ်ကျဲမဲာ်ပိာ်ဖဲန့ၣ်ဒုး ပှၤလ့လိၤတသ့လၢၤဘၣ် ဟဲက့ၤပာ်န့ၢ်က့ၤသးလၢလီၢ်လီၢ်အံၤ အါအါဒီးတံၢ်စီၤပၤတဲ နမၤတၢ်ကိၢ်ကိၢ်ခံခံကိၢ်ခံခံ ယဲပကကိၢ်ထီၣ်မး. စီၤပၤတဲအီၤလိၣ်ကိၢ်ထီၣ်မး ဖါတံၢ်စံးပျးနၤတၢ်လီၤ. မ့ၢ်မ့ၢ်ဧါတမ့ၢ်မး ဘၣ်နီတမံၤဝဲလဲၣ် တဲဝဲ. ဘျီညါခဲအံၤတၢ် အဝဲကလဲၤကလၢထီၣ်လၢတဖျၢၣ်တဖျၢၣ် အကဆီထီၣ်ဝဲလၢအလီၢ်န့ၣ် ကဲကလၢနီၤ. ဆီထီၣ်ဝဲလၢအလီၢ်လီၤဒီး ဖါတံၢ်စီၤပၤတဲအီၤ မ့ၢ်တထံၣ်ညါခဲဒုး ဘၣ်ဃးလၢ ဖိဒိၣ်ခွါတဂၤဒုး သးကဟ့ၣ်အီၤခိၣ်ဖးတၢ ပှၤကညီဒုးထိအီၤတဘူၣ်နီတဂၤလၢၤဘၣ်. အခါန့ၣ် ဖိဒိၣ်ခွါတဂၤအံၤ သးကဟ့ၣ်အီၤကျိၣ်ဖိစ့ဖိန့ၣ် တကးဘၣ်မဲာ်ညါန့ၣ် တၢ်သၢဘူၣ်တဘူၣ်န့ၣ် သးကဟ့ၣ်အီၤခဲလၢာ်နီၤ တဲဝဲဒၣ်. တကးဘၣ်မဲာ်ညါ တၢ်သၢဘူၣ်တဘူၣ်န့ၣ် သးကဟ့ၣ်အီၤခဲလၢာ် ဘၣ်ဃးဒီးလၢသးဖိမုၣ်တဂၤ သးဖိမုၣ်တဂၤန့ၣ် စးထီၣ်မ့ၢ်လၢသးမၤပှဲၤထိန့ၣ် သးတၢ်ပညိၣ်သးတၢ်တီၢ်ပာ်န့ၣ် သးဖိမုၣ်သ့ၣ် အတၢ်ပညိၣ်တၢ်တီၢ်ပာ်က့လီၤ. ပှၤကညီလၢအထိတၢ်မ့ၢ်နၢၤတဂၤန့ၣ် သးကအဲၣ်ဒိး သးဝဲနာ်က့ ပှၤကညီလၢအထိတၢ်နၢၤတဂၤန့ၣ် သးကဖျီဒီးသးဖိမုၣ် အအံၤန့ၣ် ဖိဒိၣ်အီၣ်တၢ်ဆူၣ် နတၢ်ဃုထၢအိၣ်ဒ်လဲၣ် နကအဲၣ်ဒိးယဖိမုၣ်ဧါ နအဲၣ်ဘၣ်ခီဧါ. တသ့ၣ်ညါဘၣ် တဲဝဲဒၣ် မ့မ့ၢ်လၢစီၤပၤတၢ်ကလုၢ်မ့ၢ်လီၤလၢဘၣ်အဲၣ်ဂီၤဒုး လၢအကိးမုၢ်ခီၣ်ထံးန့ၣ် နသးမၤတကန့ၣ်ဘျီဒုး နမ့ၢ်တဲလၢ ဘၣ်အဲၣ်ဒီးနဖိမုၣ်ဒီး မ့မ့ၢ်တၢ်မံၤမံၤဒုး ယၤနာ်က့ ကမ့ၢ်တၢ်လၢယမံၤယဖၠါလီၤ တဲဝဲ တၢ်လီၢ်ဝဲဃီဒုးတဟဲနီတဘျီဘၣ်. ဒီးယဟဲဘၣ်ဖုးခါဒီး ဘၣ်ကမ့ၢ်ကဒီးယတၢ်ဝံတၢ်ကၠီၤကဒီးသ့ တဲဝဲ နမ့ၢ်အဲၣ်ဒိးဖျီဒီးဖျီသ့ နာ်က့ဒုးလိၤလိၤနကအဲၣ် နကတ့နကဖျီန့ၣ် တဲဝဲ နကဘၣ်စးနဖိမုၣ်တုၤလီၤတီၤလီၤမး. နမ့ၢ်တစးဘၣ်န့ၣ် ခဲကီးန့ၣ် ကကဲထီၣ်န့ၢ်သးလၢ တၢ်ဖုၣ်ထီတၢ်လီၤလီၢ်တၢ်အ့ၣ်လိာ်တၢ်ကၠီၤက့ၤဒုး ဘၣ်သးတမုာ်ဘၣ်. သးဝဲဒုးမ့ၢ်တၢ်တုၤလၢတၢ်ဟံး တၢ်ပီဘျီဒုး သးကအဲၣ်ဒိးဝဲဒၣ်လၢ တၢ်ဃူဃီလီၤကျီလၢ တၢ်လဲၤတၢ်က့ၤ ဒီးတၢ်အ့ၣ်လိာ်ကၠီၤက့ၤသူတအိၣ်ဒၣ်ဝဲတဂ့ၤ ဒီးသးမိၢ်သးပၢ် သးကဘၣ်အိၣ်ဃူအိၣ်ဖိး သးဝဲန့ၣ် သးဘၣ်က့ၤကွၢ်သးမိၢ်သးပၢ်ဒံး. ပၢ်တ့ၢ်စီၤပၤတဲအီၤ တဘၣ်ကိၢ်ဘၣ် ဖိဒိၣ်အီၣ်တၢ်ဆူၣ်ဧၢ, မ့ၢ်ကန့ၣ်ဒုး ယကစးယဖိမုၣ်ထံ, ဝဲစးဝဲဒၣ်ဖိမုၣ်န့ၣ် ဖိမုၣ်ဧၢ, ဘၣ်ဃးလၢအခီၣ်ထံးခါန့ၣ် ပသးမၤလီၤဝဲဒၣ် ဘၣ်ဃးလၢပှဲၤတပှဲၤဒီး ပှၤထိတၢ်မ့ၢ်နၢၤတဂၤန့ၣ် နကမၤလၢမံၤလၢဖၠၣ်မ့ၢ်ဧါ, မ့ၢ်ဝဲ ပၢ်တဲဝဲ. တုၤမ့ၢ်လၢပတဲယၤန့ၣ်ဘျီဒီး ပကမၤကၢ်န့ၣ်လီၤ, တဲဝဲ ပကမၤပှဲၤပတၢ်အိၣ်လီၤ, တဲပၢ်ဧၢ. မ့ၢ်ကၢ်န့ၣ်န့ၣ် တဲဝဲဒၣ် ဖိဒိၣ်ခွါ သးဖိမုၣ်ဒီး ကဝီၢ်လီၤကျီၤတသးလံ, ခါအံၤနၤဒီး ကဲဒ်သိးဒီး တၢ်အၢၣ်လီၤအသီၣ်က့ယၤ ကဲလံ, ဖါတံၢ်စီၤပၤဧၢ, တဲဝဲ. မ့ၢ်တုၤလၢအကဲလီၤဒုးတၢ် ဘၣ်ဃးလၢ ဖးအီၣ်တၢ်ဆူၣ်န့ၣ် စီၤပၤဖျီဃိးဒၣ်ဒီးအဖိမုၣ်န့ၣ်လီၤ. တုၤမ့ၢ်လၢစီၤပၤဖျီဃိးဒီးအဖိမုၣ်ဘျီဒီး ပှၤသၢနံၤသၢနၤလီၤလံ, အီၣ်မိၣ်နၤ, အီၣ်မိၣ်သ့ဖိဖျီလံန့ၣ် သၢနံၤသၢနၤလီၤဒုးတၢ်, မ့ၢ်တဲလၢပုၢ်ဒီး ဝံၤဒီးလံ ဝံၤဒီးလံ, တဲဒၣ်မၤတဘၣ်ဘၣ်, မါဧၢ, တဲဝဲဒၣ်ခဲအံၤန့ၣ် နတဲလၢနမိၢ်နပၢ်အိၣ်ဒံး, နမိၢ်နပၢ်န့ၣ် အိၣ်တၢ်လီၢ်အိၣ်တၢ်ကျဲဖဲလဲၣ်, အိၣ်တၢ်လီၢ်အိၣ်တၢ်ကျဲဒုးဖဲလဲၣ်, ဒုးဖးယံၤညါခဲ တဲဝဲဒၣ်, သးဝဲဒၣ်အံၤန့ၣ် တၢ်ကတဲပျးယၤ, တဲပျးနၤ တၢ်တဲအိၣ်တဖျၢၣ် တဲဝဲဒၣ်, လၢကိးမုၢ်ခီၣ်ထံးခါန့ၣ် တၢ်ကတဲပျးလီၤသးထူသးဂ့ၢ်တစဲးဖိ တဲဝဲဒၣ်. ဘျီန့ၣ် အဝဲတဲပျးဝဲဒၣ်အမံၤပှၢ်န့ၣ်, တဲပျးဝဲဒၣ်အမံၤပှၢ်စီၤပၤန့ၣ် တဲပျး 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 တဲပျးဝဲဒၣ်ဒီး သးနီၢ်ဆံးခါန့ၣ် သးအီၣ်တၢ် လီၤသးဒိၣ်လီၤန့ၣ် သးအီၣ်သးမိၢ်ကျီၢ် သးမိၢ်ပနၢ်စုလီၢ်ခီၣ်ခိၣ်လၢခါန့ၣ် သးကဘၣ်မၤပှဲၤထီၣ်က့ၤ သးမိၢ်သးပၢ်တၢ်လီၤဆံၣ်သ့ၣ်တဖၣ်န့ၣ် ဘျီန့ၣ် တဲပျးဝဲဒၣ်ဝံၤဘျီဒုးတၢ် အမံၤပှၢ်စီၤပၤန့ၣ် တဲအါ တဘၣ်ကိၢ်ဘၣ်, ဖိမါဧၢ တဘၣ်ကိၢ်ဘၣ် တဲဝဲဒၣ် ဘၣ်ဃးဒီးလၢနတၢ်ပညိၣ်တၢ်တီပာ်ကျါန့ၣ် ခါန့ၣ်က့ၤကိးန့ၢ်က့ၤနမိၢ်န့ၣ် တဲဝဲ မ့ၢ်က့ၤကိးန့ၢ်က့ၤနမိၢ်ဒီး နမိၢ်ဒီးကဟဲအိၣ်ကဒါဝဲလၢအံၤ တသ့ၣ်ညါဘၣ် တဲသးကမ့ၢ်ဘၣ်က့ၤဒီးသးကက့ၤ, ဘျီန့ၣ်ခဲန့ၣ် ဝဲအိၣ်ဃုာ်ဝဲဒၣ်အမါပန့ၣ်န့ၣ် သၢသီနီၤ, သၢသီလီၤဒီး ဝဲပျးထီၣ်ကျဲက့ၤဝဲန့ၣ်နီၤ, ကက့ၤကက့ၤနီၤ ဖဲကက့ၤလီၤနီၤ အမါတဲအီၤမ့ၢ်ဘၣ်, ဂၤဖုပှၢ်ဧၢ, ဒီးနကက့ၤဒီးနတကွဲယၤဒ်လဲၣ်ဒီး နကက့ၤမးတဂၤလီၤ နက့ၤနမိၢ်အိၣ် ဒီးမ့ၢ်ဒ်မ့ၢ်, သးသးပနီၣ်ကွဲနၤက့ၤ, တဲဒီးသးဆိကမိၣ်ဒီးဘၣ်က့ၤတၢ်ယံၤဒီး, ခဲကီးဒီး နက့ၤတကဲနဟးတကဲ နဃ့ၢ်တကဲနဟးတကဲဘၣ် နလီၤဘှံးလီၤတီၤလိာ်ကျဲ, နအိၣ်ဖးစၢၤဒီးနမိၢ်ဖဲအံၤ, တုၤလၢမုၢ်နံၤမုၢ်သီမ့ၢ်ဘၣ်ဒီးသးကဟဲဒီးန့ၣ်, သးကဟဲဒီးသးမိၢ်ဒီးသးပၢ်န့ၣ်လီၤ. နက့ၤဘၣ်လံဒီး, ယအိၣ်တဂၤဒီး ယအိၣ်တမုာ်ဘၣ်, ယကပျးနခံလီၤ. အဘီၣ်ဂ့ၤအနးဂ့ၤ ယကပျး. အမိၢ်သးပၢ်န့ၣ်တဲအီၤ စီၤပၤန့ၣ်တဲဝဲဒၣ်အဖိမုၣ်န့ၣ်နီၤ, မ့ၢ်ဝဲယၤဖိမုၣ် တဲတၢ်လၢပဝၤဒီး အဂ့ၤဂ့ၤပဝၤတဂ့ၤဘၣ်ဒီးပဝၤ, တုၤမ့ၢ်လၢပန့ၢ်ဘၣ်ဘျီဒီး ပကဘၣ်ပျၢ်ခံ, တဲဝဲဒၣ်. ဘျီန့ၣ် ကတၢၢ်ထီၣ်ဝဲဒၣ်အထၢၣ်ခိၣ်မီၢ်ပူၤနီၤ, ကတၢၢ်ထီၣ်ဝဲဒၣ်အထၢၣ်ခိၣ်မီၢ်ပူၤလီၤဒီး ပျၢ်ထီၣ်ဝဲခံန့ၣ်က့ၤဝဲဒၣ်န့ၣ်နီၤ. က့ၤ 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 ပှၤက့ၤတုၤဒီးဝဲဒၣ်လၢ ဒီးတကးအတဝီဖျၢၣ်န့ၣ်နီၤ. က့ၤတုၤလၢဒီးတကးအတဝီဖျၢၣ်န့ၣ်ဒၣ်, ဒီးတကးန့ၣ်ထံၣ်ထီၣ်ဝဲဒၣ် ဖးအီၣ်တၢ်ဆူၣ်န့ၣ်နီၤ, ကဲ ခါဒုးယကစၢ်ဒုးဟဲက့ၤလံ, တဲဝဲဒၣ်ကစၢ်ဟဲက့ၤဒီး မၤမါတဂၤမုၢ် ပှၤစီၤပၤဖိမုၣ်တဂၤန့ၣ် တဲဝဲဒိၣ်ပိာ်မုၣ်လီၤဒီး ဖးဆ့ညါကဲလီၤနီၤ. စီၤပၤဖိမုၣ်တဂၤန့ၣ် တဘျီညါခဲန့ၣ်တၢ် အဝဲတဲဝဲဒၣ်အဝၤန့ၣ်နီၤ, ဒီးနဟဲက့ၤကျဲဒီး နဟဲက့ၤမၤကျဲမးလၢ ဒီးတကးအဒူအတဝီလဲၣ်, ဒီးတကးဒီးကအီၣ်ကတုၤအီၣ်ကလီၤဘၣ်ကိးပှၤယၤ, တဲဝဲဒၣ်. ဘၣ်ဃးလၢဖးအီၣ်တၢ်ဆူၣ်န့ၣ် အဝဲတဲဝဲဒၣ်အမါန့ၣ်နီၤ, တလိၣ်ဘၣ် ပှၤမုၢ်ပှၢ်တဲ ဘၣ်ဃးလၢဒီးတကးသ့ၣ်တဖၣ်န့ၣ် အကဲန့ၢ်ဝဲဒၣ်သးပျဲလၢာ်လံ, လၢသးဟဲစးခါလၢသးဟဲခီၣ်ထံးခါန့ၣ်, ဒီးတကးဝဲန့ၣ် ကမိၣ်သးမၤဒၢၣ်မၤလီၤသး မိၣ်သးစးဂံၢ်သးဘါတသးယ့ၣ် တဲဝဲဒၣ်. ပှၤလဲၤထိတၢ်လၢအလီၢ်ခံအိၣ်တဂၤန့ၣ် တဲဝဲဒၣ် အလီၢ်ခံကတၢၢ်တဂၤန့ၣ် အကိးအမံၤလၢဖးဘူၣ်ဖးဘူၣ်န့ၣ် အံၤတၢ်တဂၤအံၤလီၤ တဲဝဲ ဒီးတကးတဒုအံၤလီၤ. အမါတဲအီၤမ့ၢ်ဝဲလဲၣ်နၤ ပှၤပှၢ်ပှၢ်, ဒီးတကးဒီးလိၣ်သးလၢပှၤကညီသ့ယီၤ, ပှၤရဲၣ်အံၤ ဒ်သိးဒီးအတၢ်သူၣ်အိၣ်တၢ်ပီအိၣ် တဲဝဲလိၣ်သးလၢသ့, ဒ်သိးဒီး အကဲဝဲဒၣ်ပှၤကညီလၢ ဒီးတကးနာ်က့ အိၣ်ဒီးအတၢ်ဘူၣ်အိၣ်ဒီးအတၢ်ဘါအံၤလီၤ တဲဝဲဒၣ်. အမ့ၢ်အီၣ်ပှၤကူပှၤကညီနာ်က့ အီၣ်ဝဲလၢအဆၢကတီၢ်ဒီးအဆၢကတီၢ်, ဒီးဆၢကတီၢ်ဒီးဆၢကတီၢ်ယ့ၣ်လီၤ. ဒ်သိးလၢအမုၢ်နံၤမုၢ်သီဘၣ်အလါမ့ၢ်ဘၣ်လၢ အအီၣ်သဲးသးလိာ်နၤ အီၣ်သဲးသးလိာ်ယ့ၣ်လီၤ. ပှၤကညီဟဲနာ်က့အဂၤလၢခံန့ၣ် တအီၣ်ဘၣ် တဲဝဲဒၣ်, တၢ်တဒီတကး တဟံၣ်န့ၣ် အိၣ်ဝဲဒၣ်ကန့ၣ် တဲဝဲဒၣ် အိၣ်ဒၣ်ဒီးတၢ်ဘူၣ်ဒီးတၢ်ဘါက့လီၤ, တအီၣ်ကြီန့ၣ် တအီၣ်တကြီဘၣ် တဲဝဲ အမါတဲအီၤ မ့ၢ်ကန့ၣ်ဃီဒီး ဒီတကးဒူၣ်မ့ၢ်တဲလၢအအၢဒီးအဂ့ၤ, မ့ၢ်တဲလၢအဂ့ၤဃီဒီးအအၢဒီးက့ၤ, တဲဝဲဒၣ် ပှၤမုၣ်ပှၢ်တဲနာ်က့အါတၢ်တဲလီၤ ဒ်အီၤ, တၢ်ဝဲကဲန့ၣ်လၢဒီတကးတၢ်လီၢ်ပူၤလီၤဒီး, ဒီတကးတဲဝဲဘျီညါခဲလၢကစၢ်က့ၤလံ, ကဘၣ်ပျၢ်ထီၣ်ကစၢ်က့ၤ, တၢ်ကစၢ်တဲဝဲဒၣ်, မုၢ်နံၤမုၢ်သီဒီးလၢကတဲလီၤတံၢ်ဒုးတဲဝဲတသ့ဘၣ်ဒီး, ဘျီညါခဲဒီး ဟဲက့ၤတုၤလီၤဒီး ပကဘၣ်ပျၢ်ထီၣ်အခံလီၤ. ဘျီညါခဲန့ၣ်တၢ်, ဒီတကးန့ၣ် ကတဲာ်ကတီၤတၢ်ဝဲ ထီၣ်ဝဲဒၣ်ဒီး လိၣ်လိၣ်ဆံးဆံးဒီး ဘီၣ်ဘီၣ်ပှၢ်ပှၢ်ခဲလၢာ်နီၤ. ဝံထီၣ်ဝဲဒၣ်တၢ်ဘိၣ်န့ၣ် တဂၤတဘိၣ်, တဂၤတဘိၣ်န့ၣ်နီၤ, တဂၤတဘိၣ်, တဂၤတဘိၣ်, တဂၤတဘိၣ်န့ၣ် ပှၢ်တဒုဒီးတဘိၣ်, တဒုတဘိၣ်န့ၣ် တဒုဒီးတတီ, တဒုဒီးတတီနီၤ. အတီတၢ်န့ၣ် တဲဝဲဒၣ် တမ့ၢ်လၢအတီတၢ်ဖိတီတၢ်ဂၤတမ့ၢ်ဘၣ်နီၤ. အတီဝဲဒၣ်ဘၣ်ဃးလၢ ထူဖိစ့ဖိလဲၤလဲၣ်လီၤနီၤ. ထူဖိစ့ဖိသ့ၣ်တဖၣ်န့ၣ် မ့ၢ်လဲၤနုာ်ဖဲလဲၣ်ဒီး တသ့ၣ်ညါဘၣ်နီၤ. ဒီတကးတဒူၣ်န့ၣ်မး ဒ်သိးလၢညါလၢညါန့ၣ် မ့ၢ်မိၢ်စိၤပၢ်စိၤန့ၣ် ဟးအီၣ်ဘၣ်ပှၤကူပှၤကညီန့ၣ်, ဟးအီၣ်ဘၣ်ပှၤကူပှၤဝ့ၢ်န့ၣ် ကန့ၢ်ထီၣ်ဂၤထိၣ်ကျိၣ် န့ၢ်ထီၣ်ဂၤစ့ယၤန့ၣ် အိၣ်တနီၤနီၤယၤနီၤ. ဘျီညါတီထီၣ်တၢ်ဘိၣ်ဂၤဘိၣ်ဂၤဘိၣ်လီၤဒုးတၢ်, ဖးအီၣ်တၢ်ဆူၣ်န့ၣ်က့ၤဝဲန့ၣ်နီၤ. က့ၤလီၤဒုးပျၢ်ထီၣ်ဝဲဒၣ်ဖးအီၣ်တၢ်ဆူၣ်ခံန့ၣ် ပြဲၤလၢနက့ၤ က့ၤ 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 ပမ့ၢ်ဘၣ်တဲဒီးလၢအဖုၣ်န့ၣ်နီၤ. က့ၤတုၤဝဲဒၣ်လၢအသဝီန့ၣ်နီၤ. တုၤမ့ၢ်လၢက့ၤတုၤလၢအသဝီလီၤဒုးတၢ်, အမိၢ်ကွၢ်လီၤပှၢ်ဖိခွါနီၤ, ဖိခွါ, ဖိခွါဒီးဟဲက့ၤကွဲမးဒီးပှၤဖိမုၣ်တဂၤ လၢအလီၢ်ခံအီၤဒုး, ဒီးတိၢ်တလိၣ်ဒီးတကးလဲၤလဲၣ်တကး ဟဲကအီၣ်ကတုၢ် ဟဲကအီၣ်ကလီၤပှၤသုမ့ၢ်ဖိခွါတဂၤဒုး မၢဒီးတကးဟဲကအီၣ်ပှၤဒုးမၤပံၣ်ဝဲလဲၣ်နၤ. ဘျီညါခဲန့ၣ်တၢ်, အဖိခွါန့ၣ်က့ၤ က့ၤ က့ၤ က့ၤထီၣ်လံပူၤန့ၣ် တဲဝဲဒၣ်ကဘၣ်အထီၣ် တၢ်အမါန့ၣ် က့ၤထီၣ်ဝဲဖျီဖျီလၢအမံၤပှၢ်ဟံၣ်ပူၤယဲၢ်လီၤနီၤ. က့ၤထီၣ်ဘျီဒုးတၢ် အမါန့ၣ် တဲဝဲဒၣ်ပှၤကညီလၢတၢ်သ့ၣ်ညါတၢ်သ့ၣ်ခီအိၣ်ယဲၢ်လီၤနီၤ. က့ၤလၢထီၣ်တုၤလီၤဒုးတၢ် ချ့လီၤဝဲဒၣ်အခီၣ်န့ၣ် ဘါလီၤဝဲဒၣ်မံၤပှၢ်န့ၣ်နီၤ. ချ့လီၤအခီၣ်ဘါလီၤမံၤပှၢ်လီၤဒုးတၢ် အဝဲန့ၣ်ချ့လီၤအခီၣ်ဘါလီၤဝဲဒၣ်အမိၢ်ပၢ်ယဲၢ်လီၤနီၤ. ဘျီညါခဲန့ၣ် ဖီၣ်တၢ်ဆူၣ်န့ၣ် အမိၢ်ပၢ်စံးအီၤနီၤ မ့ၢ်ဘၣ်ဖိခွါ အအံၤန့ၣ် ဘၣ်ဃးလၢနလဲၤထံၣ်ဝဲန့ၢ်ဝဲဒၣ်ဂၤဖိမုၣ်တဂၤအံၤ, နလဲၤထံၣ်န့ၢ်ဝဲဒၣ်ဖဲလဲၣ်, အအိၣ်ဝဲဒၣ်ဒီးဒီတကးတဒူၣ်အံၤဧါ. ဘျီညါခဲန့ၣ် အဝဲတဲဆၢဝဲဒၣ်အမိၢ်ပၢ်န့ၣ်နီၤ အအိၣ်ဒီး ဒီတကးဒူၣ်ဒုးတမ့ၢ်ဘၣ်, တဲဝဲဒၣ်အိၣ်ဒီးအမိၢ်ပၢ်ယဲၢ်လီၤ, အမိၢ်ပၢ်န့ၣ် ကဲဝဲဒၣ်စီၤပၤယဲၢ်လီၤ တဲဝဲဒၣ်. ဘၣ်ဃးဒီးလၢစီၤပၤန့ၣ် တဲဝဲဒၣ်ဒီး စီၤပၤဒီး ယလီၤလဲၤအဲၣ်နၤ စီၤပၤဖိမုၣ်အတၢ်အဲၣ်နၤယဲၢ်လီၤ ဖိခွါ ဒီးသ့ၣ်ညါဘၣ် တဲဘၣ် ဒီးမ့ၢ်ဒၣ်သးတၢ်ဝံသးတၢ်ကၠီၤသးတၢ်ဘူၣ်သးတၢ်ဘါကယၤဒီး မိၢ်ဧၢ တဲဝဲ ဒီးတၢ်လဲၤတခီဒီးတၢ်အဲၣ် မၤသးကွံမၤသးမိၢ်မိၢ်နီၢ်နီၢ်က့လီၤ. မိၢ်တဲမ့ၢ်တၢ်လၢသုတၢ်ဝံသုတၢ်ကၠီၤလီၤ ခါအံၤဒီး နန့ၢ်ဖိနန့ၢ်မါလံဖံးအီၣ်မၤက့ၤလၢမိၢ်နီၢ်နီၢ် မိၢ်တဲတဘၣ်ဃ့တဘၣ်ဟးလၢၤဘၣ်. ဒီးလၢဒီတကးတဒူၣ်န့ၣ်မး သုနမၤယါလီၤဖိခွါ ဒီးဒီတကးဒူၣ်န့ၣ် တမၤယါလဲၣ် မိၢ်တဲဝဲဟဲကဲန့ၢ်ယပျဲၢ်ဂၤဒူၣ် ဘၣ်ကဲယပျဲၢ်လဲၣ်လီၤဒီး လၢယလဲၤလၢညါခါန့ၣ် မိၣ်သးမၤနၢၤယၤဒီး မၤယၤတနၢၤလီၤဒီး ဘၣ်ကဲန့ၢ်ယပျဲၢ်န့ၣ် ဖိခွါဒီးန့ၢ်ဒီးပျဲၢ်လၢဒီတကးလီၤဒီး ဂၤတဝီလၢဟးဘူၣ်ဟးကဲတဖျါလီၤ. ဟးတဘူၣ်ဝဲယါလဲၣ် မိၢ်တဲဝဲ ဒီတကးဒီးမ့ၢ်ဟိးထီၣ်န့ၣ် တၢ်ကဖျ့ကီၢ်ဂၤဒဲးလဲၣ် တဲဝဲ ကီၢ်ဒုဒဲးလဲၣ် တၢ်တဲမ့ၢ်တန့ၢ်ဘၣ်. ဘျီညါခဲန့ၣ်တၢ် ဒီတကးဒူၣ်န့ၣ် ဟဲထီၣ်ဝဲလၢအအိၣ်န့ၣ်နီၤ ပှၤသရၣ်န့ၣ်တဲဝဲဒၣ် အအံၤဘၣ်ဃးဒီးလၢ တၢ်ဘိၣ်တၢ်စှၤသ့ၣ်တဖၣ်အံၤ တဲဝဲဒၣ် အခါအံၤန့ၣ် ပဃဲအါက့ၤလၢနစုပူၤခဲလၢာ်လီၤ တဲဝဲ. တဘျီန့ၣ်တၢ် ဝဲက့ၤဟ့ၣ်လီၤဒၣ်ဖီတၢ်ဆူၣ်အကျိၣ်အစ့သ့ၣ်တဖၣ်န့ၣ်နီၤ ဟ့ၣ်လီၤ ဟ့ၣ်လီၤဝဲဒၣ်လၢကီၢ်ဒုဒဲး ဟ့ၣ်လီၤဝဲလၢလီၤဒီး ဖီတၢ်ဆူၣ်ဂီၤဒီး အ့ မိၢ်ပၢ်ဧၢ တဲဒၣ် ဘၣ်ဃးလၢကျိၣ်ဖိစ့ဖိသ့ၣ်တဖၣ်အံၤ လၢနသုတၢ်လိၣ်နသုတၢ်တီပာ်အိၣ်န့ၣ် ဒ်သိးလၢယအီၣ်လၢာ်နသုတၢ်လၢညါခါန့ၣ် သုအဲၣ်ဒိးပှ့ၤက့ၤန့ၣ်ပှ့ၤက့ၤသ့ တဲဝဲဒၣ်. သုကပှ့ၤက့ၤန့ၣ် သုကွၢ်ကကဲန့ၣ်ဧါ, သုတၢ်ဆိကမိၣ် သုတၢ်ဆိကမးန့ၣ် နဃုဆိကမိၣ်ပၠးဝဲ. ပှၢ်မိၢ်ဒီးပၢ်အိၣ်ဒုးဆိကမိၣ်ဝဲဒၣ်တၢ်မ့ၢ်ပှ့ၤ နာ်က့ကသ့ၣ်ကဆီပျီဖိနၢ်ဖိဒီးမ့ၢ်လဲၤကွၢ်ကဲလၢၤဘၣ်. အိၣ်ဒၣ်လၢဖိစုပူၤ လီၤဖိဒီးမ့ၢ်တကွၢ်ဘျီဒီး ဘၣ်ကိးဒီးပျဲၢ်တဘီၣ်ဒီးပှၤ တမုာ်လၢၤဘၣ်. ဘျီညါခဲန့ၣ် ဝဲအမိၢ်ဒီးပၢ်န့ၣ်တဲအီၤ မ့ၢ်ဖိခွါ ဘၣ်ဒီးမိၢ်တပှ့ၤပၢ်တပှ့ၤလၢကသ့ၣ်ကဆီလၢၤဘၣ်, မ့ၢ်ပှ့ၤနာ်က့ဒီး ပဃ့ၢ်တကဲပဟးတကဲ ပကွၢ်ကသ့ၣ်ကွၢ်ဆီဒုးတကဲလၢၤဘၣ်. အၢဒီးမိၢ် တၢ်ဆိကမိၣ်န့ၣ် ကန့ၣ်က့ၤ တဲဝဲဒၣ်သးဝဲဒၣ်ဒီး သးအိၣ်ဒီးသးဖိသးမါယၤဒုး သးတမိၣ်သးလၢကွၢ်ကသ့ၣ်ကွၢ်ကဆီက့ဘၣ်. သနာ်က့န့ၣ် သုမ့ၢ်မိၣ်သးသ့ၣ်မုၣ်လၢ သုဆၢသၢအီၤ သုလဲၤမၤအီၣ်သ့ၣ်မုၣ်ဃိဝၣ်, ပှၤဒူဖိဝၤတဘီဖိကျါ မ့ၢ်လိၣ်ဘၣ်အီၣ်သ့ၣ်မုၣ်ဃိဝၣ်န့ၣ် တဲဝဲနကိးထီၣ်နမၢထီၣ် ဒီးတကးကျါအံၤဖဲ နအီၣ်တလၢနအီၣ်တလၢလီၤ သ့ၣ်မုၣ်ဃိဝၣ်နမိၣ်သးမနုၤလီၤ. ဒီးတကးထီၣ်အံၤ ဟဲအိၣ်ဒီးသးအံၤန့ၣ် လၢကမၤန့ၢ်သးတၢ်လဲၤလဲၤလီၤ တဲဝဲ. ပှၤဘျီညါန့ၣ် မ့မ့ၢ်လၢပှၤဒူဖိတဝီဖိန့ၣ် သ့ၣ်ညါဝဲဒၣ်လၢ ဖးအီၣ်တၢ်ဆူၣ်န့ၣ်ဟဲက့ၤလံနီၤ. ပှၤဒူဖိတဝီဖိန့ၣ် ဟဲဃီၤအိၣ်သကိးဝဲဒၣ်ဒီဒူၣ်န့ၣ်နီၤ. ပှၤတနီၤနီၤတဲပှၤ ဖးအီၣ်တၢ်ဆူၣ်ဒီး ဟဲက့ၤကွဲးဝဲဒၣ်ဒီးတိၢ်တလိၣ်ဒီးတကးန့ၣ်တဲဝဲ. ပှၤတၢ်ဒုးဘၣ်လဲၤအိၣ်သကိးဆိအီၤလီၤ, မ့ၢ်လဲၤအိၣ်သကိးဆိအီၤဒီး ဘၣ်ဟးတဘူၣ်လၢၤဘၣ်, ဘၣ်ဃးဒီးတကးအီၣ်ဘၣ်ကွၢ်ပှၤ ဖးအီၣ်တၢ်ဆူၣ်တၢ်, ပှၤလဲၤအိၣ်သကိးန့ၣ် ပှၤတဲယၤလဲၣ် ဖိဒိၣ်ခွါ နဟဲက့ၤကွဲးဒီးတိၢ်တလိၣ်ဒီးတကးလၢ ဘၣ်ဟးဃ့ၢ်ဘူၣ်ဟးဘူၣ်လဲၣ်ဧါနုၤ. တဘၣ်နီတမံၤဘၣ် တဲဝဲ မုၢ်ဂၢ်ဖါတံၢ်ဧၢ ဘၣ်ဃးလၢတိၢ်တလိၣ်ဒီးတကးတဒူၣ်အံၤ, တၢ်ကလုၢ်မ့ၢ်တလီၤလၢအီၣ်ပှၤကညီတဂ့ၤန့ၣ် အီၣ်တဘူၣ်ဘၣ် တဲဝဲ. အကဲန့ၢ်ဝဲဒၣ်သးပျဲၤ မ့ၢ်မၤသုတမံၤမံၤန့ၣ် ဟဲတဲဘၣ်သး, တၢ်ကဖျ့တပလၢၢ်အီၤတၢ်တုၤလၢ အတၢ်သံတထံၣ် ဘျီန့ၣ် ဒီးတကးတိၢ်တလိၣ်ဒီးတကးန့ၣ် အိၣ်ဝဲဒၣ်အခိၣ်တဒုနီၤ, ဒီးတကးဖးဘူၣ်တဒုနီၤ. ဘျီခဲန့ၣ်တၢ် ဖးအီၣ်တၢ်ဆူၣ်န့ၣ် မၢလီၤထီၣ်လီၤဒီးဘၣ် ဟဲထီၣ်နီၤ. ဟဲထီၣ်လီၤဒီး တဲဝဲဒၣ် ဖးဘူၣ် နၤအံၤ တဲဝဲဒၣ် ခါဒုးနအိၣ်ဒီးယစုဒုၣ်ဖီလာ်လံ, ဖဲယတၢ်မၢအိၣ်ဒီးနၤဒီးယကမၢ, ဖဲယတၢ်မၤအိၣ်ဒီးနၤဒီးယကမၤ. ဘၣ်ဃးလၢပှၤကူဖိပှၤကညီဖိန့ၣ် နမ့ၢ်ထံၣ်လၢပှၤခိၣ်ပှၢ်လၢ်တၢ်န့ၣ် လိၣ်ဘၣ်တဘၣ်အီၣ်လၢၤဘၣ်နၢ်ဟူဧါ. ပှၤကညီဖိန့ၣ် နမ့ၢ်ထံၣ်လၢဃ့ၢ်တကဲဟးတကဲလၢၤဘၣ်န့ၣ် ဟဲက့ၤကၠီၤဆှၢက့ၤအီၤလၢဟံၣ်လၢဃီနၢ်ဟူဧါ. နၢ်ဟူ တဲဝဲ. အခါန့ၣ် သုမ့ၢ်လဲၤဃုအီၣ်လဲၤဃုအီၣ်လၢပှၢ်ခိၣ်ပှၢ်ပူၤန့ၣ် သုမံတီၢ်သုဘုၣ်လံၤနာ်က့သ့, သုလဲၤတနီၤသုအိၣ်အီၤတနီၤ, သုမ့ၢ်လဲၤခဲလၢာ်ဒီးလၢလီၢ်ခံဒီးပှၤတအိၣ်ကတဲာ်ကတီၤန့ၢ်သုဒၢးသုလီၢ်ဘၣ်. ခါန့ၣ်သုဒၢးသုလီၢ်သုတၢ်အိၣ်သုတၢ်ဆိးန့ၣ် ဖဲသုကတ့သုကမၤ တ့ထီၣ်မၤထီၣ် တဘျီန့ၣ်တၢ် တိၢ်တလိၣ်ဒီးတကးကျါန့ၣ် တ့ထီၣ်ဝဲအလီၢ်ကျဲဖဲအိၣ်ဝဲန့ၣ်နီၤ. တၢ်ပှၤကညီအိၣ်ဝဲဒၣ်ဒၢးလၢန့ၣ်အဖျၢၣ် 20 ညါက့, ပှၤကညီဒၢးဖျၢၣ် 20 ဒုး, ဒီးတကးအိၣ်ဝဲဒၢးဖျၢၣ် 20 ဒုး ဖးကဲထီၣ်သဝီတဖျၢၣ်လံယဲဒီးနီၤ. ဘျီန့ၣ် ဘၣ်ဃးလၢဒီးတကးတဒူၣ်န့ၣ် တဲဝဲဒၣ် တ့ထီၣ်ဝဲဒၣ်အလီၢ်န့ၣ် ပှၤယီၤဒီးအသ့ၣ်ဖိတဘိဒိၣ် တဘိဒိၣ်န့ၣ်နီၤ. တဘိဒိၣ် တဘိဒိၣ်န့ၣ် တၢ်ဘၣ်ဃးလၢ ဖးအီၣ်တၢ်ဆူၣ်, ဖးအီၣ်တၢ်ဆူၣ်န့ၣ် ပိာ်ဝဲမံၤဒိၣ်လီၤဒံးနီၤ. ဘၣ်ဃးလၢတထ့တဂၤန့ၣ် သ့ၣ်ခိၣ်တဂၤန့ၣ် လၢညါဒီးအဖိအီၣ်တၢ်ဆူၣ်တဂၤန့ၣ် အီၣ်ဖှီၣ်လီၤယၢ်လီၤလၢာ်လံဒီး ခါန့ၣ်အဖိတဂၤန့ၣ် ပှၤမၤနၢၤမးလၢတိၢ်တလိၣ်ဒီးတကးဒ်မ့ၢ်ဧါနၤ. ပှၤနၢ်ပှၤနၢ်ဟူဒီးလၢ ဖးအီၣ်တၢ်ဆူၣ်န့ၣ် လဲၤန့ၢ်ဒီး အမါဒီးလၢစီၤပၤဖိမုၣ်, စီၤပၤဖိမုၣ်ဒ်သိးလၢ စီၤပၤဖိမုၣ်တဂၤန့ၣ် လၢအအိၣ်လၢအဒူအသဝီခါဒီး မိၢ်ပၢ်သ့ၣ် ပှၤကဲလၢစီၤလိၣ်ကဲလၢစီၤပၤဒီး န့ၢ်ဘၣ်အမါလၢ ပှၤကညီ ဒ်သိးဒီးမုၢ်ဆ့ၣ်မုၢ်ဂီၤလီၤဒီးမ့ၢ်ဧါနၤ. ဒ်သိးဒီးစီၤလိၣ်စီၤပၤဖိခွါအါဒံအါဂၤလၢလဲၤထိဝဲဒၣ်ပှဲၤထိသ့ၣ်တဖၣ်န့ၣ်နီၤ, အါဒုအါဂၤဒ်သးတမုာ်ဝဲဒၣ် ဖးအီၣ်တၢ်ဆူၣ်ဘၣ်နီၤ. တုၤဝဲလၢထိဖးအီၣ်တၢ်ဆူၣ်တနၤလီၤဒုးတၢ် ကကူၣ်သံကကူၣ်ပှၢ်ဝဲဒၣ်နီၤ. ကဲ ဘၣ်ဃးလၢစီၤပၤဝ့ၢ်တပှ့ၢ်န့ၣ် ပကလဲၤဒုးဖှီၣ်ဘၣ်ဃးလၢစီၤပၤဖိခွါမ့ၢ်ဒီး လဲၤထိန့ၣ် အိၣ်ညီနွံဝ့ၢ်ညါကနီၤ လဲၤထိန့ၣ်, ကလဲၤထိဝဲဒၣ်န့ၣ်နွံဝ့ၢ်န့ၣ် လဲၤထိဝဲဒၣ် ဖးအီၣ်တၢ်ဆူၣ်တဂၤမးဒီးတနၤဘျီဒုး ဖးအီၣ်တၢ်ဆူၣ်န့ၣ် ဖဲဝဲစီၤပၤဖိမုၣ်န့ၣ်နီၤ. ဘၣ်ဃးဒီးစီၤပၤဖိခွါနွံဂၤန့ၣ် အဝဲသးတမုာ်ဘၣ်, တဲဝဲလိာ်သးန့ၣ် ကလဲၤဒုးလီၤပှီၢ် ကလဲၤဒုးသံက့ၤဝဲဒၣ် စီၤပၤတဝ့ၢ်န့ၣ်လီၤ. စီၤပၤတဂၤန့ၣ် တဲဝဲဒၣ်တၢ်တုၤလၢ စီၤပၤနွံဝ့ၢ်န့ၣ် အဝဲယုၢ်လီၤကလုၢ်လီၤဒုးတၢ်, တၢ်ဘၣ်ဃးဒီးလၢစီၤပၤဖိမုၣ်ဂၤန့ၣ်နီၤ ယသးပ့ၤနီၣ်ကိးဝဲဒၣ်မံၤနီၤ ကိးဝဲစီၤပၤဖိမုၣ် စီၤပၤဖိမုၣ်န့ၣ်, နီၢ်နီၢ်န့ၣ် စီၤပၤဖိမုၣ်ဂၤန့ၣ် အမံၤလၢနီၢ်ဖီကပီၤနီၤ, နီၢ်ဖီကပီၤ နီၢ်ဖီကပီၤနီၤ စီၤပၤဖိမုၣ်ဘၣ်ဃးစီၤပၤဖိမုၣ်နီၢ်ဖီကပီၤန့ၣ် တဲဝဲဒၣ် ပှၤကညီလၢဒိၣ်တၢ်ဂ့ၤ ပှၤကညီလၢမံၤဟူသၣ်ဖျါယလီၤနီၤ. ပှၢ်ဘျီညါခဲန့ၣ်တၢ် စီၤပၤဖိခွါနွံဂၤန့ၣ် ဝဲကွဲးလီၤဝဲဒၣ်လံာ်လၢ နီၢ်ဖီကပီၤအမိၢ်ပၢ်အိၣ်န့ၣ်နီၤ, ဘၣ်ဃးလၢစီၤပၤတဝ့ၢ်ဒီး ပကဒုးလီၤပှီၢ်ကွံာ် တဲဘၣ်ဃးအမါ အဖိမုၣ်န့ၣ် တအဲၣ်ပှၤဘၣ်ဒီး အဝဲမၤအမၤလၢ ပှၤမုၢ်ဆ့ၣ်ပှၤမုၢ်ဂီၤလီၤ လၢပဝဲဒီးပကဲလၢစီၤလိၣ်စီၤပၤအဖိခွါ ပတန့ၢ်ဘၣ်ဘၣ်ဒီး ပသူၣ်တမုာ်ပသးတမုာ်ဘၣ်နီၤ. ဝဲကွဲးလီၤဝဲဒၣ်လံာ်ယၤန့ၣ်ဘျီဒီးတၢ် နီၢ်ဖီကပီၤအမိၢ်အပၢ်န့ၣ်တဲဒၣ် ထံၣ်လီၤလံာ်ဘျီဒီး သူၣ်ဘၣ်ဒိသးဘၣ်ဒိလံ, ဘၣ်မနုၤလဲၣ် နီၢ်ယဖိမုၣ်, တၢ်တတဲလံ, ပှၤကညီလၢထိတၢ် စီၤပၤဖိခွါတထိဂၤတၢ် နီၢ်နီၢ်ဂၤကဲဝဲဆိကမိၣ်နီၤ. ပှၢ်ဘျီညါခဲန့ၣ်တၢ် ဝဲခံအခါဒီးဘိးထီၣ်လီၤဝဲမၤလီၤက့ၤဝဲဒၣ်အမါဖးတၢ်ဆူၣ်န့ၣ်နီၤ. မၤလီၤက့ၤအမါဖးတၢ်ဆူၣ်လီၤဒုးတၢ် တဲဝဲဒၣ်တမ့ၢ်ဘၣ် ပျဲသ့ၣ်ဘီသ့ၣ်လဲၤကွၢ်က့ၤမ့ၢ်ချ့, အခါဒုးပှၤကဒုးလီၤပှီၢ်ဝဲဒၣ်သးခူသးဝ့ၤ တဲဝဲဒၣ်. ပှၢ်ပျဲဃီဒုးလဲၤလူၤပိာ်ကၠိဝဲဒၣ်အမါန့ၣ်နီၤ. လဲၤလူၤပိာ်ကၠိဝဲဒၣ်ဖးအီၣ်တၢ်ဆူၣ်န့ၣ် လဲၤ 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 လဲၤတုၤဝဲဒၣ်လၢဖးအီၣ်တၢ်ဆူၣ်အဒၢးန့ၣ်နီၤ. လဲၤတုၤလၢဖးအီၣ်တၢ်ဆူၣ်အဒၢးလီၤဒုးတၢ် လဲၤကးဝဲဒၣ်တၢ်တဖျၢၣ်ယၤ နီၢ်ဖီကပီၤအဝၤဒၢးန့ၣ်, ပှၤတဲတၢ်တဖျၢၣ်န့ၣ်လီၤ. ပှၢ်ဘျီညါခဲန့ၣ် ဒ်သိးဒီးဖးအီၣ်တၢ်ဆူၣ်အမိၢ်ပၢ်န့ၣ် ဒၢးဂ့ၤလီၢ်ဝါန့ၣ်လီၤနီၤ. အဘၣ်ဃးလၢအဒၢးလီၤဒီး တချုးလၢအမိၢ်ဆါတက့ၢ်ဘၣ်နီၤ. တဘျီန့ၣ်တၢ် နီၢ်ဖီကပီၤအမိၢ်အပၢ်ပျဲၢ်န့ၣ်တဲဝဲဒၣ်, အဝဲလဲၤတဲဘၣ်ဝဲဒၣ်နီၢ်ဖီကပီၤန့ၣ် တဲဒၣ်တမ့ၢ်ဘၣ် နီၢ်ဖီကပီၤဧၢ, ခါဒီးနမိၢ်နပၢ်ဒီး ဘၣ်ဝဲဒၣ်တၢ်ကိၢ်တၢ်ဂီၤလံ. ဒီးဘၣ်တၢ်ကိၢ်တၢ်ဂီၤန့ၣ် မနုၤလဲၣ် မ့ၢ်ဘၣ်တၢ်ကိၢ်တၢ်ဂီၤ, တဲဝဲဒၣ် ခါန့ၣ် စီၤပၤဖိခွါအိၣ်ဝဲဒၣ်နွံဂၤ, စီၤပၤဖိခွါနွံဂၤန့ၣ် တၢ်ကဟဲဒုးဖှိၣ်ဝဲဒၣ်အဝ့ၢ်တဝ့ၢ်န့ၣ် ကဒုးလီၤပှီၢ်ဝဲဒၣ်ခဲလၢာ်လီၤ. တဲဝဲဒၣ်လၢညါခါန့ၣ် သးဟဲထိဘၣ်ပှဲၤထိလၢ နပၢ်မၤဝဲဒီးပှဲၤထိ မၤထိအမ့ၢ်နၢၤန့ၣ် ကဒုးသ့ဒုးဖျီဒီးနၤ အတၢ်ထိတၢ်တနၢၤယၤန့ၣ်ဘျီဒီး ပှၤထိတၢ်နၢၤဟီဒုးဒ်သိးဒီး နဝၤခါန့ၣ် အတၢ်တအဲၣ်ဒိးဘၣ် တၢ်ကဟဲဒုးလီၤပှီၢ်က့ၤနခူနဝ့ၢ် ဘျီညါခဲန့ၣ်တၢ် နီၢ်ဖီကပီၤန့ၣ် တဲဘၣ်ဝဲဒၣ်ဖးအီၣ်တၢ်ဆူၣ်န့ၣ်နီၤ. တဲဒၣ်ဖးအီၣ်တၢ်ဆူၣ်လီၤဒုးတၢ် ဖးအီၣ်တၢ်ဆူၣ်န့ၣ် တဲအီၤမ့ၢ် တဒ်ဘၣ်အဂၤယ့ၢ်ဘၣ် တဲဒီးလၢညါခါန့ၣ် ဘၣ်မနုၤလဲၣ် လၢသုတအဲၣ်အီၤဘၣ်န့ၣ် ဒီးတဲဝဲဒၣ်နီၢ်ဖီကပီၤန့ၣ် တဲဝဲဒၣ်ဝဲန့ၣ် တအဲၣ်ဘၣ်ဒုးတဒ်ဘၣ်ဂၤဘၣ်. တၢ်ဒ်သိးဒီး ပှၤထိတၢ်မ့ၢ်နၢၤမး သးပၢ်န့ၣ် သးမးလီၤဝဲဒၣ် ကန့ၣ် ထိတၢ်တနၢၤနီတဂၤဒီး နထိတၢ်နၢၤဒီး နန့ၢ်ဘၣ်သးန့ၣ် တဲဝဲ ကဲ နီၢ်ဖီကပီၤန့ၣ်တဲအီၤ တမ့ၢ်ဘၣ်ကဖုပှၢ်, နအဲၣ်ဒိးလၢသးပၢ်ဝ့ၢ်န့ၣ် အူအီၣ်လီၤပှီၢ်ဃီ, နမ့ၢ်အဲၣ်ဒိးလၢအူအီၣ်လီၤပှီၢ်ဘၣ်ဒီး ခါဒုးနဘၣ်က့ၤတိက့ၤပြဲးန့ၢ်က့ၤသး ဘျီန့ၣ် ဝဲကးတယာ်ထံဝဲဒၣ်တပျၢ်ဘျီန့ၣ် တမ့ၢ်ဘၣ်, ဘၣ်ဖးအီၣ်တၢ်ဆူၣ်န့ၣ် မိၢ်ဒီးပၢ်တဲအီၤ, တမ့ၢ်ဘၣ် ဖိခွါဧၢ, ဒီးနမံၤပှၢ်မၢလီၤနၤဒီး က့ၤတိက့ၤပြဲးအီၤသု, နမ့ၢ်တတိမ့ၢ်တပြဲးဘၣ်ဒုးတၢ်, နမိၢ်နမံၤပှၢ်ခံန့ၣ် နကဘၣ်သံဂီၤဒ်န့ၣ်လီၤဒီး နမ့ၢ်သံဂီၤ နမံၤပှၢ်ခံန့ၣ်မ့ၢ်သံဂီၤဒီး နဖိနမါသ့ၣ်အသူၣ်မုာ်သးကမုာ်ဝဲလဲၣ် ဖိခွါ. မ့ၢ်ကန့ၣ်ဒုးပှၤကဘၣ်လဲၤဝဲသၢ တဲဝဲ. တဘျီန့ၣ်တၢ် ဝဲကိးထီၣ်ဝဲဒၣ်အဒိးတကး, တၢ်အဒၢးဖျၢၣ် 10 ဒုဘၣ်ဒီး ဒ်သိးဒီး တဖျၢၣ်ဒီးတဒူၣ် ဖျၢၣ်ဒီးတဒူၣ်ဒီး အိၣ်ဝဲတဒူၣ် အိၣ်ဝဲတဘျုးဆံယဲၢ်ဒီးနီၤ, အိၣ်လၢ 30 40 ယဲၢ်ဒီး ဒိးတကးလဲၤလဲၤန့ၣ် ဘျီန့ၣ် ဝဲကိးထီၣ်ဝဲဒၣ်ဒိးတကးအခိၣ်ဒိၣ်ကတၢၢ်ဖးဘူၣ်ဒုန့ၣ်နီၤ, ကဲ ဒိးတကးခိၣ်ကတၢၢ်ဖးဘူၣ်, ဟဲထီၣ်လၢယအိၣ်တထံၣ်. ပှၤဒိးတကးဖးဘူၣ်န့ၣ် ဟဲထီၣ်လီၤနီၤ. ဒီးတကးဖးဘူၣ်န့ၣ် ဟဲထီၣ်ဟဲထီၣ်တုၤလီၤဒုးတၢ် ဘါလီၤဝဲဒၣ်ဖးအီၣ်တၢ်ဆူၣ်န့ၣ်နီၤ. တုၤမ့ၢ်လၢဘါလီၤဝံၤဘျီဒုးတၢ် တဲဝဲဒၣ်ဘၣ်မနုၤလဲၣ် ဖးအီၣ်တၢ်ဆူၣ်တဲအီၤခါဒုး ဘၣ်ဃးဒီး တၢ်မံၤပှၢ်တၢ်လီၢ်တၢ်ကျဲလၢနလဲၤထိဘၣ်ပှဲၤထိန့ၣ် တဲဝဲဒၣ် အခါဒုး ပှၤကဟဲဒုးဟဲယၤအီၤ တဲဒၣ်ပှၤကဟဲဒုးဟဲယၤ ပှၤကဟဲမၤလီၤပှီၤက့ၤအခိဝံၤ ခါလၢပှၤကဟဲမၤတၢ်သ့ၣ်တဖၣ်န့ၣ် ခါဒုးသုကဘၣ်လဲၤကတဲာ်ကတီၤက့ၤအလီၢ်အကျဲတထံၣ် ပှၤကညီလၢကဟဲမၤဂူာ်ဟဲမၤဂီၤတၢ်ကျါန့ၣ် သုကက့ၤစ့ဝံၤအီၤခဲလၢာ် တဘၣ်ပာ်လၢနီတဂၤတဂ့ၤ က့ၤအိၣ်ခိးလီၤဖဲ အကဟဲကျဲ အကဟဲကျဲန့ၣ် တဲအိၣ်ခိးလီၤပာ် အမ့ၢ်ဟဲန့ၣ် ဘၣ်ဃးလၢပှၤဟဲသ့ၣ်တဖၣ်န့ၣ် တလိၣ်ပာ်မူနီတဂၤဘၣ် နကစ့ဝံၤအီၤခဲလၢာ် တဲဝဲဒၣ် အခါန့ၣ် ယကတဲလီၤနၤ တလိၣ်လၢယတလဲၤဘၣ် တဲ ယကမၢလီၤနီၤနၤတဂၤလီၤ. အခါန့ၣ် ဘၣ်ဃးလၢဒီးတကးဒုးအခိၣ်ဒိၣ်ကတၢၢ်နၤလီၤ. အခါန့ၣ် ဖဲနလဲၤထိဝဲဒၣ်ပှဲၤထိ သဝီတဖျၢၣ်န့ၣ်လီၤ. နက့ၤစးဝဲဒၣ်ယမံၤပှၢ်န့ၣ် တဲအီၤလၢယၤန့ၣ် ဖးအီၣ်တၢ်ဆူၣ် နမၤဖးအီၣ်တၢ်ဆူၣ်မၢလီၤဝဲဒၣ်လၢယဟဲဒုးဒၣ် ယဟဲဒုးစၢၤနတၢ် နကစၢ်နတလိၣ်ဘၣ်ဒိဘၣ် တဲအီၤ ခါဒုးနမၤမၢလီၤယၤလၢယကဘၣ်ဒုး နဘၣ်ဃးလၢ နကျီၢ်နပနၢ်နပျဲၢ်နဘီၣ်န့ၣ် ဟဲကအိၣ်ဖှိၣ်ခဲလၢာ် သးဝဲဒုးသးကဘၣ်ဟးလၢတၢ်ဃၢလီၤ တဲအီၤယၤန့ၣ် ဒီးတကးဖးဘူၣ်အီၤဒုးတဲအီၤ ဘၣ်နီတမံၤဘၣ် ဒ်သိးဒီးနတၢ်အၢၣ်လီၤန့ၣ်ဒုး ယကမၤလၢပှဲၤဒၣ်ဝဲ တၢ်အၢၣ်လီၤ ပှၢ်ဒီးတကးဒုးသးခုလီၤလံဒီး ကအီၣ်ဘၣ်ဝဲကညီဒီး မ့ၢ်အီၣ်ဘၣ်ဝဲကညီတဂၤန့ၣ် တဲဝဲဒၣ်ဂံၢ်ထီၣ်ဘိထီၣ်ရူတဂၤကလီၤ. တဘျီန့ၣ် ဒီးတကးဖးဘူၣ်န့ၣ် ကိးထီၣ်ဝဲဒၣ်အပျဲၢ်ဖိပျဲၢ်လံၤန့ၣ်နီၤ ဘၣ်အိၣ်ညီလၢ 30 ဘျဲၣ် 40 ယဲနီၤ ဘၣ်ဒီး ဘျီညါခဲန့ၣ်တၢ် ဒီးတကးဖးဘူၣ်န့ၣ် ဒုးအီၣ်ဝဲဒၣ်ထံန့ၣ် ဂၤခွးဂၤခွးလီၤဒုး ဝဲထိၣ်လိၣ်ကဲထီၣ်သးလၢပှၤကညီန့ၣ်သ့ကိးဂၤဒဲးလီၤနၤ. ဘျီဒုးလဲၤဝဲဒၣ်လၢ ဖးအီၣ်တၢ်ဆူၣ်အမံၤပှၢ်ဟံၣ်န့ၣ်နီၤ လဲၤစးဝဲဒၣ်တမ့ၢ်ဘၣ် ဖါတံၢ်စီၤပၤနီၤ အခါအံၤနမၤတၢ်ကလုၢ်လီၤ တဲလၢကဘၣ်ဟဲဒုးစၢၤနတၢ်အံၤ မ့ၢ်မ့ၢ်ကဲဃဲဧါ. အါ မ့ၢ်ဝဲဒီး ဖိဒိၣ်နီၤ တဲဝဲ နမ့ၢ်အဲၣ်ဒိးဟဲဒုးစၢၤသးတၢ်ဒုး ဒီးနသုဟဲပှၤကညီတပူၤယၤ အညီဒုးတအါဒုးတအါဘၣ် တဲဝဲ ဟဲ 30 ဘျဲၣ်အ 40 ဒုးပှဲၤယၤ. နသုပှဲၤန့ၣ်လီၤ နသုဒုးပှၤကနၢဝဲလဲၣ် ဖိဒိၣ်ခွါဧၢ. စီၤပၤတဲအီၤ တသ့ၣ်ညါဘၣ်ဒီး ဖါတံၢ်တဲ နၢၤတနၢၤဒုး ပကဒုးပျးမး အခါအံၤန့ၣ် နမၢ်န့ၣ် မၢလီၤပှၤ ခါန့ၣ် ပကဟဲဒုးစၢၤနတၢ် ဘၣ်ဃးလၢနကျီၢ်နပနၢ်နပျဲၢ်နဘီၣ်န့ၣ် ဟးကအိၣ်ဖှိၣ်လၢကရၢၢ်ပူၤခဲလၢာ်. ပတသ့ၣ်ညါ ပတသ့ၣ်ခီဘၣ် ပမ့ၢ်ထံၣ်ဘၣ်ဖုးလၢတၢ်ချၢဒီး ပစုကကမၣ်ဘၣ်ဖုး ဟးကအိၣ်ဖှိၣ်လၢကရၢၢ်ပူၤခဲလၢာ်. ဘၣ်ဃးလၢနမၤဖးအီၣ်တၢ်ဆူၣ်ဒုး အကလုၢ်လီၤကန့ၣ်လီၤ အကစၢ်ဒုးထါက့ၤဘၣ် ကနၣ်ကၠိဝဲဒၣ်လီၤ လၢပမၤမ့ၢ်တနၢၤဒုး အကစၢ်ခါက့ၤ အါ အမံၤပှၢ်ဒုးဆိကမိၣ် တၢ်ဧၢ တၢ်ဧၢ မၢဒီးပအိၣ်ဖှိၣ်လၢကရၢၢ်ပူၤလီၤဒုး ပသံလၢာ်ဧါဒီး ပှၤစၢလီၤကျိချံတဖျၢၣ်လီၤဒုး ပှၤတဲဝဲဒၣ်ဒီးတကးဖးဘူၣ်န့ၣ် တမ့ၢ်ဘၣ်ဖးဘူၣ် ဒီးယမၢမၢဒီးယအိၣ်ဖှိၣ်ဒိၣ်ယၤန့ၣ် မ့ၢ်ခးလီၤကျိအဒိၣ်တဖျၢၣ်ဒုး ပသံလၢာ်ဧါဒီး သ့ၣ်ညါဘၣ်နၤ တဲသံလၢာ်တလၢာ်ဒုး တၢ်ကလုၢ်လီၤယၤန့ၣ်လီၤ တဲ တၢ်ကလုၢ်လီၤန့ၣ်ဘျီဒုး နဘၣ်မၤယၤန့ၣ်လီၤ. တၢ်လၢနမၤနာ်က့ တမ့ၢ်လၢပှၤကလီကလးဘၣ် တဲဝဲဒၣ် ပှၤလၢသးသရၣ်ဒံး တၢ်လၢနမၤန့ၣ် သးသရၣ် တနၢ်မ့ၢ်ကဲ သးဟဲထိကမၣ်ဘၣ်အီၤဖဲန့ၣ် သးတသ့ၣ်ညါလၢၤဘၣ်ဝဲဒီး လီၤတဲာ်လၢသးထံၣ်ဘၣ်လၢညါကနၤနီၢ်ဘၣ်ဒၣ်ကီလီၤတဲဝဲ ဖဲအဒိၣ်သုးခိၣ်ပှဲၤလီၤန့ၣ် သးတထံၣ်ဘၣ်ဘၣ်ဒီး သးထိကမၣ်ဘၣ်က့ၤ သးဃ့ဝံသးစူၤယဲလီၤခီဒုး ပှၤဝဲဒုးပှၤဆူၣ်တပှၢ်လီၤတဲဝဲ ဆူၣ်နီၢ်သးန့ၣ် သၢစးလွံၢ်စးဒံး အခါန့ၣ် တၢ်ကလုၢ်လီၤလၢပကဘၣ်ဟဲမၤစၢၤနၤဒီး ပကမၤစၢၤနၤလီၤ. ကနတဲပျးလီၤပှၤ ပှၤကညီန့ၣ် ကဟဲကျဲဖဲလဲၣ်ဘိဖဲလဲၣ်ဘိလဲၣ်. အီ မ့ၢ်ကန့ၣ်န့ၣ် သုသးအိၣ်လၢဟဲဒုးစၢၤသးသု သုဘၣ်အိၣ်ခိးဒၣ်ကျဲတဘိန့ၣ် တၢ်ခဲပၠးကျဲတဘိန့ၣ် တဘိန့ၣ်တဘိန့ၣ် ကျဲန့ၣ်ကဟဲဒၣ်နွံဘိတဲဝဲဒၣ်. ကျဲန့ၣ်နွံဘိန့ၣ် သုကဘၣ်အိၣ်ခိးဒၣ်ကျဲနွံဘိန့ၣ်လီၤ. လီၤန့ၣ် ဝဲနဲၣ်လီၤဝဲဒၣ်ဒီးတကးဖးဘူၣ်လံနီၤ. ဒီးတကးဖးဘူၣ်န့ၣ် တဲအီၤတမ့ၢ်ဘၣ် ဖါတံၢ်မးဘူးထီၣ်လံဧါ. အါ ဘူးထီၣ်တပှၢ်ပှၢ်လီၤ လၢဂီၤဘၣ်န့ၣ် ခဲတဂီၤလီၤ တၢ်ခဲ လၢဂီၤမ့တမ့ၢ်ဘၣ်န့ၣ် ခဲတဂီၤလီၤတဲဝဲ. ထံဆးလံတၢ်ခံထံၣ်န့ၣ် အါ မ့ၢ်ကန့ၣ် ပကလဲၤအိၣ်ခိးဘၣ်ဝဲဒၣ်အခိၣ်လီၤတဲဝဲ. ဘျီညါခဲန့ၣ် ဒီးတကးဖးဘူၣ်န့ၣ် ကၢၢ်ဝဲဒၣ်ခိၣ်လီၤဒုးတၢ် လဲၤဆီလီၤဝဲဒၣ်ကျဲတဘိန့ၣ် တဂၤခံဂၤ ကျဲတဘိန့ၣ် တဂၤခံဂၤ ကျဲနွံဘိန့ၣ် အိၣ်ခိးလီၤဝဲဒၣ်တၢ်အံၤထူကိးဘိဒဲးနီၤ. ဖးဘူၣ်န့ၣ် ဒဲကဒါဒီး ခိၣ်တၢ်ခံန့ၣ် ထါထါထါလီၤဒီး ကဲထီၣ်ဝဲဒီးတကးခဲလၢာ်ပြးလီၤနီၤ. ပှၤအိၣ်ခိးလီၤဝဲကျဲနွံဘိန့ၣ် တဲဒၣ်ခီ ခီခီ ပှၤဖဲတၢ်တနံၤတီၢ်ပူၤန့ၣ် တပၢၢ်ထီၣ်ဒံးဘၣ်နီၤ. ပှၤဒဲလၢခီဒီးတကးဒူၣ်န့ၣ် လ့လိာ်ကၠိလ့လိာ်ခီၣ်မိၣ်သးအီၣ်ဒၣ်တကဲလၢၤဘၣ်လံတဲဝဲ. အိၣ်ခိးဝဲဒၣ်တၢ်တနံၤဒုးတဟဲဘၣ်, ပှၤတဟဲဘၣ်ဒုး ပှၤတၢ်စီၤပၤတဲယၤဒုး တၢ်တနံၤညါမ့ၢ်တဟဲဘၣ်ဒုး လိၣ်ဂီၤဒုးဟဲ ဘျီန့ၣ်ဝဲအိၣ်ခိး အိၣ်ခိး အိၣ်ခိးဒီးလၢ မုၢ်ဝါထီၣ်မုၢ်ထူၣ်ပှံၢ်န့ၣ် ပမ့ၢ်ဘၣ်တဲလၢဖုနီၤ, ဖဲမုၢ်ထူၣ်ပှံၢ်န့ၣ် စီၤပၤဖိခွါနွံဂၤန့ၣ် ဟးတၢ်သီၣ်လံ, ရူရီ ရူရီနီၤ, ရူရီ ရူရီန့ၣ် ပှၤဘၣ်ဃးဒီးလၢ ဒီတကးသ့ၣ်တဖၣ်န့ၣ် ကျိလိာ်သးအိၣ်ဃဲလၢနီၤ ဟဲ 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 ဟဲန့ၣ် ပှၤဘိးထီၣ်လံ, ဒီတကးန့ၣ် ဒီးဘိးထီၣ် ဘိးထီၣ် ဘိးထီၣ်န့ၣ် ဒီတကးဖီၣ်တီမးဖီၣ်တီ, ဖီၣ်တီမးဖီၣ်တီ ခးကျိခးဝါမးတချုးဘၣ်နီၤ, ဖီၣ်တီဖီၣ်တီတၢ်ကျဲနွံဘိန့ၣ် မ့ၢ်ဘၣ်တဲန့ၣ်သံလၢာ်လီၤနီၤ, သံလၢာ်လီၤဒုး ပှၤဒီတကးတၢ်န့ၣ် အီၣ်လံ, အီၣ် အီၣ် အီၣ်လၢ အီၣ်လၢဘျဲဘျဲလၢာ်တၢ်တဲဝဲ အီၣ်လၢဘျဲဘျဲလီၤတၢ် ပာ်တီၢ်ဝဲဘၣ်ဃးဒီးလၢအခိၣ်န့ၣ် ကျဲနွံဘိန့ၣ် အခိၣ်န့ၣ် ဟဲဝဲဒၣ်နွံဂၤလီၤနီၤ, ပာ်တီၢ်ဝဲဒၣ်လၢအခိၣ်န့ၣ် တဂၤတဂၤတဂၤလီၤနီၤ, ဘျီန့ၣ်တၢ် ဒီတကး အဝဲ ဒီတကးဖးဘူၣ်န့ၣ်နီၤ စံးဝဲဒၣ်, ကဲ နစီၤပၤဖိခွါ, စီၤပၤဖိခွါ, ဘၣ်မနုၤလဲၣ်လၢ နသုကဟဲဒုးအီၤ နသုကဟဲယၤ နအိၣ်လၢသုလီၢ် နအိၣ်လၢသုကျဲ နအိၣ်တသ့ယၤ, ဘၣ်အီၣ်သံသိအီၣ်မိၢ်ကျိနၤခီဧါ ပှၤဒ်သိးဒီး စီၤပၤဖိခွါန့ၣ်တဲအီၤ, တနၢ်မက့ဒုးလိၣ်လၢပှၤလီၤ, ပလိၣ်လၢပသူၣ်တဂ့ၤပသးတဝါဘၣ်ဒီး ပကဟဲမၤနၢၤဟဲမၤပဲာ်တၢ်, ခီဒုးဘၣ်ဃးဒီးလၢ စီၤပၤတဝ့ၢ် အဝဲန့ၢ်အပျဲၢ်လၢတိၢ်တလိၣ်ဒီတကးဒုး ပမၤအီၤဒုးတမၤတနၢၤလၢၤဘၣ်. န့ၢ်အပျဲၢ်ဒီးစီၤပၤအပျဲၢ်ဒုးတမ့ၢ်ဘၣ်, တဲဝဲဒၣ်အမၤပျဲၢ် ပဝဲဒၣ်ပကဲန့ၢ်အမၤပျဲၢ်လီၤ. အမၤတၢ်ကလုၢ်လီၤခါန့ၣ် သုကစ့တၢ်ဂ့ၢ်တၢ်ကျိၤ, သုကစ့တၢ်မိၣ်တၢ်ရၣ်ဖဲအံၤန့ၣ် သုစ့တသ့ဘၣ်, ခါန့ၣ်သုကဘၣ်ကတုၤလၢ သးသရၣ်အိၣ် တဲဝဲ ကပျၢ်က့ၤနၤဒုးတညီဘၣ် တဲဝဲ. ဘျီညါခဲန့ၣ်တၢ် ဒီတကးကၠီၣ်ထီၣ်ဝဲဒၣ်ပှၤနွံဂၤန့ၣ် ဒီတကးက့ၤကၠီၣ်ဝဲဒၣ်လၢ ဖး အီၣ်တၢ်ဆူၣ်အမံၤပှၢ်အိၣ်န့ၣ်နီၤ. က့ၤကၠီၣ်လီၤဒီး ပှၤတဲဖါတံၢ်အံၤ နကစ့ တၢ်မိၣ်တၢ်ရၣ်တၢ်ဂ့ၢ်တၢ်ကျိၤနကစ့ဧါ, ဘၣ်မၢလီၤသးသရၣ် အါ တၢ်ဂ့ၢ်တၢ်ကျိၤရဲၣ်ဒီး တၢ်တဘၣ်ဃးဒီးသးဘၣ်, တဲဘၣ်ဃးဒီးဘၣ်ဃးဝဲလၢသးဖိလီၤ, သးကမၢက့ၤသးဖိစ့ ဘျီန့ၣ်တၢ် ဘၣ်ဃးလၢဒီတကးဖးဘူၣ်အီၤဒီး ပှၢ်ဝဲအီၣ်ဘၣ်ဝဲကညီဘျဲဘျဲနီၤ လၢဝဲသူၣ်ဖှံသးဖှံအီၤလၢဝဲက့ၤစံၣ်တဲၤဘၣ်ဝဲဒၣ်အကစၢ်န့ၣ်နီၤ, အသရၣ်န့ၣ် က့ၤစံၣ်တဲၤအီၤလီၤဒီးတၢ် တဲဝဲမ့ၢ်ဘၣ် က့ၤတုၤလီၤနီၤ. အအံၤဘၣ်ဃးဒီးလၢစီၤပၤဖိခွါနွံဂၤဒီး ဖီၣ်န့ၢ်နၤဒီးန့ၢ်လံ တဲဝဲဒၣ်, သုဘၣ်က့ၤစ့က့ၤတၢ်ဂ့ၢ်တၢ်ကျိၤဒီးနမါမနုၤန့ၣ် အၢ ဒီးမ့ၢ်ဘၣ်က့ၤစ့ဒီးက့ၤစ့ယၤ လီၤန့ၣ် ဝဲဟးက့ၤဝဲန့ၣ်နီၤ. ဟးက့ၤလီၤဒုးတၢ် အဝဲက့ၤတဲဝဲဒၣ် စီၤပၤဖိခွါနွံဂၤန့ၣ်နီၤ, ကဲ ဘၣ်မနုၤလဲၣ် လၢသုဟဲဒုးသုဟဲယၤ, သုအဲၣ်ဒိးတီၢ်ပာ်လၢပှၤခူပှၤဝ့ၢ်ကလီၤပှီၤန့ၣ် နသုအဲၣ်ဒိးလၢနသုခူသုဝ့ၢ်လီၤပှီၤက့ဧါ. သုမ့ၢ်အဲၣ်ဒိးလၢသုခူသုဝ့ၢ်လီၤပှီၤ သုကမျၢၢ်ဖိဘၣ်ဒိန့ၣ် သးကလဲၤဒုးကၣ်က့ၤသုခဲအံၤန့ၣ် ပှၤဝဲတဲဝဲဒၣ် ဖးအီၣ်တၢ်ဆူၣ်န့ၣ်နီၤ စီၤပၤဖိခွါနွံဂၤန့ၣ်နီၤ, ယတအဲၣ်ဒိးဘၣ် တဲဝဲဒၣ် တနၤမက့န့ၣ် ယကမၣ်ဘၣ်လံ ဝံသးစူၤ, နကမၣ်ဘၣ်လံန့ၣ် လၢညါတဘျီ တခါတဘျီခံဘျီလံ. ဖးတၢ်ဆူၣ်တဲအီၤ, တၢ်လၢ နဟဲမၤပှၤဖိမုၣ်ပှၤဖိမၢၤန့ၣ် ပှၤမိၢ်ပှၤပၢ်သးမ့ၢ်တအဲၣ်ဒိးဘၣ်, ဒီးပှၤနီၢ်ကစၢ်သးမ့ၢ်တအဲၣ်ဒိးဘၣ်, လိၣ်လိၣ်လၢပှၤကအဲၣ်ဃီန့ၣ် ပှၤဃုဝဲဒၣ်တၢ်ပြၢဒီးတမံၤ, တၢ်နွံသီအတီၢ်ပူၤန့ၣ် သုထိၣ်ပှၤတနၢၤနီတဂၤဒီး သုထိၣ်ပှၤမ့ၢ်နၢၤ ထိၣ်ယၤမ့ၢ်နၢၤလၢသုန့ၢ်ဘၣ်ဝဲ, သုထိၣ်ပှၤတနၢၤဝဲဒီးတၢ် သုကဒုးသုကယၤ, အခါန့ၣ် သုကဒုးသုကယၤဒီး သုမ့ၢ်အဲၣ်ဒိးသုဒုးသုကယၤဒီး မၤသံဆိသုခါအံၤသၣ် အါ ဘၣ်ဃးလၢနၤဒီး တဒုးလၢနၤ တယၤလၢနၤလၢၤဘၣ်, ဝဲတဲဝဲဒၣ်နမံၤပှၢ် ဒီးနမါမတၤန့ၣ် တဒုးလၢၤဘၣ် တယၤလၢၤဘၣ်, တဲယကအိၣ်မတုာ်ဖဲကဖဲလီၤ. မ့ၢ်ဒုးဒီးလၢခံလၢလာ်န့ၣ် နကလဲၤမၤဖဲနကမၤဘၣ်သးန့ၣ် နမၤသ့, တဲတၢ်တၢ်အၢၣ်ဒီးနနၤအိၣ် ဘျီန့ၣ်ကဲ ပှၤကညီလၢအသ့လံာ်သ့လဲၢ်သ့ၣ်တဖၣ်န့ၣ် စီၤပၤဖိခွါတဲဒၣ်အံၤ ကွဲးနီၣ်ဃာ် တဲမုၢ်နံၤမုၢ်သီ, မ့ၢ်ဟဲကဲထီၣ်သးလၢခံတဘျီလၢ်လၢ်ဒီး ဘၣ်ဃးလၢစီၤပၤဖိခွါခူဝ့ၢ်ဒီး ပကဒွဲၣ်ကိးဖျၢၣ်လီၤ. ဘျီညါခဲန့ၣ် စီၤပၤဖိခွါန့ၣ် ထိၣ်လဲၤမၤဆီၣ်စုမုၢ်ဖဲန့ၣ်လံနီၤ, ဘၣ်ဃးဒီးလၢ တၢ်ဒုးတၢ်ယၤန့ၣ် လၢခံတဘျီလၢ်လၢ်န့ၣ် အဝဲတဒုးအိၣ်ထီၣ်လၢၤဘၣ်နီၤ. ဘျီညါခဲန့ၣ် ဝဲအဲၣ်အၢၣ်လီၤဝဲဒၣ်တၢ်ကလုၢ်ယၤဘျီဒုးတၢ် ဘၣ်ဃးဒီးဖးတၢ်ဆိၣ်သဲအီၤ မ့ၢ်ကန့ၣ်တကန့ၣ် ခဲဒုးသုက့ၤဒုးသ့လံ. ဘျီညါခဲစီၤပၤဖိခွါနွံဂၤန့ၣ် က့ၤဝဲဒၣ်ဒီး မဲာ်ထံမဲာ်နိန့ၣ်နီၤ ပျံၤတၢ်တကဲတကိးလၢၤဒီးတၢ် ဘျီညါခဲန့ၣ်က့ၤလီၤဒုးတၢ် ဘၣ်ဃးဒီးလၢဖးအီၣ်တၢ်ဆိၣ်ဒီးအမံၤပှၢ်မတၤနီၤ ပပီၢ်န့ၣ်နီၤလီၤသးတဲ တဲဝဲဒၣ်ကဘၣ်မၤယါလဲၣ် နမိၢ်သ့ၣ်ပၢ်သ့ၣ်နၤ ဘၣ်ဃးဒီးလၢယမိၢ်ယပၢ်သ့ၣ် ကဘၣ်ဟဲက့ၤအိၣ်ပူၤဃီဒီး နၤဖဲယၤဒီး အိၣ်ဒီးမ့ၢ်ဟဲက့ၤအိၣ်ပူၤဃီဒီးကဲဝဲဒၣ်တဲဒီကူဒီဒိၣ် ဒီမုၣ်ဒီခွါဒီဖိဒီလံၤဒီး ဟဲက့ၤအိၣ်ဖှိၣ်ဟဲက့ၤအိၣ်ရိဒီးတၢ် ကမုာ်မုာ်ယုၢ်ယုၢ်ဝဲ ကဲ ဖးဘူး အံၤန့ၣ် ဘၣ်ဃးဒီးလၢယမိၢ်ယပၢ်နသးပှၢ်လံ တဲဝဲဒၣ် က့ၤကိးန့ၢ်က့ၤသးတထံၣ် က့ၤပူန့ၢ်က့ၤသးတထံၣ် ဘၣ်ဃးဒီးလၢ သးဒၢးခိၣ်လီၢ်ပူၤသ့ၣ်တဖၣ်န့ၣ်ဒီး မ့ၢ်အိၣ်ပာ်စၢၤဒီးအိၣ်ပာ်စၢၤဒၣ်ဝဲ, ပှၤမ့ၢ်လိၣ်ဘၣ်အိၣ်ဒီးအိၣ်ဒၣ်ဝဲ, ထူဖိစ့ဖိလၢနဟ့ၣ်ယၤသ့ၣ်တဖၣ်န့ၣ် ဟဲက့ၤကၠီက့ၤခဲလၢာ် တဲဝဲဒၣ်. ဘျီန့ၣ် ဖးဘူးန့ၣ် အပျဲၢ်ဒီးအဘီၣ်တၢ် က့ၤဝဲန့ၣ်နီၤ က့ၤတၢ် က့ၤပူန့ၢ်ဝဲဒၣ်ဂၤမိၢ်ဂၤပၢ်တနီၤ, က့ၤဝံထီၣ်ဒီးတၢ်သိၣ်တၢ်သီတနီၤန့ၣ် ဟးက့ၤကဒါဝဲလၢစီၤပၤအိၣ်န့ၣ်နီၤ. ဟဲက့ၤကဒါတုၤလၢစီၤပၤအိၣ်ဘျီဒုးတၢ် ဘၣ်ဃးဒီးလၢဖးအီၣ်တၢ်ဆူၣ်အမိၢ်ပၢ်ဒီး ဝဲထံၣ်လိာ်သးဒီးကိးဂၤဒိၣ်ဒီး သူၣ်ခုသးခုသူၣ်မုာ်သးမုာ်ကမး နီၤ တၢ်အိၣ်ဃုာ်ဆိးဃုာ်ဒီး ဖးဘူးဒီးအမံၤပှၢ်ဒီးအပၢ်ဒီးအိၣ်ဃုာ်ဆိးဃုာ်ဒီးထိၣ်ဖိနိလံၤကတၢၢ်ဝဲဒၣ်ဖဲန့ၣ်နီၤ. ဘၣ်ဃးလၢနီၣ်ဂံၢ်ခံတကတီၢ်တကတၢၢ်ဝဲဖဲအံၤလီၤနီၤ. ဒီမုၣ်ဒီခွါဒီပုၢ်ဒီဝဲၢ်ဒီဖိဒိၣ်ဒီကၢ်လံၤ ကိးဒ်နီၢ်ဂၤဒဲးနီၤ သုကမၤန့ၢ်အီၣ်ကဲ သုကပူၤဒုၣ်ပူၤဒါကိးဒ်နီၢ်ဂၤဒဲးလီၤ. တၢ်ဘျုး.